သကိး ထါသးဝံၣ်ဒ်ပသးဝံၣ်ညီနုၢ်အသိးလီၤ. ထါသးဝံၣ်အသီနီၣ်ဂံၢ် 1, ထါသးဝံၣ်အသီနီၣ်ဂံၢ် 1, ခွံဆၢနာ်က့န့ၣ် 1 လီၤမ့ၢ်နီၤ. ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒၢန့ၣ်တက့ၢ်. ယသးခုစံးဒိၣ်လၢ တုၤပှၤစံးယၤဟဲ ပဘၣ်သကိးဘါယွၤတက့ၢ်. အလၢယသးဒီဖျၢၣ် ယထီၣ်ဆံးယကစၢ် တသ့တစၢ်တစၢ်ဖဲန့ၣ် စံယိၤအလၢမုၢ်မုၢ် ကယၤလၢတၢ်အဘျုး ဒီးခုဒုးကျၢပရၢဃာ်အီၤ ဖဲန့ၣ်ပဒုးအီၣ်ဖျါ ပတြၢၤဒီးနုာ်ကနုာ် တၢ်သးခုကစီၣ်ဆှၢအကစီၣ်. ဒၤဝံးဖိခွါဖးဒိၣ် ဘၣ်ကျၢၤလၢပစၢၤ ဒီးစံးနီၣ်စံးညီတၢ်ဖဲန့ၣ် မ့ၢ်ပှၤစီဆှံသးခု ပှၤဒ့မၤဘၣ်သ့ ဒီးပှၤအဖှီၣ်မၤမၤတက့ၢ်. မ်လၢတၢ်ဃူတၢ်မုာ် အိၣ်လၢနခိၣ်ဒူၣ်လၢ ဒီးမ့ၢ်ဒၣ်ပှၤဝ့ၢ်ဖိခဲလၢာ် ပမ့ၢ်ဃုနၢၤတၢ်ဂ့ၤ နတၢ်မၤအထံက့ၤ တၢ်ဆိၣ်ဂ့ၤအကဘၣ်အီၤသ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ ပဖိမုၣ်လၢဆီပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤန့ၣ် ပကဖးဒိကနၣ်လံာ်စီဆှံခံတီၤ ဒ်ပသရၣ်ဒိၣ်အနီၢ်ကစၢ်ဒၣ်ဝဲ ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 3 အဆၢဖိ 20, လံာ်လီၣ်ဖျါအဆၢဒိၣ် 3 အဆၢဖိ 20, ကွၢ်ကွၢ်, ယဆၢထၢၣ်လၢတြဲၤအခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဂၤန့ၣ်, ယကလဲၤနုာ်ဆူအအိၣ်, ဒီးအီၣ်ဟုၣ်အီဟုၣ်တၢ်ဒီးအီၤလၢဟါအီၤ, ဒီးကအီၣ်ဟုၣ်အီဟုၣ်ဒီးယၤလီၤ. ဒီးခံတီၤတတီၤန့ၣ် မ့ၢ်ဖျါဝဲဒၣ်ဖဲ လံာ် 1 မိၤၡ့ အဆၢဒိၣ် 1 အဆၢဖိ 6 ဒီးတုၤလၢ 9 န့ၣ်လီၤ. လံာ် 1 မိၤၡ့ အဆၢဒိၣ် 1 အဆၢဖိ 6 ဒီးတုၤလၢ 9 န့ၣ်လီၤ. ဒီးယွၤစံးဝဲဒၣ်, လၢထံအသးကံၢ်ပူၤန့ၣ် မ်မူကပိာ်လိၤကဲထီၣ်, ဒီးနီၤဖးထံဒီးထံအဆၢန့ၣ်တက့ၢ်. ဒီးယွၤတ့လီၤမူကပိာ်လိၤ, ဒီးနီၤဖးထံလၢမူကပိာ်လိၤအဖီလာ်, ဒီးထံလၢမူကပိာ်လိၤအဖီခိၣ်အဆၢန့ၣ်လီၤ. ဒီးတၢ်မၤအသးဒ်န့ၣ်လီၤ. ဒီးမူကပိာ်လိၤန့ၣ် ယွၤယူၢ်ဝဲအမံၤလၢမူခိၣ်လီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ခံနံၤတနံၤလီၤ. ဒီးယွၤစံးဝဲဒၣ်, ထံလၢမူခိၣ်အဖီလာ်အံၤ, မ်အအိၣ်ဖှိၣ်လၢအလီၢ်တပူၤဃီ, ဒီးမ်ခိအိၣ်ဖျါထီၣ်တက့ၢ်. ဒီးတၢ်မၤအသးဒ်န့ၣ်လီၤ. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ်, သရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ကစၢ်ခရံာ်တၢ်ဃူတၢ်ဖိး ပၢပဝဲအဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးပကအိၣ်ဃူအိၣ်ဖိးလၢပကစၢ်အပူၤ, လၢဟးဒီးဆၢကတီၢ်နၣ်ရံၣ်ခီဖျိလၢအကလုၢ်ကထါကမၤဂၢၢ်မၤကျၢၤပှၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ဟးဒီးဆၢကတီၢ်နၣ်ရံၣ်အံၤန့ၣ် ပဝဲ ကစၢ်အဖိမုၣ်ဖိခွါသ့ၣ်တဖၣ် ဒ်သိးပသးကစၢၢ်ဆၢဝဲဒၣ် တၢ်မၤလိကစၢ်ကလုၢ်ကထါဝဲန့ၣ် ပဃုပှၤခိၣ်တီမျိုးမျိုး လၢခံယမၤန့ၢ်တၢ်ခိၣ်တီတခါ, တၢ်လၢဟဲဒိတကျိာ်ကတြဲၤလီၤ. တဟါညါအံၤပကမၤလိဝဲဒၣ်လံာ်စီဆှံ မ့ၢ်ဝဲဒၣ် တၢ်လၢ ဟဲဒိတကျိာ်ကတြဲၤန့ၣ်လီၤ. ဒီးဟးဒီးဆၢကတီၢ်နၣ်ရံၣ်န့ၣ် ပကဖးသကိးဝဲဒၣ်လံာ်စီဆှံတနီၤ လၢပဝဲသ့ၣ်တဖၣ် ပကဟံးန့ၢ်အီၤ ဒီးမၤလိအီၤလၢအလီၢ်အိၣ်အလီၢ်အိၣ်ဒ်မ့ၢ် တၢ်မၤလိကစၢ်ကလုၢ်ကထါလၢတၢ်ကမူထွဲအဂီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ် တနံၤညါအံၤတၢ်မၤအသးလၢပစိၤဆၢကတီၢ်ခဲအံၤန့ၣ် မုၢ်ဟါလီၤဒီး ပကက့ၤလၢပဟံၣ်အဂီၢ်, ပှၤတနီၤနီၤကက့ၤအဟံၣ်ဒိၣ်ဘၢ, တံၤဒဲးစ့ၢ်ကက့ၤအဟံၣ်ဒိၣ်ဘၢ, အဃိအဝဲဘါထုကဖၣ်မၤကယခိၣ်ဖီ, တဲဒၣ်ကစၢ်ယွၤဧၢ, မၤလိ Bible study ဝံၤလံ, ပဝဲတနီၤဒ်ပကက့ၤလၢဟံၣ်, ထံၣ်န့ၣ်စ့ၢ်တဆၢ, ပဝဲတနီၤနီၤပကက့ၤလၢကစၢ်ယွၤကတဲာ်ကတီၤပာ်န့ၢ်ပှၤပဟံၣ်လီၤ, ယကနၣ်ယခိၣ်ကဖီ, ဝဲတနီၤနီၤပကက့ၤလၢကစၢ်ယွၤကတဲာ်ကတီၤပာ်န့ၢ်ပဟံၣ်, ဒီးမ့ၢ်စ့ၢ်ကီးတၢ်ဟံၣ်မးထိၣ်နီတဂၤန့ၣ်, အဃိန့ၣ် တနံၤညါအံၤ ပှၤအိၣ်လၢ အန့ၣ် တၢ်လီၢ်အါပူၤအါတီၤ လၢကက့ၤစ့ၢ်အဟံၣ်တအိၣ်ဘၣ်. အဃိန့ၣ် ပဝဲသ့ၣ်တဖၣ်လၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပှၤဟဲဒိတကျိာ်ပတြဲၤဝဲမျိုးမျိုး, တနီၤဟဲဒိတကျိာ်ပတြဲၤ, ပတအဲၣ်ဒိးထံၣ်အီၤဘၣ်ဒ်သိးအလူၤကၢ်, ပှၤတနီၤနီၤ ပတအဲၣ်ဒိးအိးထီၣ်န့ၢ်အီၤတြဲၤဘၣ်, ပအိးထီၣ်သ့, ဘၣ်ဆၣ်တနံၤညါအံၤထံ န့ဆၢၣ် ဟဲဒိတကျိာ်တြဲၤနည့တန့ၢ်ဘၣ်, န့ဆၢၣ်ဟဲဒိတကျိာ်တြဲၤနည့တန့ၢ်ဘၣ်. ဒီးတကးဒံးဘၣ် ပမ့ၢ်ကွၢ်ဝဲဒၣ် ထံ လၢ ကစၢ်ယွၤတ့လီၤဒီးကစၢ်ယွၤနီၤဖးအီၤန့ၣ် ဖဲလဲၤပိာ်ထီၣ်အခံအိၣ်ဖဲတခါ, ပကဖးကွၢ်စၢ်ကွၢ်စ့ၢ်ကီး လၢ 1 မိၤၡ့အဆၢဖးဒိၣ် 7 အဆၢဖိ 23, 24 န့ၣ် ပကထံၣ်အီၤဒီးတၢ်မနုၤတခါလဲၣ်. ကဲ, ပကထံၣ်ဘၣ်ဝဲဒၣ်, ဖဲပကထံၣ်ဘၣ်ဖဲတၢ်မ့ၢ်အီၤ ကဲ 23, 24 တဲလဲၣ်, ဒီးကယဲၢ်တၢ်သးလၢဟီၣ်ခိၣ်ချၢ လၢပှၤကညီပၢၢ်လၢဆၣ်ဖိကီၢ်ဖိ, ဒီးတၢ်အစွါအစွဲ, ဒီးထိၣ်ဖိလံၣ်ဖိ လၢတၢ်ဖးဖီန့ၣ် ဟးဂီၤကွံာ်ဝဲခဲလၢာ်လီၤ. ဒီးဟးဂီၤကွံာ်ဝဲလၢဟီၣ်ခိၣ်ချၢ, ဒီးအိၣ်လီၤတဲာ်ထဲစီၤနိအၤ, ဒီးပှၤလၢအအိၣ်ဒီးအီၤ လၢကဘီအပူၤလီၤ. ဒီးထံဆူၣ်ထီၣ်လၢဟီၣ်ခိၣ်ချၢအနံၣ် 150 လီၤ. ပှၤဟးဂီၤခဲလၢာ်ခဲဆ့, စးထီၣ်တုၤပှၤကညီတုၤလၢထိၣ်ဖိလံၣ်ဖိမးဘၣ်မလဲၣ်, တပူၤနီတခါဘၣ်. ဒီးခဲအံၤပနၢ်ဟူကဒီး 21 သီ, 22 သီ, ကလံၤမုၢ်ကဟဲဒီး တၢ်တခါဂၤတဘူးတလဲၣ်သုကနၣ်, ကတနံၤညါအံၤပဒီးစ့ဘၣ်တၢ်အါတစ့နီၤ, ပဘၣ်သးကျါအါတစ့, မၤဝဲဒၣ်လၢတၢ်ဒုးတၢ်ယၤ, တၢ်ဒုးတၢ်ယၤဝံၤဘျီဟဲဒီးလၢထံဒိၣ်ခိၣ်ယွၤ, ထံဒိၣ်ခိၣ်ယွၤဘျီကဟဲကဟဲဒီးလၢကလံၤမုၢ်, အဃိန့ၣ် တနံၤညါအံၤ တၢ်ဟဲဒိတကျိာ်ပတြဲၤ လၢတနံၤညါအံၤပဘၣ်ပာ်သူၣ်ပာ်သးန့ၣ် အိၣ်ဝဲဒၣ်အါမးလီၤ. ယသကိးတဂၤ ထီၣ်လံာ်စီဆှံကၠိသၢနံၤတနံၤ, လဲၤလီၤတၢ်သိၣ်လိလၢနဲၣ်စး, ဒီးအဝဲဒၣ်ကဟဲက့ၤဝဲဒၣ် ဟဲခီလၢကါဂ့ၤန့ၣ် ကါတဃ့ၢ်ဘၣ်နၤဧၢ, ဘၣ်လဲၤမံဝဲဒၣ်လၢတဲခိၣ်ခါ, ဒီးတၢ်အဝဲပှၤဒ်သိးပှၤစၢ်ယိယိသးသး, ပမ့ၢ်တဲဝဲဒၣ် ပှၤလၢ တတုၤနါစိၤလၢဝ့ၢ်ဘၣ် အိၣ်လီၤလဲၤလီၤတၢ်သိၣ်လိဒီးတကါကဟဲက့ၤလီၤ. ဒီးဘၣ်လဲၤမံလၢတဲခိၣ်ခါဘျီန့ၣ်, အဝဲဟးခီမံလီၤဖးဖီမုၢ်ပှၤဟဲဒိတကျိာ်တြဲၤ, ပှၤဟဲဒိတကျိာ်တြဲၤ အသကိးလၢအဟးန့ၢ်ယၤဒီးတဂၤက အဝဲယၤဟးပၢၢ်ထံပၢၢ်ခိ, ပၢၢ်ထံပၢၢ်ခိဒီး အဝဲဒၣ်မံလီၤ. မ့မ့ၢ်ပှၤဒ်န့ၣ် ပှၤဟဲဒိတကျိာ်သရဲလီၤ လဲၤအီၣ်ဒီး, အဘျီထံၣ်ဝဲဒၣ်တၢ်ပိာ်မုၣ်ခံဂၤ, တဲဒၣ်အကိၣ်ဝဲအူမလား, အဘျီဝဲတဲဆၢ နင်တို့ကလည်း ညကြီးမင်းကြီး တရေးတို့ ငါတို့က ဘာမှမစားချင် ဗိုက်မဆာဘူး, အဲဒါဆို နင်တို့ ဘာရောင်းလဲ, ပြ, အလီၤ, အဝဲသ့ၣ်ခံဂၤတဲ, ငါတို့က ပြလို့မရဘူး, အထဲခေါ်သွားမှ ပြမှာ, အဘျီအသကိးလၢန့ၣ်တဂၤ ပၢၢ်လီၤဘျီ လဲၤပ့းဃာ်သရဲတဘျီဃီ တဲတၢ်နၤတဂၤမ့ၢ် နအီၣ်ခိၣ်အီၣ်ဃာ် အအံၤနဆိကမိၣ်တၢ်လၢပှၤအဂ့ၤယၤ တၢ်ဒ်စါန့ၣ်မုၢ်နၤခီ, တၢ်အံၤနဲတသ့အံၤ တဲတၢ်က့ၤမံမးတဘူၣ်လၢၤ, အဃိန့ၣ် တဘျီဘျီန့ၣ် တၢ်ဟဲဒိတကျိာ်သရဲအမျိုးမျိုး လၢပဘၣ်ပာ်သူၣ်ပာ်သးန့ၣ်လီၤ. အဃိပဝဲသ့ၣ်တဖၣ် လၢတၢ်မူအိၣ်ဒံးလၢပပူၤ, လၢကစၢ်ယွၤပာ်မူပဝဲသ့ၣ်တဖၣ်အံၤန့ၣ်, တဟါညါအံၤပကမၤလိသကိး တၢ်လၢဟဲဒိတကျိာ်ပသရဲ တၢတခါဒုး မ့ၢ်ဒၣ် န့ဆၢၣ်အတၢ်ဟဲဒိတကျိာ်သရဲ လၢဟဲစိာ်တၢ်တဂ့ၤတဝါလီၤ. အဘူးကတၢၢ်ဒုး ပမ့ၢ်ကွၢ်ဝဲဒၣ်ဒုး မ့ၢ်ဒၣ်ထံလီၤ. လၢပတီၢ်အိၣ်ဖဲဒုးမ့ၢ်ဒၣ်ထံလီၤ. ဒီးတနံၤညါအံၤ ပမ့ၢ်ကွၢ်ဖဲ 1 မိၤၡ့ အဆၢဖးဒိၣ် 1 အဆၢဖိ 6 တုၤလၢ 9 မုၢ်ကဒုးသရၣ်မုၣ်ဖးလံ, ကစၢ်ယွၤနီၤဖးဝဲဒၣ်ထံဒီးခိ, ဒီးနမ့ၢ်ကွၢ်က့ၤလၢသိပ္ပံပညာရှင်ပာ်ဖျါဝဲအယၤ, တၢ်လၢဟီၣ်ခိၣ်ချၢန့ၣ် တဲဝဲဒၣ် သုံးပုံနှစ်ပုံ န့ၣ်မ့ၢ်ဒၣ်ထံလီၤ. စီၤခူသူၣ်ခိၣ်န့ၣ်အိၣ်ဒၣ်တဘိလီၤ. ဒီးပဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲးတခါ လၢထံ အမ့ၢ်တၢ်တခါလၢ တၢ်မ့ၢ်တၢ်လၢအဆီတလဲဝဲဒၣ် ဟီၣ်ခိၣ်န့ဆၢၣ်သ့ၣ်တဖၣ်န့ၣ်လီၤ. အဃိပထံၣ်ဘၣ်ဒၣ်က့န့ၣ် ပှၤအါဂၤထံလီၤက့ၤတစဲးဘျီဘၣ်မလဲၣ်, က့ၤမၤကဆှဲကဆှီဝဲဒၣ်အဟံၣ်ဃီ, က့ၤသ့ကွံာ်ဝဲဒၣ်အဟံၣ်, ဒီးတနီၤနီၤန့ၣ်တဲဝဲဒၣ် အ့ ဟံၣ်မီၢ်နၢဆံးတ့ၢ်ပသ့ၣ်အီၤ ဒီးဖျါလၢအဝဲသ့ၣ်တဖၣ် မၤဝဲဒၣ်တဆီဘၣ်အီၤဘၣ်. ဒီးမ့ၢ်စ့ၢ်ကီးတၢ်တခါလၢပဘၣ်ပလီၢ်စ့ၢ်ကီးပသးလၢထံ လၢအဒိၣ်ဘၢအံၤန့ၣ် ဟဲစိာ်စ့ၢ်ကီး တၢ်တဂ့ၤတဝါသ့ၣ်တဖၣ်, တၢ်အနၢတဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ်တဘျီပှၤအသးတထံၣ်ဝဲဒၣ်တဂၤ အဝဲဒၣ် လဲၤလၢဟူးထဲဖးဒိၣ်တဖျၢၣ်ပူၤ ဖဲပှၤအီၣ်တၢ်အခါန့ၣ် အဝဲလဲၤအိၣ်လၢတၢ်ကသးဒီး လဲၤစိာ်ဒီးထၢၣ်ဖးဒိၣ်တဖျၢၣ်လၢဂၤလီၤပသ့ဝဲဒၣ်တၢ်ကဘိၣ်ပဝဲလၢဟူးထဲတဖျၢၣ်အမဲာ်ညါဖဲန့ၣ်. ဖဲန့ၣ်န့ၣ် ပှၤတဲအီၤအမျိုးမျိုးနာ်က့လၢအဝဲအသးမၤတထံၣ်န့ၣ် ဒီးအဝဲဒၣ် ပှၤတဲအီၤသ့ဒီးက့ၤ, ယမ့ၢ်တသ့ဘၣ်မလဲၣ်. ဖဲန့ၣ်ဘျီန့ၣ် ဆဲးကစၢ်န့ၣ် နမ့ၢ်တသ့ဒီး ယကခးနၤလၢကျိ ဒီးအဝဲဒၣ်သ့ဒီးက့ၤဝဲမး သ့မးအဝဲကၠါကၠါနးနးတကး ထွဲဝဲဒၣ်ထံတခါဝံၤတခါ ဒီးက့ၤလီၤ. တၢ်လီၢ်တခါန့ၣ်ကဆှီလံ. ဘၣ်ဆၣ် ပှၤကမျၢၢ် ဟူးထဲပိုင်ရှင် ဒီးပှၤလၢအထံၣ်အီၤကိးဂၤဒဲးလၢတၢ်မၤသးအံၤန့ၣ် အဝဲသ့ၣ်သးဒိၣ်ဝဲ လၢန့ၣ်တဂၤသ့စီတၢ်ဝါလံ, က့ၤထီၣ်လံ. ဘၣ်ဆၣ်ပှၤလၢအထံၣ်တၢ်ကိးဂၤဒဲးအသးန့ၣ်ဘၣ်မလဲၣ် တၢ်သးဒိၣ်ထီၣ်အီၤ လၢဘၣ်မနုၤဃိဘၣ်ဟဲမၤသးဒ်အံၤ, ဘၣ်ဟဲမၤသးလၢပဝဲသ့ၣ်တဖၣ်ပအီၣ်တၢ်ဆၢကတီၢ်လဲၣ်. အဃိတနံၤညါအံၤန့ၣ် ဖဲထံက့ၤလီၤဝဲဒၣ် တနံၤညါအံၤပှၤကိးဂၤဒဲးသ့ဝဲဒၣ်အဟံၣ် ဒ်သိးကကဆှီထီၣ် လၢတၢ်နၢအုၣ် ဒီးထံတဂ့ၤ, ပထံၣ်ဘၣ်အခ့ပှၤဖိသၣ်န့ၣ် လဲၤမီကယလဲၤပျးအံၤဖိခွါ, ပှၤဖိသၣ်ကိးန့ၣ်ဆါဒ်သိးသိးလီၤ. အနၢ်အံၤထံယွၤကူ, တနီၤနီၤဟဲဖဲဟး, တနီၤနီၤဘှီး, မီကပလဲၤန့ၣ် 7 နၣ်ရံၣ်တခီဒံးလီၤ, နာ်က့ပဘၣ်ခီပသ့ၣ်မနုၤလဲၣ်. အီၤ ဟဲစိာ်တၢ်ဆူးတၢ်ဆါနၤဧၢ, ပှၤတနီၤနီၤအစုသးခီၣ်သး, ပှၤတနီၤနီၤဘၣ်မလဲၣ်, အစးအဆံသ့ၣ်ခီဖျိလၢတၢ်မလဲၣ်, ထံတဂ့ၤအဃိန့ၣ်လီၤ. ဒီးပကွၢ်ကဒီး လၢနီၢ်ခိတၢ်စုကဝဲၤပာ်ဂီၤ, ပထံၣ်ဘၣ်ဝဲဒၣ်တၢ်မလဲၣ်, မီၣ်တၢ်စဲးကဲးဖံနကွၢ် ညါမၤကဲစိာ်စဲးကဲးယၢၤခိၣ် အိၣ်ထဲယိဒံးဟါ, နီတန့ၢ်နီတကိး, ယီၤဒီးက့တဘျီဟဲဖျိးထံဘြီၤ တနီၤနီၤယံၤ ပထံၣ်ဘၣ်ဝဲဒၣ်တၢ်မလဲၣ်, ယံၤကဲသ့ၣ်တၢ်ကျါပှၤပာ်လၢတၢ်ကမၤထံပှဲၤ, ဒီးပထံၣ်ဘၣ်ဒၣ်မီၣ်တၢ်စဲးသ့ၣ်တဖၣ်, ပထံၣ်ဘၣ်ဝဲဒၣ် လီၢ်ကီကရၢၢ်ဒ်စၣ်ဒယါသ့ၣ်တဖၣ်, တၢ်စုကဝဲၤပာ်ဂီၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ပထံၣ်ဘၣ်ဒၣ်လၢနီၢ်ခိ တၢ်ဟးဂူာ်ဟးဂီၤသ့ၣ်တဖၣ် တနီၤနီၤအသးသမူဒၣ်လဲာ်ဘၣ်မလဲၣ်, လီၤမၢ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤတနံၤညါအံၤန့ၣ် တၢ်လၢအဟဲစိာ်ဝဲဒၣ် တၢ်တဂ့ၤတဝါသ့ၣ်တဖၣ်အံၤ ပသ့ကွံာ်အီၤ, ဒီးပမၤကဆှီ ဒ်သိးပက့ၤအိၣ်ကသ့အဂီၢ်န့ၣ် ပဝဲသ့ၣ်တဖၣ် ပကျဲးစၢးအီၤ ဘၣ်ပကျဲးစၢးမၤအီၤ. တနံၤညါအံၤတၢ်လၢ ပကဘၣ်ပာ်သူၣ်ပာ်သးဝဲဒၣ်တခါ မ့ၢ်ဝဲဒၣ် နီၢ်သးအတၢ်ကဆှီန့ၣ်လီၤ. နီၢ်သးအတၢ်ကဆှီ မ့ၢ်တၢ်လၢအရ့ဒိၣ်န့ၢ်ဒံးတၢ်ခဲလၢာ် လၢတနံၤညါအံၤ ပကဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တနံၤညါအံၤ ပကကွၢ်ဝဲဒၣ် လၢလံာ်စီဆှံပူၤ တၢ်လၢပကဟံးန့ၢ်ဝဲဒၣ် နီၢ်သးအတၢ်သူၣ်က့ၣ်သးကါ, နီၢ်သးအတၢ်တဂ့ၤတဝါသ့ၣ်တဖၣ်အံၤ မ့ၢ်ဟဲနုာ်လၢပဝဲသ့ၣ်တဖၣ်ပပူၤန့ၣ် တနံၤညါအံၤဒ်ထံဒိၣ်ဒီးထံလီၤပှၤသ့ကဆှီကွံာ်အဟံၣ်ဒီးမၤနၢမူက့ၤအီၤဒီး ဖှူထီၣ်က့ၤဝဲဒၣ်အလီၢ်ဝဲအသိးန့ၣ် တနံၤညါအံၤပကပာ်သူၣ်ပာ်သး လၢနီၢ်သးအတၢ်ကဆှီအဂီၢ်န့ၣ်တက့ၢ်. ကဲ ပကဟံးန့ၢ်ဝဲဒၣ် လံာ်စီဆှံတတီၤ, 1 ၡမူၤအ့လး 18, 1 ၡမူၤအ့လး 18 အဆၢဖိ 7 တုၤလၢ 9 န့ၣ် မ့ၢ်လံာ်စီဆှံတဆၢ လၢတဟါညါအံၤ တၢ်ထိးဘၣ်ယသး လၢပဝဲသ့ၣ်တဖၣ်ပကမၤလိ ဘၣ်ဃးဒီးနီၢ်သးအတၢ်တဂ့ၤတဝါသ့ၣ်တဖၣ်အံၤစ့ၢ်ကီးန့ၣ် ဂ့ၤလၢပသ့စီကွံာ်အီၤ ဒ်ပသ့စီကွံာ်က့ၤ ပဟံၣ်ပဃီ ဒီးပတၢ်အိၣ်တၢ်ဆိးအလီၢ် ဒီးတနံၤအံၤတၢ်ဘၣ်အၢသ့ၣ်တဖၣ်န့ၣ်လီၤ. ကဲ ပကဖးကွၢ် 1 ၡမူၤအ့လး အဆၢဖးဒိၣ် 18 အဆၢဖိ 7 တုၤလၢ 9 န့ၣ် ပမ့ၢ်ထံၣ်ဒီး ပကဖးသကိးအီၤ ဒီးပတဟါညါအံၤဒ် တမ့ၢ်ယဟဲဆၢထၢၣ်ဘၣ်, တမ့ၢ်ယ Bible study ဘၣ်, မ့ၢ်ဒၣ်ကစၢ်ယွၤဆှၢလီၤဝဲဒၣ်အကလုၢ်ကထါ လၢပဝဲသ့ၣ်တဖၣ်ပကမၤလိအီၤန့ၣ်လီၤ. 1 ၡမူၤအ့လး 18 အဆၢဖိ 7 တုၤလၢ 9 တဲဝဲဒၣ်ဒ်လဲၣ်. ဒီးပိာ်မုၣ်တဖၣ်န့ၣ် ပိာ်တၢ်ပိာ်တၢ်အဖၢမုၢ်ဒီး စံးဝဲဒၣ်, စီၤစီလူးမၤသံအပှၤကထိတဖၣ်, ဒီးစီၤဒၤဝံးန့ၣ် အပှၤကလးတဖၣ်လံ. ယံာ်ပှဲၤမံးနံးလဲၣ်, ပှဲၤစဲးကး ပရူးယံာ်ပှဲၤမံးနံးလဲၣ်, ကယံာ်ဒၣ် 10 second တဘျီဖိလီၤ. ဒီးအအံၤန့ၣ် သုမ့ၢ်ဖးကွၢ်လီၤတံၢ်လီၤဆဲးလံာ်စီဆှံလၢသုတထံၣ်ပူၤအီၤနီတဘျီ ယကပျးသု သုမ့ၢ်သ့ၣ်ညါတဟါညါ ယက့ၤသုဆူၣ်, ယက့ၤသုဆူၣ်. ကဲ အဂ့ၢ်ဒ်လဲၣ်, ပကကွၢ်ဝဲဒၣ် လံာ်စီဆှံတဆၢ ကဲဖးဖဲအဆၢဖိ 6 န့ၣ် သုကထံၣ်ဝဲဒၣ် အဝဲသ့ၣ်ဟဲသဂၢၢ်မတၤလဲၣ်လိၤ. ကဲဖးကွၢ်တဲလဲၣ်, ဒီးတုၤအဟဲ, ဖဲစီၤဒၤဝံးဟဲက့ၤလၢအမၤသံတ့ၢ်ပှၤဖလ့ၡသးဖိန့ၣ်ဒီး, တၢ်မၤအသးလၢပိာ်မုၣ်တဖၣ်ဟဲထီၣ်ဂဲၤကလံၣ်, ဒီးအုၣ်တၢ်လၢအံၣ်စရ့လးအဝ့ၢ်ခဲလၢာ်, ဒ်သိးအကသဂၢၢ်မတၤလဲၣ်. အကသဂၢၢ်စီၤစီလူး, တမ့ၢ်ကသဂၢၢ်ဝဲဒၣ်စီၤဒၤဝံးဘၣ်. ဒီးအဝဲသ့ၣ်ဟဲသဂၢၢ်ဝဲဒၣ်စီၤစီလူး, ဒီးတကးဒံးဘၣ်, အိၣ်ဝဲဒီးဒၢ, တၢ်သူၣ်ခုသးခု, ယတၢ်သံကွၢ်သုဆ့လ့န့ၣ်တၢ်မလဲၣ်. ယဃုဒီနံၤတနံၤ, ယကွၢ်ခံခါကျိာ်ကွဲးဆ့လ့, ပှၤကညီကျိာ်ဆ့လ့, နာ်က့နမ့ၢ်ကွၢ်လၢပယီၤကျိာ် လၢပျၢ်မီတစဲးဖိ, ဆ့လ့န့ၣ်တၢ်မလဲၣ်. ပမ့ၢ်ကွၢ်လၢပယီၤကျိာ်ကွဲးဒၣ်လၢပာ်သး, ဒီးကနံစၢ်လၢညါတဘိတဲကမ့ၢ်ဆဲလဲသး နံစၢ်မး, နာ်က့ဆဲလဲသးဒ် တမ့ၢ်ကသီၣ်ဘၣ်လဲၣ်, ဆဲလဲသးဒ်အါတက့ၢ်ပှၤဘျးလီၤလၢဖိသၣ်သ့ၣ်တဖၣ်အကလုာ်, အဝဲဒိလီၤလၢဖိသၣ်ကလုာ်, စီၤအဝဲသ့ၣ်ဟဲကဂၢၢ်ဝဲဒၣ်တၢ်ဒုးတဘျီန့ၣ် အဝဲသ့ၣ်ဟဲစိာ်ဒီးပာ်သး, ခီပညီန့ၣ်မ့ၢ်ဝဲဒၣ်ဒိဒိဝါဒိပာ်သးဒိလဲၣ်နီၤ, ဆ့လ့, ပမၤန့ၣ်အါထီၣ်ကညီကျိာ်တဖျၢၣ်န့ၣ်နီၤ, တမ့ၢ်ဆ့လ့ဘၣ်နီၤ, ဆ့လ့, ဒီးအဝဲသ့ၣ်ဟဲဒီးသဂၢၢ်ဝဲဒၣ်စီၤဒၤဝံးမ့ၢ်စီၤစီလူးလဲၣ်, စီၤစီလူး, ဟဲသဂၢၢ်ဝဲဒၣ်စီၤစီလူး. ဘၣ်ဆၣ်အဝဲသ့ၣ်အတၢ်သဂၢၢ်တဘျီအံၤတဲဒီးတၢ်ကတိၤလၢစီၤဒၤဝံးမၤနၢၤပှၤလၢစီၤစီလူး မၤသံပှၤလၢအကထိကထိ, တၢ်တဘျီအံၤအဝဲသ့ၣ်အတၢ်ဟဲက့ၤန့ၣ် ဟဲက့ၤလၢပျဲၢ်န့ၣ် မ့ၢ်ဒၣ်မၤသံစီၤကၤလံယၤဝံၤဒီးဟဲက့ၤမး, မၤသံစီၤကၤလံယၤဝံၤဒီး ပိာ်မုၣ်သ့ၣ်တဖၣ်ထူၣ်ဖျဲးဒီးလၢကုၢ်အဝၤသ့ၣ်တဖၣ်ထူၣ်ဖျဲးဒီးလၢကုၢ်အဝဲသ့ၣ်ဟဲဒီးသးဝံၣ်စံးထီၣ်ပတြၢၤစီၤကုၢ်ဒီးပာ်သးနီၤ ဆ့လ့သ့ၣ်တဖၣ်, ဒီးဟဲသးဝံၣ်စံးထီၣ်ပတြၢၤကစၢ်ယွၤ ဟဲသဂၢၢ်စီၤစီလူး, စီၤပၤစီၤစီလူး, ဘၣ်ဆၣ်တၢ်ကတိၤဖိလၢအဝဲသ့ၣ်တဲဝဲဒၣ်န့ၣ် တၢ်မနုၤလဲၣ်, စီၤစီလူးမၤသံပှၤလၢအကထိကထိ မ့မ့ၢ်စီၤဒၤဝံးန့ၣ် လၢအကလးတဖၣ် တၢ်ကတိၤတခါအံၤလီၤ. တၢ်ကတိၤတခါအံၤလၢနါဖးဖီအဆၢဖိ 8 န့ၣ်တဲလဲၣ် ဒီးစီၤစီလူးအသးထီၣ်ကဲထီၣ်ဒိၣ်မးလီၤ. ဒီးတၢ်ကတိၤတထံၣ်န့ၣ် အၢဝဲလၢအမဲာ် စံးဝဲလၢပာ်ဝဲလၢစီၤဒၤဝံးလၢအကလးတဖၣ်, ဒီးပာ်ဝဲလၢယၤလၢအကထိတဖၣ်န့ၣ်လီၤ. ဒီးအိၣ်ဒံးလၢအဂီၢ်ထဲဘီမုၢ်လီၤ. စီၤဒၤဝံးသ့ၣ်ညါ တသ့ၣ်ညါတၢ်နီတမံၤ, ဘၣ်ဆၣ်မတၤအပူၤန့ၣ် တၢ်သူၣ်က့ၣ်သးကါနုာ်လီၤလံလဲၣ်. တၢ်သူၣ်တဂ့ၤသးတဝါနုာ်လီၤလံ. အဃိတနံၤညါအံၤန့ၣ် နီၢ်ခိအတၢ်မၤကဆှီဒုးပဝဲသ့ၣ်တဖၣ် ပကိးပတံၤသကိးပမၤကဆှီသ့, ပလဲၤမၤကဆှီသကိး, ဘၣ်ဆၣ်တနံၤညါအံၤ နီၢ်သးတၢ်တကဆှီဖိခါနုာ်လီၤလၢစှၤမံးနံးဖိတသ့ သ့န့ၣ်ဒီး, နုာ်လီၤလၢစှၤမံးနံးလီၤ. ဖဲန့ၣ်တၢ်လၢစီၤဒၤဝံးန့ၣ် မဲာ်ညါ ယကနၣ်ဝဲ ယသွံတိၢ်ဘၣ်ယၤကွၢ်, နာ်က့လံာ်စီဆှံပူၤဒ်ယဃုတဘၣ်ဘၣ်. ဘၣ်မနုၤလဲၣ် အဝဲခိၣ်သးဃံဆါဒီးၡးလီၤမး, တၢ်မၤတံာ်တာ်ဒီးၡးလီၤအဃိန့ၣ် စီၤဒၤဝံးအဘၣ်ဒ့န့ၢ်ဝဲဒၣ်မး. ဘၣ်ဆၣ်ဖဲန့ၣ် တုၤအဝဲဒၣ်တၢ်သးက့ၣ်တခါအံၤနုာ်လီၤဘျီန့ၣ် ကနၣ်ယၤနီၤ, မူခိၣ်န့ၣ် ယတဲဃာ်သုကစူၤ, အဝဲကဟဲဒိတကျိာ်တၢ်ပံသးလီၤစူၤလံ, အနၡၣ်ပံတံၢ်တြဲၤတန့ၢ်ဘၣ်, ကဟဲလီၤ, ကဟဲအိၣ်ဒံးဒ်တဘုဟဲဒံး, ခါကပမၤလိန့ၣ်လီၤ. ဆၢန့ၣ် ပဝဲသ့ၣ်တဖၣ် ပထံၣ်ဘၣ်လၢတၢ်မနုၤလဲၣ်န့ၣ် တၢ်မၤအသးလၢအဝဲဒၣ်ဖဲန့ၣ်န့ၣ် စီၤဒၤဝံးဒ့တၢ်ကနၣ်ဝဲအနၢ်တမုာ်လၢၤ. အဃိန့ၣ်တနံၤအံၤန့ၣ် တၢ်သူၣ်က့ၣ်သးကါမ့ၢ်အိၣ် နသးဝံၣ်တၢ်လၢတကဲလၢၤ. နသးဝံၣ်တၢ် ပှၤသးဝံၣ်တၢ်လၢနကနၣ်တမုာ်လၢၤ. ဘၣ်မနုၤလဲၣ် စီၤပံပကထံၣ်ဘၣ်လၢတၢ်မနုၤလဲၣ် စီၤဒၤဝံးဒ့န့ၢ်အီၤတၢ်ဘၣ်ဆၣ် အဝဲဒၣ်အသးတဖှံလၢၤ တနံၤတနံၤန့ၣ်ဘၣ်မနုၤလဲၣ်, အသးတဖှံလၢၤဘၣ်. မ့မ့ၢ်တခီတၢ်မနုၤလဲၣ်, ကူၣ်တၢ်လီၤထဲ ပှၤတဂၤအံၤကဟဲဟံးန့ၢ်ယလီၢ်, ပှၤတဂၤအံၤကဟဲဟံးန့ၢ်ယလီၢ်ဒီး အဝဲဒၣ်သူၣ်အၢသးအၢနုာ်လီၤလၢအပူၤ, အအံၤနလဲၤသ့ဝံၤလၢ ကါယံာ်စ့ပာ်န့ၣ်ဧါ, မၤမ့ၢ်ရံဖိ တဲသးက့ၤစိာ်ဒၣ်ကါယံာ်စ့ပာ်, သးထိပသ့ၣ်နၤတၢ်ဖျီကဒံဖျီကဒါ သးလဲၤထိကွၢ်မိၢ်ယၤညါပြဲၢ်ထူဖျိ, နထူ, အအံၤတခါတၢ်သူၣ်က့ၣ်သးကါနသ့အီၤလၢကါအပာ်တန့ၢ်ဘၣ်. အဃိန့ၣ်ပထံၣ်ဘၣ်ဝဲဒၣ်ဖဲန့ၣ် တုၤတၢ်သူၣ်က့ၣ်သးကါတခါအံၤနုာ်လီၤဝဲဒၣ် လၢစီၤစီလူးပူၤ တၢ်ဒ့တၢ်အူ မၤမုာ်က့ၤအီၤတန့ၢ်လၢၤဘၣ်. ဒီးတကးဒံးဘၣ် အဝဲကူၣ်ထီၣ်ထဲတၢ်အၢလီၤကွၢ်, တုၤတၢ်အၢဟဲနုာ်လီၤဆံးဆံးဖိလီၤ အဝဲလဲၤဟ့ၣ်ဘၣ်ဝဲဒၣ်အခွဲး အိၣ်ဒၣ်တၢ်အခီၣ်ထံးန့ၣ် အိၣ်ဒၣ်စီၤစီလူးမၤသံပှၤကထိကထိ, စီၤဒၤဝံးအကလးကလး အိၣ်လီၤအအံၤလီၤ. ဘၣ်ဆၣ်တၢ်တခါအဝဲဒၣ်ဘူၣ်ဝဲ, ဘူၣ်ဝဲဒၣ်ဘျီန့ၣ် ကဲတၢ်မနုၤလဲၣ်, စီၤဒၤဝံးဒ့တၢ်ဒီးတနုာ်လီၤလၢအနၢ်ပူၤ, အဝဲဒၣ်အသူၣ်တမုာ်သးတမုာ်လီၤ စးထီၣ်ကူၣ်တၢ် အၢသီန့ၣ်လီၤ. ကဲစးထီၣ်ကူၣ်တၢ် တနံၤညါအံၤအတၢ်ကူၣ်တခါ, ယဲမ့ၢ်ယဖးပှၤတၢ်ကူၣ်တခါအံၤ မ့မ့ၢ်ယၤဒ်ယ နာ်က့ပတဲတဘၣ်ဘၣ်မး, တုၤလၢသးစီဆှံဟးထီၣ်လၢနပူၤဘျီမး, နတၢ်ကူၣ်သ့ၣ်တဖၣ်လီၤပျံၤဒိၣ်မး. ကဲ, အဝဲဒၣ်သ့ၣ်ညါဝဲတကပၤဒ်န့ၣ် မ့ၢ်ဝဲဒၣ် ကစၢ်ယွၤအဖိဒ်သ့ၣ်ညါဝဲဒၣ်တကပၤ, ဘၣ်ဆၣ်သးစီဆှံဟးထီၣ်လၢအပူၤဒီးသးအၢပၢတၢ်လၢအပူၤလံအဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်အဲၣ်ဒိးမၤသံဝဲနာ်က့ တအဲၣ်ဒိးမၤသံလၢအစုဘၣ်. စီၤန့ၣ်အဝဲဒၣ် တဲဝဲဒၣ်ဒ်လဲၣ်, ကဲပကဖးကွၢ်, ပကဖးကွၢ် 25, တၢၡမူၤအလး 18 အဆၢဖိ 25, အတၢ်ကူၣ်တခါန့ၣ် နသးကနၣ်လီၤသးဘၣ်ဒိဒိၣ်မး. ကဲတဲဝဲဒၣ်ဒ်လဲၣ်, ကဲဖးကွၢ်, ဒီးစီၤစီလူးစံးဝဲဒၣ်, သုဘၣ်စံးဘၣ်စီၤဒၤဝံးဒ်အံၤ, ဘၣ်စီၤပၤအသးလၢတၢ်အပှ့ၤတမ့ၢ်ဘၣ်, မ့ၢ်လၢပှၤဖလ့ၡသးဖိအတၢ်အခိၣ်ဖံးတကယၤ, ဒ်သိးအကမၤဆၢတၢ်အၢလၢစီၤပၤအဒုၣ်အဒါအလိၤလီၤ. ဒီးစီၤဒၤဝံး, စီၤစီလူးဆိကမိၣ်လၢ အကဒုးလီၤဃံၤ စီၤဒၤဝံးလၢပှၤဖလ့ၡသးဖိအစုပူၤလီၤ. တနံၤအံၤပှၤလၢသးစီဆှံတအိၣ်လၢအပူၤန့ၣ် အဲၣ်ဒိးမၤသံတၢ်လီၤ. တအဲၣ်ဒိးမၤဃ့ၢ်တၢ်, တအဲၣ်ဒိးမၤဘူၣ်တၢ်, အဲၣ်ဒိးမၤသံတၢ်လီၤ. ဒီးဆိကမိၣ်ကွၢ် မ့မ့ၢ်ပှၤခိၣ်သးဃံနံစးဒံး နီၢ်, မ့မ့ၢ်ပှၤခိၣ်သးဃံန့ၣ်နံစးဒံး, မ့မ့ၢ်အအီကံန့ၣ်နံစးဒံး, ဆိဆိမ့မ့ၢ်အခီၣ်ဖံးတၢ်နံစးဒံး, အခံခါမၢဝဲမၤဝဲလဲၣ်, တၢ်နကတဲတၢ်နတဲတဘၣ်ဧၢ, မၢလၢပှၤလဲၤကူၣ်တဲာ်ဝဲဒၣ်ပှၤတၢ်အဖံးဒီး နစ့စါကွၢ်, ကိးညါသုးဖိအိၣ်ထဲအပိာ်ခွါအဃိ, မ့မ့ၢ်အပိာ်မုၣ်သးကူၣ်တၢ်မလဲၣ်. အဃိသတးန့ၣ် မ့ၢ်ဝဲဒၣ်ပှၤလဲၤကူဝဲဒၣ် ပှၤပလ့ၡသးဖိသ့ၣ်တဖၣ် အဖံး, ပကတဲလၢအဖံးလီၤ, အဘိ 100, တၢ်အံၤလီၤမၢ်န့ၣ် တုၤမ့ၢ်ဝံၤဒီးဝံသး ဘၣ်ဆၣ်အဝဲဒၣ်န့ၣ်နကွၢ် တုၤလၢသးအၢတခါအံၤပၢတၢ်လၢအပူၤဘျီန့ၣ် ဘၣ်ဆၣ်စီၤဒၤဝံးမ့ၢ် အဝဲဒၣ်ပကထံၣ်ဘၣ်ဝဲဒၣ် မ့ၢ်ပှၤလၢအသန့ၤသးလၢကစၢ်ယွၤအဃိန့ၣ် မ့မ့ၢ်နၤနၤယၤ ယတလဲၤဘၣ် ပှၤတမၢတၢ်ဃါ လၤကပီၤဒိၣ် အခီပညီဒိၣ် ယဘၣ်ဟဲက့ၤကူၣ်နံၤလၢပှၤတၢ်ဖံး ဝံသးသး နဆိကမိၣ်ကစံးဝဲဧါ, တမ့ၢ်ကစံး စံးဝဲလၢတမ့ၢ်ကဘူၣ်အီၤ, ဆိုတော့ ဖဲစီၤဒၤဝံးန့ၣ် 27 န့ၣ် ကဲပာ်ကွၢ်တဲလဲၣ် ဒီးစီၤဒၤဝံးဂဲၤဆၢထၢၣ် ဒီးလဲၤတၢ် အဝဲဒၣ်ဒီးအပှၤကညီ ကျီကွံာ်ပှၤဖလ့ၡသးဖိ 200, ဒီးစီၤဒၤဝံးဟဲစိာ်တၢ်ခိၣ်ဖံးတဖၣ်န့ၣ် ဟ့ၣ်ဝဲလၢပှၤဝဲလၢစီၤပၤဒ်သိးအကကဲထီၣ်စီၤပၤအမါလီၤ. စီၤဒၤဝံးမ့ၢ်တမၤ 100 မၤနီၢ်စၢ် 200 နီၢ်စၢ် တီၢ်ဘၣ်စဲး, ဆိန့ၣ် ပကထံၣ်ဘၣ်ဝဲဒၣ်တုၤ သးအက့ၢ် သးအတဂ့ၤ ပၢတၢ်လၢနပူၤန့ၣ် နကူၣ်ထီၣ်တၢ်တဂ့ၤနီတခါ, ကူၣ်ထီၣ်တၢ်ဒီးတဘၣ်အီၤ, အဲၣ်ဒိးမၤသံစီၤဒၤဝံး, မၤသံဝဲလၢအစုစ့ၢ်ကီးတဘူၣ်, မၢဒုၣ်ဒါမၤသံ, ဒီးမၢတၢ်မၢလၢတကြၢး မၢသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢစီၤစီလူး အဝဲဒၣ်ကူၣ်သံဒၣ်စီၤဒၤဝံးထီဘိန့ၣ်လီၤ. ဒီးတကးဒံးဘၣ်န့ၣ် ပကထံၣ်ဘၣ်ဝဲဒၣ်လၢတၢ်မနုၤလဲၣ်န့ၣ် 19 အဆၢဖိ 10 န့ၣ် အဝဲအိၣ်က့ၤတတုၤလီၤ. တနံၤတုၤတၢ်အၢတခါအံၤပၢတၢ်လၢနပူၤန့ၣ် နအိၣ်တမုာ်ဘၢ, ဖးဖဲအဆၢဖိ 10, 19 အဆၢဖိ 10 တဲလဲၣ်, ဒီးစီၤစီလူးဃုဆဲးဘၣ်စီၤဒၤဝံး လၢဘီဖိတုၤအကစဲဘူးဒီးတၢ်ဒူၣ်လီၤ. ဒီးဟးထူၣ်ဖျဲးဝဲလၢစီၤစီလူးအအိၣ်, ဒီးစီၤစီလူးဆဲးဘီဖိလၢတၢ်ဒူၣ်ပူၤ, ဒီးစီၤဒၤဝံးဃ့ၢ်ကွံာ်လၢ မုၢ်တနၤန့ၣ်ထူၣ်ဖျဲးဝဲလီၤ. အအံၤဆ့ၣ်နီၤအိၣ်ဖှိၣ်, ဘၣ်ဆၣ်တၢ်အိၣ်ဖှိၣ်တဘျီအံၤ အဝဲကတိၤတၢ် နကဲအသးအိၣ်တၢ်မနုၤလဲၣ်, ကဘၣ်မၤသံဒၣ်စီၤဒၤဝံးလီၤ. ဒီးပှၤအိၣ်ဖှိၣ်မးတမ့ၢ်ကဝံၤဒံးဘၣ် အဝဲဒၣ်ဟံးထီၣ်ဘီဒုးလီၤဆဲးတချုးနၤ, စီၤဒၤဝံး စီၤဒၤဝံး နာ်က့ပဒ့ၣ်သးနၤဧၢ, အဃိပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ထူၣ်ဖျဲးထီၣ်ဝဲဒၣ် လၢစီၤစီလူး စီၤပၤစီၤစီလူး အတၢ်ကူၣ်အၢကၠီၣ်သီန့ၣ်လီၤ. အဃိန့ၣ် တနံၤညါအံၤဂ့ၤဧါ, တနံၤညါအံၤပသ့ကွံာ်ဝဲဒၣ်တၢ်တဂ့ၤတဝါသ့ၣ်တဖၣ်န့ၣ်ဂ့ၤ, ဘၣ်ဆၣ်တနံၤညါအံၤတၢ်ဂ့ၤတဝါလၢအိၣ်လၢပပူၤအီၤန့ၣ်ဘၣ်မနုၤလဲၣ်, ပဘုၣ်ဃာ်အီၤဒုးတဂ့ၤဘၣ်. အဃိန့ၣ် တနံၤညါအံၤ တုၤထံဒိၣ်ဘၢတၢ်လံန့ၣ် ပထံၣ်ဘၣ်ဟဲစိာ်ဝဲဒၣ် တၢ်တဂ့ၤတဝါသ့ၣ်တဖၣ်လီၤ. ပဟံၣ်ပဃီဒုးပသ့ကဆှီအီၤ, ပမၤကဆှီအီၤလီၤ. ဘၣ်ဆၣ်တနံၤညါအံၤတၢ်လၢပကြၢးသ့ကွံာ်အီၤ လၢမ့ၢ်ဒၣ်တၢ်သူၣ်က့ၣ်သးကါ, တၢ်ပာ်ထီၣ်ထီသး, တၢ်ကွၢ်ပှၤဂၤတလိၤသ့ၣ်တဖၣ် တကတၢၢ်ဒံးဘၣ်. တၢ်ဘုၣ်ဃာ်ဝဲဒၣ်တၢ်အၢတခါအံၤန့ၣ် လၢခံ ကွၢ်ဖဲ 28, 29, ပကွၢ်ဖဲ 29 န့ၣ် အဝဲဒၣ်စီၤဒၤဝံးဂဲၤဆၢထၢၣ်ဃ့ၢ်လံ, ဒီးလဲၤဃ့ၢ်ဝဲဒၣ်လၢနိဘး, ဖဲန့ၣ်ထံၣ်ဝဲဒၣ်စီၤဒိအ့, စီၤဒၤဝံးလဲၤဃ့ၢ်လၢပှၤလုၢ်တၢ်အဒိၣ်, စီၤစီလူးနၢ်ဟူဝဲဘျီတၢ်မနုၤလဲၣ်, ပှၤလုၢ်တၢ်အဒိၣ် မ့ၢ်ကစၢ်ယွၤအပှၤ အဝဲဒၣ်အမဲာ်တၢ်ခံးလုၢ်ဘၢခီဖျိတၢ်မနုၤလဲၣ်, သးအၢတခါအံၤ ဒိၣ်ဘၢအီၤဘျီန့ၣ်, ပကထံၣ်ဘၣ်ဒၣ်ဖဲဆၢဖိ 18, 22 ဆၢဖိ 18 ပသးဖးကွၢ်တဲဝဲဒၣ်ဒ်လဲၣ်. ဒီးစီၤပၤစံးဘၣ်စီၤဒိအ့, ဃၣ်နသး, ဒီးကျီကွံာ်ပှၤလုၢ်တၢ်အဒိၣ်တဖၣ်န့ၣ်တက့ၢ်. ဒီးပှၤအဒိၣ်ဖိစီၤဒိအ့ဃၣ်ဃီၤအသး, ဒီးကျီကွံာ်ပှၤလုၢ်တၢ်အဒိၣ်တဖၣ်, ဒီးတၢ်လၢမုၢ်တနံၤန့ၣ် မၤသံပှၤအသိအ့ဖိ, တၢ်ဖီဝါကစှၤ 85 ဂၤလီၤ. မၤသံဝဲဒၣ်တုၤလၢယွၤအပှၤဒိၣ်ဖှူသး, ခီဖျိလၢတၢ်မနုၤလဲၣ်, တၢ်သူၣ်အၢသးအၢတခါအံၤ အိၣ်ဝဲဒၣ်လၢအပူၤန့ၣ်လီၤ. ဒီးအဝဲဒၣ်လူၤမၤသံဝဲဒၣ်စီၤဒၤဝံး, စီၤဒၤဝံးဘၣ်ဃ့ၢ် လဲၤတုၤလၢနဲၣ်စး ဘၣ်မၤပျုၢ်အသး, အဃိဝဲဒ်ခဲအံၤပတပျုၢ်ဒံးဘၣ်နီၤ. တၢ်ဆီၣ်သနံးဒ်ဟဲအံၤ ပဘၣ်မၤပျုၢ်ပသးလံဧါ. နပှၤတနီၤနီၤဒ် trauma ဘၣ်အီၤဖးဒိၣ်ညါဘၣ်နီၤ. အဃိဒီးပထံၣ်ဘၣ်ဒၣ်ဖိသၣ်တနီၤနီၤ မံမံတယံၤန့ၣ် သးက့ၤလၢဟံၣ်, ဖိခွါနက့ၤလၢဟံၣ်တသ့ဘၣ်န့ၣ် ယထံဒိၣ်. အဃိန့ၣ် ဖိသၣ်တနီၤနီၤပၢၢ်လီၤတယံၤန့ၣ် သးကက့ၤလၢဟံၣ်. က့ၤတသ့. အဃိန့ၣ် ပထံၣ်ဘၣ်ဒၣ် စီၤဒၤဝံးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထံထံ ဆၢကတီၢ်ဖဲန့ၣ်န့ၣ် တၢ်လၢပမၤလိန့ၢ်တၢ်တခါ ကဲကွၢ်ဖဲအဆၢဒိၣ် 23 အဆၢဖိ 4 န့ၣ် စီၤဒၤဝံးလူၤမၤ စီၤစီလူးလူၤမၤသံဝဲဒၣ်စီၤစီလူး စီၤဒၤဝံးကိးမုၢ်နံၤလီၤ. ဘၣ်ဆၣ်စီၤဒၤဝံးဃ့ၢ်ဝဲဒၣ်ဒ်လဲၣ်န့ၣ် 23 အဆၢဖိ 4 န့ၣ်တဲဒၣ်လဲၣ် ဒီးစီၤဒၤဝံးသံကွၢ်ကဒီးတၢ်လၢယွၤလီၤ. အခီပညီန့ၣ် အဝဲသံကွၢ်တၢ်လၢယွၤမးတမ့ၢ်တဘျီဘၣ်. သံကွၢ်ဝံၤ သံကွၢ်, သံကွၢ်ဝံၤ သံကွၢ်လီၤ. အဃိတနံၤညါအံၤ ပှၤတနီၤနီၤသံကွၢ်ဒီးဘၣ်မနုၤဃိထံဘၣ်ဒိၣ်လဲၣ်, တသံကွၢ်ကစၢ်ယွၤ လဲၤသံကွၢ်လၢထံဘၣ်ဒိၣ်လဲၣ် နလဲၤသံကွၢ်. စီၤန့ၣ် စီၤဒၤဝံးသံကွၢ်တၢ်လၢယွၤ, ဒီးယွၤစံးဆၢတၢ်, ဒီးစံးဝဲဒၣ်အဂဲၤဆၢထၢၣ် လဲၤဃီၤဆူကံလကၤ ကံလၤတက့ၢ်. အဂ့ၢ်ဒ်အံၤ, ယကဟ့ၣ်လီၤပှၤဖလ့ၡသးဖိလၢနစုပူၤလီၤ. အဃိန့ၣ် တနံၤညါအံၤတၢ်လၢပမၤလိန့ၢ်တၢ်, တနံၤညါအံၤတၢ်ကွၢ်ဆၢၣ်မဲာ်တခါအံၤ လၢဒုးသ့ၣ်နီၣ်ထီၣ်က့ၤပှၤ, လၢပဝဲသ့ၣ်တဖၣ်တၢ်ဟဲဒိတလိာ်ပတြဲၤ, ဒ်သိးတနံၤညါအံၤန့ဆၢၣ်ကဟဲဒံး ပဘၣ်ပလီၢ်ပသး, ဒီးတၢ်န့ဆၢၣ်လၢပထံၣ်ဘၣ်အီၤတခါအံၤဒုး မ့ၢ်တၢ်လၢဟဲအိၣ်သကိးပှၤလၢနတြီတသ့ဘၣ်, ဒီးမ့ၢ်စ့ၢ်ကီးတၢ်တခါလၢ မၤဘၣ်အၢဘၣ်သီပှၤ, ဘၣ်ဆၣ်အဝဲက့ၤလီၤန့ၣ် နသ့ကွံာ်အီၤ, ဒီးနမၤကဆှီထီၣ်အီၤ, ဒီးနဖှူက့ၤအီၤ, ဒီးနမၤက့ၤအီၤဂ့ၤဂ့ၤဘၣ်ဘၣ်လံအဆၢကတီၢ်န့ၣ် သ့ၣ်နီၣ်ထီၣ်က့ၤ သးအတၢ်ဘၣ်အၢ လၢတနံၤညါအံၤ မၤဘၣ်အၢနၤ, ဒီးမၤယံၤနၤဒီးယွၤ, မၤဘၣ်ကီဘၣ်ခဲပှၤဂၤ, ကူၣ်အၢကူၣ်သီပှၤဂၤအံၤန့ၣ် တနံၤညါအံၤ ပာ်သူၣ်ပာ်သး လၢပကသ့ကဆှီထီၣ်က့ၤအီၤ လၢမ့ၢ်ဒၣ်သးအတၢ်ကဆှီန့ၣ်တက့ၢ်. အအံၤမ့ၢ်တၢ်လၢ ယမၤလိဘၣ်အီၤ လၢတနံၤညါအံၤ ပကပာ်သူၣ်ပာ်သးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ တုၤပစံးန့ဆၢၣ်ဟဲဒိတကျိာ်ပတြဲၤလံန့ၣ် ပတြီအီၤတသ့လၢၤဘၣ်. ကဟဲစိာ်ဒီးတၢ်ကီတၢ်ခဲအါမးလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပတၢ်ဘၣ်ထွဲတနံၤအံၤ ဘၣ်ဆါအီၤ ဒီးနသ့ကွံာ်အီၤ လၢပှၤထံၣ်လၢပှၤမဲာ်မ့ၢ်တသ့ဘၣ်ဆၣ် မ့ၢ်တၢ်တခါလၢဟဲစိာ်ထီၣ်ဝဲဒၣ် တၢ်ကီတၢ်ခဲဒိၣ်နီၢ်မးန့ၣ်လီၤ. အအံၤမ့ၢ်ဝဲဒၣ်တၢ်တခါ လၢပကဘၣ်ပာ်သူၣ်ပာ်သး ဒီးဆိကမိၣ်က့ၤအီၤ လၢပကလဲၤသကိးတၢ်ဆူညါ လၢပသးအံၤန့ၣ် ပကဘၣ်မၤကဆှီထီဘိလၢကစၢ်ယွၤအဂီၢ်လီၤ. အဃိပကကွၢ်လံာ်စီဆှံတတီၤ ဖဲယိၤၡူအဆၢဖးဒိၣ် 3, ယိၤၡူအဆၢဖးဒိၣ် 3, ယိၤၡူအဆၢဖးဒိၣ် 3, ဖဲစီၤယိၤၡူဒီးအပှၤဂီၢ်မုၢ်သ့ၣ်တဖၣ်အံၤ ကလဲၤသကိးတၢ်ဆူညါ လၢကခီဝဲဒၣ်ထံကျိယၤဒ့ၣ်အံၤန့ၣ် ပကထံၣ်ဘၣ်ယွၤမၤလိာ်ဝဲဒၣ်စီၤမိၤၡ့ စီၤယိၤၡူ တၢ်ကတိၤတခါ ကဲပဖးကွၢ်ဖဲယိၤၡူအဆၢဖးဒိၣ် 3 အဆၢဖိ 5 န့ၣ်တဲလဲၣ် ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤ, သုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ် လၢသုကျါခဲဂီၤကိာ်န့ၣ်လီၤ. တနံၤညါအံၤ ကစၢ်ယွၤကမၤတၢ်အဂီၢ်, တနံၤညါအံၤတၢ်အရ့ဒိၣ်ကတၢၢ် လၢပဝဲသ့ၣ်တဖၣ်ပပူၤန့ၣ်မ့ၢ်တၢ်မနုၤလဲၣ်, တၢ်မၤစီဆှံလီၤက့ၤပသးန့ၣ်လီၤ. အအံၤမ့ၢ်ဒၣ် တၢ်ဂ့ၢ်လၢပထံၣ်ဘၣ်အီၤ, ဒီးတနံၤညါအံၤ တၢ်လၢပကဘၣ်ပာ်သူၣ်ပာ်သးအီၤစ့ၢ်ကီးန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢပအိၣ်လၢတၢ်လီၢ်တတီၤအံၤ, ပထံၣ်ဘၣ်ဒၣ်ပှၤကိးဂၤဒဲးက့ၤမၤကဆှီအဟံၣ်လီၤ. ပှၤကိးဂၤဒဲး မၤဂ့ၤမၤဝါထီၣ်က့ၤဝဲဒၣ် ထံလၢအတဂ့ၤတဝါသ့ၣ်တဖၣ်အံၤအဆၢကတီၢ်န့ၣ်, ပာ်သူၣ်ပာ်သးစ့ၢ်ကီးလၢနီၢ်သး အတၢ်သးဘၣ်အၢတခါအံၤစ့ၢ်ကီး, ပဝဲသ့ၣ်တဖၣ် ပကမၤကဆှီန့ၣ်တက့ၢ်. ခဲကအကတၢၢ်ခဲက ပဘၣ်မၤကဆှီဒ်လဲၣ်ကဖျါဝဲဒၣ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ်, ပှၤလၢဟဲဒိတကျိာ်ပတြဲၤ လၢပတြီအီၤတသ့န့ၣ်, တၢ်ဂ့ၢ်ခံခါတခါန့ၣ်မ့ၢ်ဒၣ် တၢ်သံတသရိာ်, တၢ်သံတသရိာ်လီၤ. အအံၤစ့ၢ်ကီး နကးတံာ်ဃာ်တြဲၤတသ့ဘၣ်. အဃိန့ၣ် ပဝဲသ့ၣ်တဖၣ် ပကကွၢ်ဝဲဒၣ်ဖဲ 1 မိၤၡ့အဆၢဖးဒိၣ် 7, 1 မိၤၡ့အဆၢဖးဒိၣ် 7 အဆၢဖိ 21, 22 ဖဲန့ၣ်န့ၣ် ပကထံၣ်တၢ်မနုၤလဲၣ်, တၢ်သံတသရိာ်အတြဲၤ, အအံၤစ့ၢ်ကီး မ့ၢ်တၢ်တခါလၢပတြီတသ့ဘၣ်. ကဲ ပကဖးကွၢ်တဲလဲၣ်. ဒီးကယဲၢ်တၢ်ညၣ်လၢအဂဲၤလၢဟီၣ်ခိၣ်ချၢ, ထိၣ်ဧိၤလံၣ်ဧိၤမ့ၢ်ဂ့ၤ, ဆၣ်ဖိကီၢ်ဖိအဒၢမ့ၢ်ဂ့ၤ, ဆၣ်ဖိကီၢ်ဖိအမံၤမ့ၢ်ဂ့ၤ, ကယဲၢ်တၢ်စွါလၢအစွါလၢဟီၣ်ခိၣ်ချၢမ့ၢ်ဂ့ၤ, ကယဲၢ်ပှၤကညီမ့ၢ်ဂ့ၤ, သံဝဲခဲလၢာ်လီၤ. ဒီးတၢ်ခဲလၢာ်လၢတၢ်မူအသါအိၣ်လၢအနါဒ့ပူၤ, လၢအအိၣ်လၢခိသံဝဲကိးမံၤဒဲးလီၤ. စီၤတနံၤအံၤတၢ်လၢတသံအိၣ်သ့ဧါ. တၢ်ကိးမံၤဒဲးဒ်ဘၣ်မလဲၣ်, ဘၣ်သံဝဲဒၣ်လီၤ. အဃိန့ၣ်တၢ်သံဒိၣ်, မ့ၢ်ဟဲဒိတကျိာ်တြဲၤန့ၣ် နကးတံာ်ဃာ်သ့ဧါ. တသ့နီတစံးကိးဘၣ်. အအံၤစ့ၢ်ကီး မ့ၢ်တၢ်တခါလၢပကပာ်သူၣ်ပာ်သးဝဲဒၣ်န့ၣ်လီၤ. အဃိပဝဲသ့ၣ်တဖၣ် ပကွၢ်ဝဲဒၣ်လၢ line ဖီခိၣ်န့ၣ် တၢ်လၢတမၤမုာ်ပသးကတၢၢ်ဒ်မ့ၢ်ဝဲဒၣ်ဖဲ ထံဒိၣ်ထီၣ် အဆၢကတီၢ်ဒီး ထံဒိၣ်ထီၣ်ဒီး ပှၤတကမ့ၢ်ဟံၣ်လၢအိၣ်လၢခူသူၣ်ခိၣ် အိၣ်လၢကၢၢ်နံၤသ့ၣ်တဖၣ်တပာ်သူၣ်ပာ်သးဒီးပထံၣ်ဘၣ်ဝဲဒၣ်တၢ်မနုၤလဲၣ်. ပှၤအါဂၤန့ၣ်ကထံၣ်အီၤလီၤ. ပၢ်တဂၤ အမါဒ်လီၤထွံ, ဘၣ်ဆၣ်အဝဲဒၣ်အဖိဆံးဆံးဖိတဂၤန့ၣ် အဝဲဒၣ်မ့ၢ်သံကသံမစါ, အဝဲမၠးထီၣ်ဃာ်ဝဲဒၣ်အဖိတဂၤ တုၤခဲအံၤပထံၣ်ဘၣ်ဝဲဒၣ်ပှၤရှဲဝဲဒၣ် လၢပၢ်တဂၤအံၤအတၢ်အဲၣ်, အဝဲမ့ၢ်သံကသံမစါ, အဝဲဒၣ်မၠးထီၣ်ဃာ်ဝဲဒၣ်အဖိ လၢတၢ်ဖီခိၣ်န့ၣ်လီၤ. အအံၤမ့ၢ်ဝဲဒၣ် တနံၤညါအံၤတၢ်သံတသရူးလၢပဝဲသ့ၣ်တဖၣ် ပလဲၤခီဖျိဝဲဒၣ်တသ့ဘၣ်န့ၣ်လီၤ. အဃိန့ၣ်တၢ်လၢပဝဲပှၤကညီကိးဂၤဒဲးန့ၣ် မုၢ်တနံၤန့ၣ် ပကဘၣ်ခီဖျိဝဲဒၣ်တၢ်သံအံၤကိးဂၤဒဲးန့ၣ်လီၤ. တဘျီန့ၣ် ပှၤတဂၤလဲၤဟီအသးလၢဘ့ၣ်ဒ့ၣ်, ဒီးဘ့ၣ်ဒ့ၣ်စံးဟီဒ်လဲၣ်, ကဆီကစဲးသံနၤ, အဝဲအိၣ်လၢဝ့ၢ်ပူၤလီၤန့ၣ် တၢ်ကလဲၤထံၣ်ကဆီဒ်လဲၣ်. ဖဲန့ၣ်န့ၣ် အဝဲဒၣ်တဲဖိလံၤသ့ၣ်တဖၣ် တနံၤညါအံၤန့ၣ် ကးဃာ်တြဲၤဝးဝး, အပၢ်ကမံလီၤလၢဟံၣ်ပူၤလီၤ. အဂ့ၢ်ဒ်လဲၣ်, ဘ့ၣ်ဒ့ၣ်စံးတဲဃာ်အပၢ်လၢကဆီကစဲးသံအပၢ်အဃိန့ၣ်, အဝဲဒၣ်မ့ၢ်ပှၤပ့ၤဃာ်တြဲၤ တဘၣ်သုတဲလၢကဆီဂ့ၤတၢ်ဘုလါဒီးဟဲနုာ်ဟံၣ်တသရိာ်, ဘၣ်ဆၣ်အဆၢကတီၢ်ဘၣ်ဒီး အဝဲဒၣ်ဟဲက့ၤမံဝဲဒၣ်လၢအဒၢးပူၤန့ၣ်, လၢအဝဲဒၣ်အဒၢးပူၤန့ၣ် အဝဲပာ်လုၢ်ပာ်ပှ့ၤဝဲဒၣ်ကဆီဖါအမဲာ်အိၣ်တစိၤ, ဒီးတၢ်မၤအသးလၢ တၢ်ဂ့ၢ်ဒ်လဲၣ်တဲတဘၣ်, ကဆီအမဲာ်တခါန့ၣ် လီၤဆဲးဒီးအဝဲသံဆဲးဃဲၤလၢကဆီဆဲးသံ, လၢကဆီအမဲာ်တခါလီၤဆဲးဒီးသံလီၤ. အဃိန့ၣ်တနံၤအံၤပဝဲသ့ၣ်တဖၣ်န့ၣ် နအိၣ်နာ်က့လၢဟံၣ် ကဆီဆဲးသံနၤသံအီၤလီၤ. စီၤနအိၣ်လၢဖဲလဲၣ်ဖဲလဲၣ် နသံဝဲဒၣ်သ့န့ၣ်လီၤ. အဃိန့ၣ် ပကကွၢ်ဝဲဒၣ် လံာ်စီဆှံတၢ်ဘၣ်ထွဲ 2 မိၤၡ့ အဆၢဖးဒိၣ် 12, 2 မိၤၡ့ အဆၢဖးဒိၣ် 12, ပကထံၣ်ဘၣ်ဝဲဒၣ်ဖဲ ပှၤအံၣ်စရ့လးဖိသ့ၣ်တဖၣ်ကဟးထီၣ်လီၤ. လၢခံကတၢၢ်ကစၢ်ယွၤမၤဒၣ်တၢ်ပနီၣ်တခါ လၢပှၤအံၣ်စရ့လးဖိသ့ၣ်တဖၣ် ကဘၣ်လဲၤခီဖျိဒၣ်ဖိဝဲၢ်ကိအတၢ်သံလီၤ. ကစၢ်ယွၤတဲဝဲဒၣ်ဒ်လဲၣ်, တဲစီၤမိၤၡ့, မၢယပှၤဂီၢ်မုၢ်သ့ၣ်တဖၣ်ပာ်ဖှိၣ်သး, ကဲပကဖးပမ့ၢ်ဖးဒ်သိးလံာ်စီဆှံမး, ပဝဲသ့ၣ်တဖၣ်ပကတိၢ်နီၣ်ညီတစဲးန့ၣ်လီၤ. ကဲ, 2 မိၤၡ့ အဆၢဖးဒိၣ် 12, အဆၢဖိ 7 တုၤလၢ 11 န့ၣ် ကဖးကွၢ်တဲလဲၣ်. ဒီးဘၣ်ဟံးန့ၢ်အသွံၣ်တနီၤ, ဒီးပာ်ဝဲလၢကျဲစၢၤအထူၣ်လိၤခံခီ, ဒီးလၢကျဲစၢၤအခိၣ်ပိာ်လိၤ, ဒီးလၢဟံၣ်တဖၣ်ဖဲအကအီၣ်အီၤလီၤ. ဒီးတၢ်လၢမုၢ်နၤန့ၣ် ကဘၣ်အီၣ်အညၣ်ကၢ်လၢမ့ၣ်အူ, ဒီးကိၣ်တအိၣ်ဘၣ်ဒီးကိၣ်မံၣ်ဘၣ်, အီၣ်ဝဲဒီးတၢ်ဒိးအခၣ်လီၤ. အီၣ်အီၤအသံကစဲးတဂ့ၤ, ချီအီၤဒီးထံလ့ၤတက့ၤတဂ့ၤ, ကၢ်အီၣ်လၢမ့ၣ်အူအခိၣ်, ဒီးအခီ, ဒီးတၢ်အိၣ်လၢအအိၣ်ပူၤန့ၣ်တက့ၢ်. ဒီးဒုးအီၣ်လီၤတဲာ်တုၤမုၢ်ဆ့ၣ်ထီၣ်နီတစဲးတဂ့ၤ. ဒီးတၢ်လၢအအီၣ်လီၤတဲာ်တုၤမုၢ်ဂီၤန့ၣ်, သုဘၣ်စူးကွံာ်အီၤလၢမ့ၣ်အူပူၤလီၤ. မ့ၢ်ဒၣ် တၢ်ဘူၣ်လဲၤကပာ် တၢ်လဲၤကပာ်. စီၤပကထံၣ်ဘၣ်ဒၣ်တၢ်မနုၤလဲၣ်, ပှၤအဲၤကူပတူးဖိသ့ၣ်တဖၣ်အခိၣ်ကိၤ, စီၤပၤန့ၣ်အခိၣ်ကိၤဒိၣ်မး တအဲၣ်ဒိးပျၢ်လီၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဘၣ်. ဖဲန့ၣ်ကစၢ်ယွၤမၤဝဲဒၣ် ဖိဝဲၢ်ကိ အတၢ်သံ, ခီဖျိလၢမ့ၢ်မနုၤလဲၣ်, တၢ်သံတသရိာ်တခါအံၤ အဝဲဒၣ်ဟဲဂီၤဝဲဒၣ်လၢကီၢ်အဲၤကူပတူးအပူၤန့ၣ်, ဟဲလီၤဝဲဒၣ်န့ၣ် စီၤပၤဒၣ်အိၣ်ဒီးအသုးဖိအါယံၤ, မၢပှၤခိးဝဲဒၣ်အနီၢ်, မၢပှၤခိးဝဲဒၣ်အဖိ, မၢကသံၣ်သရၣ်သ့ၣ်တဖၣ်အိၣ်ခိးဝဲဒၣ်အဖိ, လၢတၢ်သံဒိၣ်အံၤကဟဲသ့ၣ်ညါဝဲလီၤ. ဘၣ်ဆၣ်ပကထံၣ်ဘၣ် ပကဖးလၢလံာ်စီဆှံအပူၤန့ၣ်, ဖဲအဆၢဖိ 30 န့ၣ်တဲဒၣ်လဲၣ် 12 အဆၢဖိ 30 န့ၣ်တဲလဲၣ်. ကဲပကဖးဖဲ 29, 30 န့ၣ်တဲလဲၣ်. ဒီးတၢ်မၤအသးလၢမုၢ်နၤဖးဖီမုၢ်န့ၣ်, ယွၤကျီသံကွံာ်ကယဲၢ်တၢ်အဖိဝဲၢ်ကိအိၣ်လၢကီၢ်အဲၤကူပတူးအပူၤ, လၢဖၤရိၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်အဖိဝဲၢ်ကိ, ပၢၢ်လၢပှၤဘၣ်တၢ်ဖီၣ်န့ၢ်အီၤ အိၣ်လၢဃိာ်အတပူၤအဖိဝဲၢ်ကိ, ဒီးကယဲၢ်ဆၣ်ဖိကီၢ်ဖိအဒၢအဖိဝဲၢ်ကိခဲလၢာ်. တၢ်တနၤန့ၣ်စီၤပၤမၤတမံၤအီၤ, ကိးဃာ်ဝဲဒၣ်အဖိဝဲၢ်ကိလၢပျဲၢ် အလီၢ်ပစိာ်အဖီခိၣ်, တမံၤ, စီၤပၤမ့ၢ်မၤတခါခါအပၢ်ဒီတဒၢအသ့န့ၣ်, ဘၣ်ဆၣ်ဖဲပထံၣ်ဘၣ်ဝဲဒၣ် ဖဲအဆၢဖိ 30 န့ၣ်တဲဒၣ်ဒ်လဲၣ်. ဒီးဖၤရိၤဂဲၤဆၢထၢၣ်လၢမုၢ်နၤအဝဲဒၣ်, ဒီးအခ့အပှၤခဲလၢာ်, ဒီးပှၤအဲၤကူပတူးဖိခဲလၢာ်, ဒီးတၢ်ကိးပသူထီၣ်ဖးဒိၣ်အိၣ်ဝဲလၢကီၢ်အဲၤကူပတူးအပူၤလီၤ. အဂ့ၢ်ဒ်အံၤ, ဟံၣ်လၢပှၤသံတဂၤတအိၣ်ဘၣ်လၢအပူၤဘၣ်န့ၣ် တအိၣ်ဘၣ်နီတဆံးဘၣ်. ဟံၣ်လၢဖိဝဲၢ်ကိတအိၣ်မးတအိၣ်န့ၣ်, စးထီၣ်လၢစီၤပၤအဖိ, တုၤလီၤလၢတၢ်မနုၤလဲၣ်, ဆၣ်ဖိကီၢ်ဖိ, ကယဲၢ်မ့ၢ်ဖိဝဲၢ်ကိခဲလၢာ်န့ၣ်ဘၣ်မနုၤလဲၣ်, မ့ၢ်အစၢၤလီၤတၢၢ်တုၤခဲလၢာ်ခဲဆ့ လၢပှၤအံၣ်စရ့လးဖိသ့ၣ်တဖၣ် တၢ်ကဟးထီၣ်ဝဲဒၣ်တဘျီအံၤန့ၣ်လီၤ. အဃိမ့မ့ၢ်အဝဲသ့ၣ်အဟံၣ်အီၤန့ၣ် ကစၢ်ယွၤမၢလီၤဝဲဒၣ်တၢ်မနုၤလဲၣ်, ဘၣ်ထွါဝဲဒၣ် အဟံၣ်အတဂၤပာ်ခံပာ်လၢကက့ၤနုာ်လၢတၢ်မနုၤလဲၣ်, သိဖိအသွံၣ်, ဒီးတၢ်သံတသရိာ်တခါအံၤဟဲ, မ့ၢ်ထံၣ်ဝဲဒၣ်သိသွံၣ်န့ၣ်ဘၣ်မနုၤလဲၣ်, လဲၤကပာ်ဝဲလီၤ. မ့ၢ်ထံၣ်ဝဲဒၣ်တၢ်သွံၣ်န့ၣ်ဘၣ်မနုၤလဲၣ်, လဲၤကပာ်ဝဲလီၤ. အဃိန့ၣ် တနံၤညါအံၤ တၢ်သံတသရိာ် လၢအဟဲဒီးမၤသံပှၤခဲလၢာ်သ့န့ၣ်, မၤသံယွၤအဖိလၢအိၣ်ဝဲဒၣ်လၢအသွံၣ်ပူၤန့ၣ်သ့ဧါ. မၤသံယွၤအဖိလၢအိၣ်ဝဲဒၣ်လၢအသွံၣ်အပနီၣ်အပူၤသ့ဧါ. တသ့ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမၤလိန့ၢ်ဝဲဒၣ် တၢ်လၢတနံၤညါအံၤ တၢ်လၢပတြီတသ့လၢကဟဲဒိတကျိာ်ဝဲဒၣ်ပတြဲၤန့ၣ် မ့ၢ်စ့ၢ်ကီးတၢ်သံတသရိာ်လၢတနံၤညါအံၤ နတအိးထီၣ်ညီတြဲၤနာ်က့အဝဲဘၣ်မနုၤလဲၣ်, လဲၤခီပတာ်တသ့ဘၣ်. ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် လၢပှၤအံၣ်စရ့လးဖိအဟံၣ်ဖိဃီဖိသ့ၣ်တဖၣ်ဘၣ်မနုၤလဲၣ်, မ့ၢ်တၢ်တခါလၢအဝဲသ့ၣ် ဘၣ်မနုၤဃိတသံလဲၣ်. ဆၢကတီၢ်ဒ်န့ၣ် ဆၢကတီၢ်အဝဲသ့ၣ်ဘၣ်မနုၤလဲၣ်, အိၣ်လၢတၢ်ပျံၤဆၢကတီၢ်ဧါ, အိၣ်လၢတၢ်အီၣ်ဆၢကတီၢ်ဧါ. အိၣ်လၢတၢ်အီၣ်နာ်က့ ဘၣ်အီၣ်ဒၣ်ဒ်လဲၣ်, ready position, ဘၣ်မနုၤလဲၣ်, ဘၣ်ကံၢ်တူာ်ဃာ်အသးယီၤဒ့ဝဲ, ဒီးတကးဒံးဘၣ် တၢ်အီၣ်လၢဘၣ်အီၣ်ဝဲန့ၣ်ဘၣ်မနုၤလဲၣ်, တမ့ၢ်ကဘၣ်အီၣ်တၢ်ကပီၤဒိၣ်ဘၣ်ဒိၣ် ဘၣ်ချီဝဲဘၣ်မနုၤလဲၣ်, ဘၣ်ကးဝဲဒၣ်ဒီးဘၣ်အီၣ်ဝဲဒၣ်ခးသုးသုး, တမ့ၢ်လၢဂီၤခီဘၣ် တမ့ၢ်လၢမုၢ်ဆါခီဘၣ် လၢဒ်လဲၣ်ဆံးလဲၣ်, ဖးဖီမုၢ်အဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်အိၣ် ready position လီၤ. အဃိတနံၤညါအံၤ တၢ်သံတသရိာ်ဒ်ဟဲအဆံးမံၤသ့လီၤကွၢ်, ဘၣ်ဆၣ်တနံၤညါအံၤ ပှၤလၢအိၣ်ကတဲာ်ကတီၤသးသ့ၣ်တဖၣ်အဂီၢ်ဒ်ဘၣ်မနုၤလဲၣ်, မ့ၢ်တၢ်တခါလၢအဂီၢ်တၢ်ပျံၤတၢ်ဖုးတအိၣ်ဝဲဒၣ်နီတခါဘၣ်န့ၣ်လီၤ. အဃိန့ၣ် ပှၤကွဲးကပျၢ်တဂၤတဲဒၣ် နသးပှၢ်ဒ်နမဲကၢ်လီၤ, နမ့ၢ်ဆၢက့ၤ, ဘၣ်ဆၣ်တုၤက့ၤထံၣ်နမၤနးတကးဒံးဘၣ်, အဝဲကွဲးဒၣ်, နသးပှၢ်ဒ်နခိၣ်ဝါလီၤ, ဘၣ်ဆၣ်တုၤက့ၤထံၣ် နတပၢၤသူၣ်ပၢၤသးလၢကဆီဒံးဘၣ်. တကးဒံးဘၣ်, နသးပှၢ်ဒ်နဘံသွံၣ်ညၣ်သံလီၤ, ဘၣ်ဆၣ်တုၤက့ၤထံၣ်နမဲာ်န့ၣ်ထံၣ်ဒံးဒၣ်ပှၤတၢ်ဂံၢ်စၢ်ဘါစၢ်လီၤ, အခီပညီတသွံၣ်ဒံးဘၣ်. ဒီးအဝဲဒၣ်တဲလဲၣ်, တုၤနသးပှၢ်ဘျီနမဲာ်တၢ်ထံၣ်ကဒုထီၣ်လံ, ဘၣ်ဆၣ်တုၤက့ၤထံၣ်နတထံၣ်ဒံးမူခိၣ်အကျဲဒံးဘၣ်, နတမၤလီၤတံၢ်ဒံးမူခိၣ်အကျဲဒံးဘၣ်. အဃိ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ တၢ်လၢဟဲဒိတကျိာ်ပဝဲသ့ၣ်တဖၣ်ပတြဲၤ လၢတနံၤညါအံၤ ပတြီဆၢတသ့အကျါန့ၣ် တၢ်သံတသရိာ်အတြဲၤပာ်ဝဲဒၣ်လီၤ. အဃိပဘၣ်အိၣ်ကတဲာ်ကတီၤသးကိးဆၢကိးကတီၢ်ဒဲး လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. သရၣ်ဟံၣ်သါတဲဝဲဒၣ် အလၢကိးညါ ထံဒိၣ်နီၢ်မတၤမးတသံ, မ့ၢ်ပှၤသံဘၣ်လဲၤခူၣ်လီၤဖဲလဲၣ်ဒဲး, အဝဲအကိာ်တမျိုး, အဝဲအတၢ်ကိာ်တမျိုး, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤသံဒုးအိၣ်ကစီဒီန့ၣ် ဘၣ်ဆၣ်ဒ်လဲၣ်ဒ်လဲၣ်ဒုး ပမ့ၢ်ကွၢ်ဝဲဒၣ်ဒုး မ့ၢ်တၢ်တခါလၢပှၤသံစှၤကစီဒီ ဆိဒီး ပဝဲသ့ၣ်တဖၣ်ဒုး ပစံးဘျုးကစၢ်လၢတၢ်ခဲလၢာ်ခဲဆ့အဖီခိၣ်လီၤ. အဒိၣ်ကတၢၢ်ပဝဲသ့ၣ်တဖၣ် ပသးခုဒိၣ်မး ဒီးတၢ်တခါလၢယစံးဘျုးကစၢ်ယွၤဒိၣ်မး တနံၤအံၤပအိၣ်လၢဝ့ၢ်တကူၣ်တဖု အဝဲဟဲဝဲဒၣ်လၢစီၤတံသီဘျီ ဟဲသုကွၢ်ဆဲးအတီအိၣ်ဧါ ယတဲဘျီယဲယတသ့ၣ်ညါ ဟဲလီၤ တဲဒၣ်ထမင်းထုပ်လာပို့ခိုင်းလို့ ယတဲ ကျွန်တော်တို့ဆီမှာ ရေဘေးရှောင်တော့ရှိတယ် ဒါပေမဲ့ ရေဘေးရှောင် ဒီမှာလာနေတဲ့ ရေဘေးရှောင်တွေအားလုံး ထမင်းသွားထုတ်ပေးရတယ် တရက်တရက် ကျွန်တော်တို့ ထမင်းထုပ် ထောင်ချီပြီး ပို့ရတယ် တနံၤတနံၤန့ၣ် ပဘၣ်ဖီဒၣ်တၢ်မနုၤလဲၣ် ဟုသးယဲၢ်ထၢၣ်ညါ ဒီမှာတော့ မဟုတ်လောက်ဘူးထင်တယ် မဟုတ်ဘူးတဲ့ ဆရာတယောက်က ဒီကိုလမ်းညွှန်တာ မဟုတ်ဘူးထင်တယ် ကျွန်တော့်ဆီ ဘယ်သူမှ ဖုန်းမဆက်ဘူး အဘျီက့ၤသုးကီၣ်ဝဲ အတၢ်တမ့ၢ်ဖံဘၣ် ယတဲဝဲပအိၣ်ဖဲန့ၣ်ဘၣ်မနုၤလဲၣ် မ့ၢ်ဒၣ်ခူသူၣ်ကိၢ်ဖိတလိၣ်ဖိ ဝဲပှၤဒ်ထံဒုဒိၣ်မးန့ၣ် ဘၣ်ဆၣ်ပဝဲသ့ၣ်တဖၣ် ပကဲထီၣ်ဘၣ်တၢ်မၤစၢၤ လၢပှၤလၢအလိၣ်ဘၣ်သ့ၣ်တဖၣ်အဂီၢ်န့ၣ် ယသးခုဒိၣ်မး လၢပဝဲသ့ၣ်တဖၣ် လၢတၢ်အါအၢအကျါန့ၣ် ပဝဲသ့ၣ်တဖၣ် ပကဲထီၣ်ဘၣ်ဒ် တၢ်မၤစၢၤဖိဆံးဆံးဖိဆံးဆံးဖိ ဒီးတကးဒံးဘၣ် ယသးခုစံးဘျုးဘၣ်စ့ၢ်ကီး ပှၤလၢအမၤဘူၣ်မၤတီၢ်တၢ်သ့ၣ်တဖၣ် နၢ်ဟူဝဲဒၣ် တၢ်ကီတၢ်ခဲတခါအံၤဘၣ်ဝဲဒၣ် လီၤလီၤဆီဆီ တီအူဝ့ၢ်တၢ်တၢ်လီၢ်ဂၤ နလဲၤမးတသ့န့ၣ် ဆှၢလီၤတချုးနၤတၢ်မၤဘူၣ်သ့ၣ်တဖၣ်န့ၣ် အအံၤခါတမ့ၢ်လၢပဝဲသ့ၣ်တဖၣ် တၢ်အိၣ်သးနီၢ်ကီၢ်အဃိပတဲန့ၣ် ယကမၢကမၣ် တၢ်လၢခ့ၣ်ဖ့န့ၣ် နဟ့ၣ်န့ၢ်တၢ် 50 န့ၣ် ဒီးဟးထီၣ်န့ၢ် 50 နုာ်န့ၢ်တၢ် 50 လီၤ. ဒီးအဆိကတၢၢ်န့ၣ် ထံဒိၣ်ဖံဝံၤဘျီန့ၣ် ယသ့ၣ်ညါထံကက့ၤလီၤဝဲဒၣ်လၢမိၢ်, ကက့ၤလီၤဝဲဒၣ်လၢလၢၢ်ဒိၣ်ကီၢ်ဆၣ်တပၤ, ဖဲန့ၣ် ပပှၤကမျၢၢ်တၢ်ဒ်ပတဲမး ပတဲအီၤ, ဒီးကတဲာ်ကတီၤဆိဂၤသုသး, ဖဲန့ၣ်ဘျီယကွၢ်လၢခ့ၣ်ဖ့ပူၤန့ၣ် တၢ်မၤဘူၣ်တဂီၤဟဲလီၤ. အအံၤ မ့မ့ၢ်ပှၤတၢ်အံၤအဂီၢ်ဒ်လိၣ်ဝဲဒၣ်လီၤ. ဆှၢ တဘျီဃီ 30, 40 ကွၢ်လၢခ့ၣ်ဖ့ပူၤတၢ်မၤတအိၣ် ဂီၤခီပၢၢ်လီၤ ခ့ၣ်ဖ့က့ၤထီၣ်ဒီးပှဲၤပှဲၤဒီးလီၤ. ဟံၣ် တၢ်တခါလီၤကမၢအိၣ် 2 သီ 3 သီလံ. ဆှၢဝံၤဆှၢ ဆှၢဝံၤဆှၢလီၤ တၢ်နလဲၤမးတသ့န့ၣ်, နလဲၤလံဒီး လၢၢ်ဒိၣ်ကီၢ်ဆၣ် မိၢ်ကီၢ်ဆၣ် နလဲၤမးတသ့ ဆှၢလီၤတၢ်မၤဘူၣ်လၢခ့ၣ်ဖ့န့ၣ်, ယကွၢ်တနံၤတနံၤ ပဆှၢဘၣ် 50 တၢ်နဆှၢသ့ 50, တနံၤအံၤလီၤဆီပဆှၢဒၣ်လၢ မၠဲၣ်နံၣ်ကွ့ကရူၢ်တဲဒၣ်, သရၣ်ဒိၣ်စဲၣ်ရွှ့ၣ်က့ၤတဲက့ၤပှၤန့ၣ် တဲသရၣ်ဧၢ မၤက့ၤနဆှၢလၢသရၣ်ဒိၣ်သန်းထွန်း 30, အန့ၣ်ပှၤဒူသဝီဘၣ်ကီဘၣ်ခဲအဖျၢၣ် 10, ပှၤကွၢ်ဂၤ 200 ဖျၢၣ်န့ၣ် အဝဲသ့ၣ်မၤန့ၢ်တဂၤ 200,000 အန့ၣ်ဆိသရၣ် ယကထါဆှၢနၤဖဲအိၣ်တ့ၢ်ဒံး ယဆှၢသ့ဒံး 20 ဒံး, အဘျီတၢ်ဆှၢလီၤတဲ အန့ၣ်ဒ်ခဲမုၢ်ဆ့ၣ်ဘၣ်အိၣ်ဖှီၣ်ဒီးတဘျီ, စီၤအဝဲသ့ၣ်တဲ ယတဲသ့လဲၣ်လၢသုကစၢ်တၢ်တသ့ဘၣ်ဝဲလၢပဘၣ်မၤလၢခ့ၣ်ဖ့အဃိ, ဒ်သိးဒီးအခီပညီန့ၣ်တၢ်မနုၤလဲၣ်န့ၣ်, တနံၤညါဘျီပှဲၤလၢထံအါကီၢ်အါသ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီးသူၣ်အိၣ်သးအိၣ်ဒီးဆှၢလီၤ ယထံၣ်ဘၣ်လၢခရံာ်အသး မၤတၢ် လၢထံဒိၣ်ခိၣ်ယွၤအခံန့ၣ်, ပထံၣ်ဘၣ်လၢပှၤတဂၤဒီးတဂၤ လဲၤသကိးမ့ၢ်တသ့ဘၣ်ဆၣ် ဆီၣ်ထွဲသကိး လၢတၢ်မၤဘူၣ်မၤတီၢ်, တနီၤလၢတၢ်ထုကဖၣ် တမ့ၢ်ထဲပဝဲတဖု, ပှၤလၢအဘၣ်တူၢ်လိာ်ပှၤအဂၤသ့ၣ်တဖၣ်စ့ၢ်ကီး ယဆိကမိၣ် ကစၢ်ယွၤကတဲာ်ကတီၤစ့ၢ်ကီးတၢ်န့ၣ်လီၤ. အဃိန့ၣ်ပသးခုဒိၣ်မး လၢပမၤသကိးဘၣ်တၢ်, ဒီးပှၤမၤသကိးတၢ်ဒီး ကစၢ်ခရံာ်အတၢ်အိၣ်ဖှိၣ်သ့ၣ်တဖၣ်အဃိန့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤဒ်ပဆၢတန့ၢ်ဘၣ် ဖဲပမူဒံးအခါဒ်မၤလီၤ. ပမၤကသ့လီၤဖဲပမူဒံးအခါလီၤ. ခဲကမုၢ်တနံၤ တၢ်သံဒိၣ်မ့ၢ်ဟဲဒိတသရိာ်ဘၣ်ဖဲယတြဲၤအီၤန့ၣ် ယကဘၣ်စံၣ်လီၤလီၤ. အဃိသရၣ်ဝဲလံစမံတဲဒၣ် တၢ်လၢပတၢ်အိၣ်မူန့ၣ်လီၤဂာ်ဒီးလံာ်မဲာ်ဟူဂ့ၤလီၤ. တၢ်လၢလံာ်မဲာ်ဟူန့ၣ် ဒီးမ့ၢ်တုၤလၢနဂ့ၤဘျီဘၣ်မလဲၣ် နဘၣ်စံၣ်လီၤလီၤ. အဃိပမၤကသ့ဒၣ်ဖဲတၢ်မနုၤလဲၣ်, ပအိၣ်မူဒံးတစိၢ်ပတမၤန့ၣ်လီၤ. ကဲ, ပှၤလၢကဟဲဒိတလိာ်ပတြဲၤသၢဂၤတဂၤ ဒီးအကတၢၢ်တဂၤလီၤ. အအံၤတခါဒ်မ့ၢ်တၢ်မနုၤလဲၣ်, ကစၢ်ခရံာ်တၢ်ဟဲက့ၤခံဘျီတဘျီလီၤ. အအံၤတခါစ့ၢ်ကီးဘၣ်မနုၤလဲၣ်, ကဟဲဒိတလိာ်ပတြဲၤသပှၢ်ပှၢ်လီၤ. အဃိတနံၤအံၤန့ၣ် ပကဘၣ်အိၣ်ကတဲာ်ကတီၤသး မုၢ်ကပဖးဝဲဒၣ်လံာ်စီဆှံ လၢအမ့ၢ်ဒၣ်လံာ် ပသရၣ်မုၣ်ဖးထီၣ်စဲဃဲၤဝဲဒၣ်လီၤ. လံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 20, ကဲ, ပဖးက့ၤတဘျီန့ၣ် တဲလၢကွၢ်ကွၢ်. ကဲ, လံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 20 န့ၣ်တဲလဲၣ်, ကွၢ်ကွၢ်, ယဆၢထၢၣ်လၢတြဲၤခီၣ်ထံး, ဒီးဒိတလိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်, ဒီးအိးထီၣ်တြဲၤတဂၤဂၤဒီး, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၣ်, ဒီးကအီၣ်ဃုာ်အီဃုာ်ဒီးယၤလီၤ. အအံၤတခါဒုး ပကစၢ်ခရံာ် ဖဲအဝဲဒၣ် ဂဲၤဆၢထၢၣ်သမူထီၣ်က့ၤဒီးဒုးနဲၣ်အသး, ဒီးအပျဲၢ်အဘီၣ်သ့ၣ်တဖၣ်အသီ 40 ဝံၤဒီးအဝဲဒၣ် ဘၣ်တၢ်စိာ်ထီၣ်ဆူမူခိၣ်, ဒီးတၢ်ကလုၢ်သီၣ်ဝဲဒၣ်ဒ်လဲၣ်, ဒ်ဝဲဒၣ်က့ၤထီၣ်ဝဲအသိးန့ၣ်ဘၣ်မလဲၣ်, ဘၣ်မလဲၣ်, ဒ်ဝဲဒၣ်က့ၤဝဲအသိးန့ၣ်ဘၣ်မလဲၣ်, ကဟဲက့ၤလီၤဒ်န့ၣ်လီၤ. အဃိန့ၣ် အအံၤတခါစ့ၢ်ကီး နကးဃာ်တြဲၤတန့ၢ်ဘၣ်. စီၤန့ၣ် ပကဘၣ်အိၣ်ကတဲာ်ကတီၤသး ကစၢ်ခရံာ်ကဟဲက့ၤခးတြဲၤဒ်လဲၣ်, ကဟဲက့ၤဒိတကျိာ်တြဲၤဒ်လဲၣ်န့ၣ် မ့ၢ်တၢ်တခါ လၢပဘၣ်ပာ်သူၣ်ပာ်သးလၢဟးထီၣ်ဆၢကတီၢ်နၣ်ရံၣ်န့ၣ်လီၤ. ကဲ ပကကွၢ်ဖဲလံာ်မးသဲ အဆၢဖးဒိၣ် 24 အဆၢဖိ 27 အဝဲဒၣ်ကဟဲက့ၤအပိာ်စၢၤ လၢကဟဲက့ၤဒိတကျိာ်ပှဲၤပတြဲၤဒ်လဲၣ်န့ၣ် ပကကွၢ်ဝဲဒၣ် မးသဲအဆၢဖးဒိၣ် 24 အဆၢဖိ 27 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် တၢ်မၤအသး လၢပကထံၣ်ဘၣ်ဝဲဒၣ် ကဲ ပမ့ၢ်ထံၣ်န့ၣ် ပဝဲသ့ၣ်တဖၣ် ပကဖး ဒီးပကဟံးန့ၢ်သကိးကစၢ်အကလုၢ်ကထါ ဒီးအိၣ်ကတဲာ်ကတီၤစ့ၢ်ကီးပသးဒ်တညါအံၤ တြဲၤ ပှၤကဟဲက့ၤဒိတကျိာ်ဝဲဒၣ်လၢအမ့ၢ်ကစၢ်ခရံာ်ကဟဲက့ၤဒိတကျိာ်ပတြဲၤအဂီၢ်စ့ၢ်ကီးန့ၣ်တက့ၢ်. ကဲ မးသဲ 24 အဆၢဖိ 27 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ဒ်လီဝၢ်အဒံး ဟဲထီၣ်လၢမုၢ်ထီၣ်, ဒီးကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤ ဟဲလီၤန့ၣ် ကဒ်န့ၣ်အသိးလီၤ. ယစံးတခါအံၤသ့ပျံၤလီဝၢ်ဒံးလီၤ. ပလီဝၢ်ဒံး ဒီးလီသီၣ်န့ၣ် ပဝဲပပျံၤအါလၢပလဲၤခါလဲၣ်. အနီၢ်အသီၣ်ခါန့ၣ်မးတမ့ၢ်လၢၤဘၣ်, လၢအမၤတၢ်န့ၣ်လၢတၢ်အဝၢ်ဒံးခါ. ဖဲမ့ၢ်န့ၣ် ယသ့ၣ်နီၣ်အပၢ်န့ၣ် အဝဲဒၣ်ဟါခီဟါခီန့ၣ် ဟးအိၣ်သကိးဝဲဒၣ်အတၢ်အိၣ်ဖှိၣ်ဖိကိးမုၢ်ဟါဒီးကိးဝဲဒၣ်ယၤန့ၣ်ယၤပိာ်ခံလီၤ. ဖဲန့ၣ်လီမ့ၢ်ဝၢ်ဒံးန့ၣ် ယဲယပျံၤတၢ်ဘျီ ယလဲၤကးလၢဝဲဒၣ်အကပၤ တဲဒၣ်ဖိခွါအန့ၣ်ပျံၤတဂ့ၤ အန့ၣ်ကစၢ်ယွၤဒိးန့ၢ်နၤတၢ်ဂီၤ, ဟဲ, ကစၢ်ယွၤမ့ၢ်ဒိးန့ၢ်ဘၣ်တၢ်ဂီၤ လီၢ်ခံလီဝၢ်မ့ၢ်လီမုၢ်ဂၤဒံး အိၣ်တၢ်ပိာ်စၢ်ကၠၢ်ဖိတစဲးခဲယဂီၤတဂ့ၤ, အဖဲန့ၣ်လီၤယတပျံၤလဲၣ်လီဝၢ်ဒံး, ကစၢ်ယွၤဒိးန့ၢ်ဘၣ်တၢ်ဂီၤ တၢ်ကမ့ၢ်စ့ၢ်ကီး, ကစၢ်ယွၤအ flesh မး, အနီၢ်နီၢ်ဒ်တမ့ၢ်အီၤဘၣ် ဖဲန့ၣ်ပဖိသၣ်ခါပနာ်လီၤမး ပတပျံၤလဲၣ်လီဝၢ်ဒံးအီၤ, နာ်က့တကဲတကဲ, ကစၢ်ခရံာ်မ့ၢ်ဟဲက့ၤန့ၣ် ကမၤသးဒ်တၢ်မနုၤလဲၣ်, လီဝၢ်ဒံးန့ၣ်အိၣ်ဒၣ်တၢ်မနုၤလဲၣ် နသးတဲဒ်လဲၣ်မး နတဲတဘၣ် ဘၣ်လီၤနမး, တဖျးမဲာ်, မျက်စိတမှိတ်, စီၤကစၢ်ခရံာ်, ပအိၣ်ကတဲာ်ကတီၤပသ့ပသးဒ်သိးပကၠိဖိတဂၤန့ၣ်, ပထီၣ်ပသ့ကၠိတနံၣ်, မၤသးပဒီစဲးပဒီစဲးဘၣ်တနံၣ်ဧါ, ပဒီစဲးဒၣ် 3 နၣ်ရံၣ်ဝံၤလီၤ. ဒ်န့ၣ်အသိးတနံၤအံၤပှၤတဂၤဂၤ, ပထံၣ်ဘၣ်ဝဲဒၣ် ပာ်အဲၣ်တီပသ့ဖးယံာ်ဖျီအသး 1 နၣ်ရံၣ် 2 နၣ်ရံၣ်ဝံၤလီၤ. စီၤတနံၤအံၤတၢ်အိၣ်မူလၢပအိၣ်မူလၢဟီၣ်ခိၣ်ချၢစ့ၢ်ကီးန့ၣ် ပအိၣ်ကတဲာ်ကတီၤပသ့သးဖးယံာ်တုၤကစၢ်ခရံာ်ဟဲက့ၤဘျီဘၣ်မနုၤလဲၣ်, ကဘၣ်တဘျးဖိလီၤဘၣ်မနုၤလဲၣ်, ဟဲဝံၤစီလံ. စီၤတနံၤအံၤပှၤလၢအတိၢ်ကတဲာ်ကတီၤအသးအဂီၢ်ဒ်န့ၣ် တနံၤအံၤမ့ၢ်တၢ်လီၤသးအုးဒိၣ်မး, အဃိန့ၣ် ပကထံၣ်ဘၣ်ဝဲဒၣ် ဖဲကစၢ်အကလုၢ်ကထါတဲဝဲဒၣ်ဒ်လဲၣ်, ဒ်လီဝၢ်အဒံး ဟဲထီၣ်လၢမုၢ်ထီၣ်, ဒီးကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤကဟဲလီၤဒ်န့ၣ်အသိးလီၤ. ဆိဒီးန့ၣ် အိၣ်ဒၣ်တဖျးမဲာ်ဖိ ဒီးဝံၤဝဲဒၣ်န့ၣ်လီၤ. အဃိပာ်သူၣ်ပာ်သး လၢကစၢ်ခရံာ်ကဟဲက့ၤဒိတကျိာ်ပပဲတြီတက့ၢ်. အဝဲဒၣ်ဒ်ခးချ့ချ့လီၤ. တယံာ်ဘၣ်, အရ့ဒိၣ်လၢပဝဲသ့ၣ်ပကဘၣ်အိၣ်ကတဲာ်ကတီၤဃာ်ပသးန့ၣ်လီၤ. ကဲကွၢ်ဖဲလူၤကၣ် 21, လူၤကၣ် 21 အဆၢဖိ 25 တုၤလၢ 28, အဝဲဒၣ်ဟ့ၣ်ပလီၢ်ပဝဲသ့ၣ်တဖၣ်ဒ်လဲၣ်. လူၤကၣ် 21 အဆၢဖိ 25 တုၤလၢ 28, ပမ့ၢ်ထံၣ်ပကဖးသကိး လၢကစၢ်ခရံာ် ကဟဲက့ၤဒိတကျိာ်ပတြဲၤဆၢကတီၢ်န့ၣ် တၢ်ကမၤအသးဒ်လဲၣ်. ကဲ တဲလဲၣ်, ဒီးတၢ်ပနီၣ်လီၤလးအိၣ်ထီၣ်လၢမုၢ်အလိၤ, ဒီးလါအလိၤ, ဒီးဆၣ်ဧိၤဖီဧိၤအလိၤ, ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, ကဘၣ်ပှၤကညီအကလုာ်ကလုာ်လၢဟီၣ်ခိၣ်ချၢလီၤ. ကဲ အခဲတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်ဒ်စးထီၣ်တခါတခါ, ဘူးထီၣ်တခါတခါ, အါထီၣ်ဝဲဒၣ်တခါတခါလံ. ဘၣ်ဆၣ်တၢ်ပနီၣ်လၢမူကပိာ်လိၤ, တၢ်ကပီၤလၢကစၢ်ယွၤတ့လီၤသ့ၣ်တဖၣ်ဒ်တနံၤညါအံၤတအိၣ်ဖျါဒံးဘၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်ဒ်လဲၣ်, တဲဝဲဒၣ်, ဥကးပယၣ်တခီ မ့ၢ်လီၤတဲာ်ဘၣ်ဖုးဝဲဒၣ်လၢဟီၣ်ခိၣ်လိၤ, လၢပီၣ်လဲၣ်န့ၣ် ဟီၣ်ခိၣ်န့ၣ်ထံကဒိၣ်ဘၢတဝၢ်, အန့ၣ်ဥကးပယၣ်တခီလီၤ. တနံၤညါအံၤ ကစၢ်ယွၤတ့လီၤပသ့ဝဲဒၣ်ဆၣ်ဧိၤဖီဧိၤသ့ၣ်တဖၣ် တနံၤတနံၤတတဲာ်ဒီးသးနီတဖျၢၣ် လီၤကမၢကမၣ်ဒိၣ်မးလီၤ. အဃိန့ၣ် တနံၤညါအံၤပာ်သူၣ်ပာ်သး, ဟီၣ်ခိၣ်ဒီးမူခိၣ်လၢပအိၣ်လၢအပူၤန့ၣ် တမ့ၢ်တၢ်ဂၢၢ်ကျၢၤနီတခါဘၣ်. မုၢ်တနံၤဒ်ဘၣ်မလဲၣ်, ကဘၣ်ကကဲထီၣ်စ့ၢ်ကီး, တၢ်ပမ့ၢ်တဲဒ်သိးလံာ်စီဆှံကျိာ်တဲဒၣ်မလဲၣ်, ကမ့ၢ်ဝဲဒၣ်တၢ်ပနီၣ်သ့ၣ်တဖၣ်ကမၤသးလီၤ. ကဲ 26 န့ၣ်တဲလဲၣ် ဒီးပီၣ်လဲၣ်ဒီးလပီတဖၣ်ကသီၣ်ဝဲလီၤ. မ့ၢ်ပှၤကညီပျံၤတၢ်, ဒီးဘၣ်ယိၣ်တၢ်လၢတၢ်ကမၤအသးလၢဟီၣ်ခိၣ်အဂ့ၢ်သတးဒီးကသံတ့ၢ်လီၤ. အခဲအံၤပတဘၣ်ယိၣ်တၢ်ထဲန့ၣ်ဒံးဘၣ်. စီၤဟီၣ်ခိၣ်မ့ၢ်ဟူးပကိးန့ၣ်ယၤဒ်လဲၣ်. ပဖိသၣ်ကီမံသိၣ်လိဟီၣ်ခိၣ်မ့ၢ်ဟူးဘၣ်မၤမလဲၣ်. နမၤကီယိာ်ဒံးယိာ်ဒံး, နပှၤကီမီယိာ်ဒံးယိာ်ဒံး ဟီၣ်ခိၣ်ဟူးနီၢ်ကီၢ် နတနၢ်ဟူတၢ်နီတမံၤလၢၤဘၣ်. နီၢ်အဃိန့ၣ် တနံၤအံၤနအိၣ်ဒံးနာ်က့တန့ၢ်လၢၤဘၣ်. စရီဖဲန့ၣ် ပဝဲသ့ၣ်တဖၣ်ပနၢ်ပၢၢ်ဝဲဒၣ် လၢဟီၣ်ခိၣ်သ့ၣ်တဖၣ်ကဟူးဝဲတုၤဒၣ်လဲာ် ပှၤကညီန့ၣ်ကအဲၣ်ဒိးသံဝဲဒၣ် ခီဖျိတၢ်ကီတၢ်ခဲသ့ၣ်တဖၣ် ဆူၣ်ဝဲဒၣ်ဒိၣ်ဒိၣ်ကလဲာ်န့ၣ်လီၤ. ဒီးတကးဒံးဘၣ်, အဂ့ၢ်ဒ်အံၤ, မူခိၣ်အစိကမီၤတဖၣ်န့ၣ် ကဟူးကဝးလီၤ. ကဲ, 27 တဲလဲၣ်, တုၤနုၤတစု ပှၤကထံၣ်ဘၣ်ပှၤကညီဖိခွါအံၤ ဟဲလၢတၢ်အၢၣ်အပူၤ. ကဲ, ပှၤကညီဖိခွါကဟဲဒ်လဲၣ် ပိာ်စၢ်လဲၣ်. မြေယောင်စားကွၢ်, တၢ်အဂၤတဘၣ်မြေယောင်တဂ့ၤ. မြေယောင်စားကွၢ် ကစၢ်ခရံာ်ကဟဲက့ၤလီၤဒ်လဲၣ်, လၢတၢ်အၢၣ်အပူၤ. ဒီးတကးဒံးဘၣ်, အိၣ်ဒီးအစိကမီၤ, ဒီးအလါဒိၣ်အကပီၤဒိၣ်လီၤ. တဲဝဲဒၣ်ကလူးကအူဒီးကွဲၤမ့ၢ်ဧါ, ကလူးကအူဒီးကွဲၤဘျီန့ၣ် တၢ်ကကပီၤဝဲဒၣ် ဒ်မုၢ်ထီၣ်ဒီးမုၢ်နုာ်ကပီၤဝဲဒၣ် ဖဲန့ၣ်မ့ၢ်ပှၤကညီဖိခွါန့ၣ် ကဟဲက့ၤဒီးတၢ်မလဲၣ်. တၢ်အၢၣ်ဒီးကဟဲက့ၤလီၤဝဲဒၣ်, ဒီးအဝဲဒၣ် ကဟဲက့ၤလၢဟီၣ်ခိၣ်အခံတဘျီန့ၣ် ကဟဲမၤမလဲၣ်. လၢပတမၤတဘျီဒ်ဟဲလီၤဒီးအုၣ်က့ၤခီၣ်က့ၤတၢ်ဝံၤလံ. အခံတဘျီဒ်တၢ်မလဲၣ်, ကဟဲဒီးနီၤဖးဝဲဒၣ် သိဒီးမဲာ်တဲးလဲးန့ၣ်လီၤ. အဃိန့ၣ် ဝဲပအီၣ်ဘဲဘျဲၣ်တခါလဲၣ်. က့ၤဘၣ်မ့ၢ်ဘါယွၤမၤမဲာ်တဲးလဲး အါထီၣ်မၤကလၢသိဘၣ် သုသိမ့ၢ်အိၣ်ပကိးကသိဒီး ပကလီၤဂာ်မစၢ်သိ, ပသရၣ်ဒိၣ်တဂၤ တၢ်လဲၤအိၣ်လၢအီစထြ့လယါ, တၢ်လဲၤတုၤသီသီခါန့ၣ် တၢ်တၢ်မၤန့ၣ်အိၣ်ဒၣ် တၢ်ဘၣ်ကူၣ်သိအဃိ, တၢ်တဲအီစထြ့လယါန့ၣ် တနံၤန့ၣ် ပှၤဘၣ်မၤသံဝဲဒၣ်သိအဒု 4000 မး တနံၤန့ၣ် အန့ၣ်စက်ရုံတဖျၢၣ်န့ၣ် 4000, သိဟဲန့ၣ် တၢ်မၤလီၤဒံးလီၤ, ကူၣ်လီၤအကိာ်, တနံၤနကူၣ်ပသ့ၣ်သိအကိာ် မုၢ်ဆါမုၢ်နၤဘျီန့ၣ် တၢ်မ့ၢ်ထံၣ်ဒီတၢ်မိၢ်ကူၣ်တၢ် တၢ်ပှၤကိးကွၢ်ဒီး တၢ်တခါဒ်ယံာ်လီၤဂာ်တဂ့ၤဘၣ်, နီၢ်တၢ်ဟးထီၣ်လၢတၢ်မၤတခါလီၤ. အဃိန့ၣ် တနံၤအံၤ အဝဲပတီအူက့ၤပသ့ကၢ်ဝဲဒၣ်တၢ်မနုၤလဲၣ် မဲာ်တဲးလဲးဒီးအပှ့ၤဖးဒိၣ်ယံၤ နကဘၣ်လၢမဲာ်တဲးလဲးတဒုတဒုအိၣ်လၢသၢကလီၢ်လွံၢ်ကလီၢ်, နာ်က့အခံဘျီဒု ယဲယယီၣ်ပူၤမီၤသိညါအံၤ လဲၤလၢစ့ၢ်ကပူၤကါ မၤသးတဘဲတသိးနွံညါဘၣ်, မၤသးပှဲၤတစဲး, ဒီးယၤသးဖိပီၣ်တစဲး, အဃိန့ၣ် မ့ၢ်ဘၣ်အတီၤဒီး လၢခံပကအီၣ်ဘၣ်ကီသိညါဖိတၢ်ဖိသၢ, ပအီၣ်မဲာ်တဲးလဲးညါအံၤဘျီ ပကလီၤဂာ်ဒီးမဲာ်တဲးလဲး, အဃိန့ၣ် ဖံတၢ်ကဟဲက့ၤနီၤဖးဝဲဒၣ် သိဒီးမဲာ်တဲးလဲး ဒီးသိန့ၣ်ကအိၣ်ဖျဲၣ်တဖၣ်လဲၣ် ပတနီၤစုထွဲဒီးစုစ့ၣ်ခွဲးတဘၣ်ဒံးကွၢ်, စုစ့ၣ်စုထွဲခွဲးတဘၣ်ဒံးအိၣ်ဒံးတဖှဲးဒံး, ခဲကမီၤသုကလဲၤကမၣ်စုစ့ၣ်စုထွဲမး ပြဿနာ, အဃိန့ၣ်တဲမလဲၣ်, သိန့ၣ်ကအိၣ်လံတဖၣ်, မ့ၢ်ဘၣ်, မ့ၢ် right hand, စုထွဲ, မ့ၢ်ဧါ မ့မ့ၢ်မဲာ်တဲးလဲးအကိၣ်လၢဖျၢၣ်ဘၣ်လဲၣ်, စုစ့ၣ်, ဆိဒီးန့ၣ် အခီပညီန့ၣ် ကစၢ်ကနီၤဖးဝဲဒၣ် သိဒီးမဲာ်တဲးလဲး ပှၤအဂ့ၤ ဒီးပှၤအၢန့ၣ်လီၤ. ဖဲန့ၣ်ဘျီန့ၣ် ကဟဲက့ၤစံၣ်ညီၣ်တၢ်န့ၣ်လီၤ. တမ့ၢ်ကဟဲက့ၤအုၣ်က့ၤခီၣ်က့ၤတၢ်ဘၣ်. အဃိန့ၣ်သုကနၣ် ကစၢ်ကဟဲက့ၤဘူးထီၣ်ဘူးထီၣ်ဒ်မ့ၢ်လိၤဒံဖးယံာ်ဒ်လဲၣ် ဘူးထီၣ်ဘူးထီၣ် မ့ၢ်ဘၣ်. အဃိန့ၣ် တနံၤညါအံၤန့ၣ် ယမၤလိန့ၢ်တၢ် လၢပှၤထိတၢ် Holyfield အဝဲကဲထီၣ်ကမ္ဘာ့ champion အံၤနီၤ, ဘၣ်ဆၣ်အဝဲဒၣ်အိၣ်ဒီးအ trainer န့ၣ် ကဲထီၣ် champion လံအဃိန့ၣ် ပှၤကထိအီၤမးတအိၣ်လၢၤန့ၣ်, ဘၣ်ဆၣ်တနံၤတနံၤန့ၣ် ဂီၤခီလွံၢ်နၣ်ရံၣ် အ coach ဂဲၤဆၢထၢၣ် နဘၣ်ဃ့ၢ်, ဘၣ်ဃ့ၢ်ဝဲအခီၣ်ခါ 5000, ဘၣ်ဃ့ၢ်, တနံၤတနံၤ တၢ်တမိၣ်ဃ့ၢ်သးန့ၣ်က့ဘၣ်မလဲၣ်, တၢ်မိၣ်အီၣ်သးတန့ၢ်သးအီၣ်တဂ့ၤ, နမ့ၢ် champion အဃိ, နအီၣ်တန့ၢ်သးတဆံးဘၣ်, တၢ်မိၣ်အီၣ်သးညၣ်အံၤထံအီၣ်တဂ့ၤ, သွံၣ်တိကထီၣ်နၤ, ဝဲကပတမ့ၢ် champion ဒံးအဃိ ကွၢ်ဖဲအီၣ်အီၣ်ဘီၣ်, ဘီၣ်ဘီၣ်အီၣ်ဒီးဖိသံဒီး, ဖိသံဒီးဘျီအီၣ်ဒီးညၣ်အံၤထံ, အဘျီစိာ်ဒီးမဲာ်တန့ၢ်န့ၣ် ဘၣ်ယၤဒီဖရဲ, စံးတဖံး, အဃိန့ၣ် တနံၤပဝဲသ့ၣ်တဖၣ်န့ၣ် ကစၢ်ယွၤပာ်ပှၤလီၤဆီ, ဘၣ်ဆၣ်ပဝဲသ့ၣ်ပတသ့ၣ်ညါလီၤပသးလၢတၢ်မနုၤလဲၣ်, ပှၤလီၤဆီလၢပဘၣ်အိၣ်ကတဲာ်ကတီၤသးဘု, တၢ်တမိၣ်ထံၣ်ထါအသးလၢဘု, တနံၤနံၤနဘၣ်ထံၣ်ထါအဘီ 500 န့ၣ်, ဖဲန့ၣ် champion, ဖဲန့ၣ်အဝဲဒၣ်အ coach တဲန့ၣ်, ယသိၣ်နၤတၢ်နမံတမၤဒ်န့ၣ် နမံနဲၣ်ဒီးန champion ပျိဒီးမၤတဂ့ၤ, အဘျီဝဲက့ၤမၤ, တၢ်အီၣ်လၢအကြၢးအီၣ်ဝဲ, မၤဘၣ်အီၣ်ဝဲလီၤ. တၢ်အီၣ်လၢအဲၣ်ဒိးအီၣ်ဝဲ, တအီၣ်ဘၣ်နီၤ, ဒ်န့ၣ်အသိးတအဲၣ်ဒိးမံဒံးဘၣ်, မံ, နဘၣ်မံလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်, ပမ့ၢ်ပာ်လီၤပသးဒ်သိး champion လၢကစၢ်ယွၤအဂီၢ်ဒ်န့ၣ်, တနံၤညါအံၤ, နတရ့လိာ်ဘၣ်ထွဲဒီးကစၢ်ယွၤတသ့ဘၣ်. အဃိန့ၣ်, ကဲပကကွၢ်ဖဲ, ပကထံၣ်ဘၣ်ဒၣ်တၢ်မနုၤလဲၣ်, 27 ဝံၤဧါ, ဝံၤဧါ, 28, ဒီးဒ်တၢ်န့ၣ်တဖၣ်မၤအသးဒီး, မ့ၢ်တၢ်အုၣ်က့ၤခီၣ်က့ၤသု အမုၢ်အလါဘူးထီၣ်တသးဒီး, ကွၢ်ထီၣ်ဒီးမိၢ်ထီၣ်သုခိၣ်တက့ၢ်. အဆၢကတီၢ်ဘၣ်လၢတၢ်မနုၤလဲၣ်, နဘၣ်ကွၢ်ထီၣ်မူခိၣ်လံ, ဝဲပကွၢ်ဒံးလီၤတၢ်မနုၤလဲၣ်, ပကွၢ်ဒံးလီၤဟီၣ်ခိၣ်လီၤ. အဃိန့ၣ်တနံၤညါအံၤ နဆၢကတီၢ်ဘၣ်လၢနဘၣ်မၤမနုၤလဲၣ်, နဘၣ်ကွၢ်ဒီးကစၢ်နခဲက့ၤခဲလၢာ်, ယခီနၤန့ၣ်, ယသူၣ်ပိၢ်သးဝးဒိၣ်မးလီၤ. ထံယတသ့ထံၣ်ကစၢ်ဒံးဧါ, တၢ်လၢတၢ်အိၣ်ဖှိၣ်န့ၣ် ကစၢ်ယွၤဒိလီၤလၢတလးမူးပိာ်မုၣ်တမ့ၢ်, လၢတလးမူးပိာ်မုၣ်ကျါ အဝၤကဟဲဒီးအယံာ်တခိၣ်နီတခါ ပယကွၢ် ပှၤတသးလၢအဝၤပျၢ်န့ၣ် ဝဲကျါအံၤ, ဆိန့ၣ် တနံၤညါအံၤန့ၣ် ဆၢကတီၢ်အဂ့ၤန့ၣ် မ့ၢ်တၢ်ဆၢကတီၢ်အဂ့ၤတလၢတၢ်မနုၤလဲၣ်, ကွၢ်ဒီးဆူကစၢ်ယွၤခဲက့ၤ ကွၢ်ဒီးတၢ်အၢၣ် ကစၢ်ယွၤနခဲက့ၤဒီးတၢ်အၢၣ်ဖျၢၣ်တဖျၢၣ်လဲၣ်, နသးတဲယၤအီၤ တၢ်မုၢ်လၢ်စိၤသးနၤအဆိကတၢၢ်, ဆိုတော့ မြင်ယောင်ကွာ, ဆိန့ၣ် တၢ်ဆၢကတီၢ်တခါအံၤဒ်န့ၣ် ကဟဲဝဲဒၣ်သပှၢ်ကတၢၢ်လီၤ. ဘၣ်ဆၣ်တၢ်ဆၢကတီၢ်ခါအံၤတချုးဟဲန့ၣ် တၢ်ပနီၣ်ဖိသ့ၣ်တဖၣ်ကမၤအသးစ့ၢ်ကီး လံာ်စီဆှံဝံသးစူၤက့ၤတဲပံသးလီၤ. ကဲပကဖးအပိာ်ဆူ 29, 30 န့ၣ်လဲၣ် ဒီးစံးဘၣ်အီၤလၢတၢ်ကတိၤဒိ, ချၢၣ်ဒၢဒီးသ့ၣ်ခဲလၢာ်န့ၣ် ကွၢ်အီၤတက့ၢ်. တုၤအလၣ်ဒိးထီၣ်ဒီးသုထံၣ်, ဒီးသုသ့ၣ်ညါလၢသုဝဲလၢတၢ်ကိၢ်အခါန့ၣ် ဘၣ်ဘူးတ့ၢ်လံ. ဒ်န့ၣ်အသိးတုၤသုထံၣ်တၢ်တဖၣ်န့ၣ် တၢ်မၤအသးလၢသ့ၣ်ညါလၢယွၤအဘီအမုၢ် အိၣ်ဘူးထီၣ်လံန့ၣ်တက့ၢ်. ကဲစဲဖး ယစံးဘၣ်သုတီတီလၢ ပှၤတစိၤအံၤတချုးပူၤကွံာ်ဒံးဘၣ်ဒီး တၢ်တဖၣ်န့ၣ်ကမၤအသးခဲလၢာ်လီၤ. 33, မူခိၣ်ဒီးဟီၣ်ခိၣ်ကပူၤကွံာ်လီၤ. မ့မ့ၢ်ယတၢ်ကတိၤအံၤ ယတၢ်ကတိၤအံၤဘၣ်မလဲၣ်, တပူၤကွံာ်ဘၣ်. အဃိန့ၣ် တနံၤအံၤတၢ်ဆၢကတီၢ်အဂ့ၤကတၢၢ်လၢ ပကွၢ်ထီၣ်တၢ်ဆူမူခိၣ် ဒီးကွၢ်လၢ် ကစၢ်ယွၤကဟဲက့ၤအကျဲ ဘၣ်လံဝဲလံ. အဂ့ၢ်ဒ်လဲၣ် ပှၤလၢကဟဲက့ၤဒိတကျိာ်နတြဲၤလၢခံကတၢၢ် မ့ၢ်ဝဲဒၣ်မတၤလဲၣ်, ကစၢ်ခရံာ်အတၢ်ဟဲက့ၤန့ၣ်လီၤ. အဃိန့ၣ် တနံၤညါအံၤ ပဘၣ်အိၣ်ကတဲာ်ကတီၤပသးန့ၣ်လီၤ. ကဲ, ကွၢ်လံာ်စီဆှံသီတဆၢန့ၣ်, အဃိန့ၣ် ကစၢ်ခရံာ်တၢ်ကဟဲက့ၤန့ၣ် တၢ်လၢပမၤသ့အိၣ်ဒၣ်တၢ်ကတဲာ်ကတီၤသးတခါလီၤ. နမ့ၢ်လဲၤဒီးကဘီယူၤန့ၣ် check in န့ၣ် 2 နၣ်ရံၣ်, မ့ၢ်သးဟးလီၤ 1 နၣ်ရံၣ် နဘၣ်လဲၤလၢ 11 နၣ်ရံၣ်တဂၤ check in 2 နၣ်ရံၣ်, နမ့ၢ်လဲၤလၢသိလ့ၣ်သန့န့ၣ် အဆၢကတီၢ် မံးနံး 30, စီၤကစၢ်ခရံာ်ကဟဲက့ၤအဂီၢ်န့ၣ် ကဟဲက့ၤခဲလၢာ်အခါလဲၣ်, မတၤသ့ၣ်ညါလဲၣ်. ဆိဒီးတနံၤညါအံၤ ပကသကြၢးကတဲာ်ကတီၤဆိပသးလံဧါန့ၣ် လံာ်စီဆှံသိၣ်လိစ့ၢ်ကီးပဝဲသ့ၣ်တဖၣ်, မးသဲ 24 အဆၢဖိ 36, ကဲ မးသဲ 24 အဆၢဖိ 36, တဲဝဲဒၣ်ဒ်လဲၣ်, မးသဲ 24 အဆၢဖိ 36 တဲဝဲဒၣ်ဒ်လဲၣ်. မးသဲ 24:36 တဲဝဲဒၣ်ဒ်လဲၣ်. ဘၣ်ဆၣ်ဒီးတၢ်လၢမုၢ်နံၤအဝဲန့ၣ်, ဒီးနၣ်ရံၣ်အဝဲန့ၣ်, ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်အကလူးတဖၣ် တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. မ့ၢ်တဲပကဘၣ်သးကတဲာ်ကတီၤပသးခဲလၢာ်, မတၤမးမ့ၢ်တသ့ၣ်ညါဒံးဘၣ်မလဲၣ်, နဘၣ်ကတီၤဃာ်နသးလၢအခဲအံၤလီၤသၢ, နတကတီၤနသးလၢအခဲအံၤဒံးဘၣ်မလဲၣ်, မတၤမးတသ့ၣ်ညါန့ၣ်, အဃိန့ၣ် ယတဲထီဘိလီၤကဲ, ခဲမုၢ်ဆ့ၣ်အသီ 20 န့ၣ်, ကစၢ်ခရံာ်ကဲက့ၤလၢဂီၤခီ 5 နၣ်ရံၣ်တီတီန့ၣ်လီၤ. သုကနၣ်ခဲမုၢ်ဆ့ၣ်ဒီဖျဲပှၤကမၤသးဒ်လဲၣ်. ပှၤကဟဲခိးလၢ 4 နၣ်ရံၣ်တဂၤ သရၣ်နတအိၣ်ထီၣ်တြဲဒံး အိၣ်ထီၣ်တြဲ, ခီဖျိဒီးဒီဖျဲ မ့ၢ်သးဘၣ်ယဲၢ်မံးနံးဘၣ်နတအိၣ်ထီၣ်ဘၣ်တြဲဒံး, ပှၤကဟဲပသံဆံးဆံးဂၤဂၤ, ဘၣ်ဆၣ်က့လီၤမးတသ့ၣ်ညါဆိနီတဂၤလၢၤဘၣ်မလဲၣ် ခဲမုၢ်ဆ့ၣ်မး အဃိသရၣ်ဒိၣ်ပီလူးထူတဲဝဲဒၣ် သးစၢ်တဂၤ, အသရၣ်တဲ, ဖိဒိၣ်, နဟဲဘါယွၤဘၣ်လံသၢ, တဲဝဲဒၣ်အဆၢကတီၢ်မ့ၢ်ဘၣ်မၤသးကဟဲ, ခဲမုၢ်ဆ့ၣ်အိၣ်ဒံး, ထံၣ်ဘျီ ဖိဒိၣ်, နဟဲဘါယွၤဘၣ်လံသၢ, အဆၢကတီၢ်မ့ၢ်ဘၣ်သးကဟဲ, ဒီးအဆၢကတီၢ်ဘၣ်မး တဘျီဝဲဟဲ, ဘၣ်ဆၣ်ဟဲဒၣ်ဒီးတိလဲနၤ, ပှၤဘၣ်ဟဲနီၣ်လၢတၢ်သံအလံာ်ကးတၢ်အသံ, အဆၢကတီၢ်ဘၣ် ဟဲဒ်ဟဲအသးတပာ်လၢၤ, စီၤသုကနၣ်ကစၢ်ခရံာ်မ့ၢ်ဟဲက့ၤန့ၣ် ပဝဲသ့ၣ်တဖၣ်ပသဂၢၢ်အီၤဒီးတၢ်မူကဂ့ၤ မ့ၢ်ပသဂၢၢ်အီၤလၢပသံမၤကဂ့ၤလဲၣ်. အဂ့ၤကတၢၢ်လီၤန့ၣ် ဟ့ၣ် ပကစၢ်ဟဲက့ၤလံ one two three ကီၢ် ဟဲက့ၤလံ ဒ်န့ၣ်စ့ၢ်မး, တမ့ၢ်, တမ့ၢ်ထံတၢ်ကီၢ်န့ၣ်ဘၣ်လၢမဲာ်ညါထံအကလုာ်ဒိၣ်တစဲးဘၣ်, ပဝဲဒၣ်က့ၤ ပကဘၣ်မ့ၢ်ဒ်န့ၣ်စ့ၢ်, အခဲအံၤမ့ၢ်ယကွၢ် လါထီၣ်ဝါမးန့ၣ်ဝဲဒၣ် မြန်မာ idol ခါန့ၣ် ပှၤဟဲကၠိၣ်စိၣ်ပသ့အီၤန့ၣ် ပှၤကၤဒီးပှၤကညီအီကံမး, ဟ့ၣ် အအံၤမး အဝဲပမြောင်းမြသာ မြောင်းမြသာဒ်န့ၣ်အသိး, လၢပှၤလၢဟီၣ်ကတၢၢ်တဂၤန့ၣ် ပှၤကၠိၣ်ပသ့အီၤ, ဘၣ်ဆၣ်ဟ့ၣ်သုကနၣ်ပှၤကၠိၣ်ကစၢ်ယွၤကအိၣ်ဧါ ဟဲက့ၤလံဧါ, တနီၤနီၤမ့ၢ်အိၣ်လၢလွံၢ်ထံတၢ်လၢယကဟဲဃ့ၢ်ထီၣ်ဒ်န့ၣ်ဧါ, နဆိကမိၣ်ကွၢ်သၢ, စရီန့ၣ် ဟီၣ်ခိၣ်ဒီးမး, ပှၤသဂၢၢ်တချုးအီၤထဲအံၤန့ၣ် ပဝဲကစၢ်ယွၤမ့ၢ်ဟဲက့ၤမူခိၣ်ကလူးကအူထီၣ်ကွဲ, ဒီးဖဲန့ၣ်တၢ်သီၣ်ထဲပှၤကအိၣ်လီၤခံမျိုးလီၤဒဲး, ကစၢ်ခရံာ်မ့ၢ်ဟဲက့ၤန့ၣ် ပှၤကအိၣ်ခံမျိုးလီၤန့ၣ် ပှၤကဟီၣ်တဖု ဒီးပှၤကသးခုတဖု, မတၤန့ၣ်ကဟီၣ်လဲၣ်, မတၤန့ၣ်ကသးခုလဲၣ်ဒ်, ဒိးသန့ၤထီၣ်အသးလၢနတၢ်အိၣ်ကတဲာ်ကတီၤသးအဖီခိၣ်သၢ, နမ့ၢ်အိၣ်ကတဲာ်ကတီၤဘၣ်နသးဒ်ဘၣ်မလဲၣ်, ကစၢ်ဧၢ, သးခုဒိၣ်မးဒ်စီၤၡမံၤအိၣ်တဲလဲၣ်, ကစၢ်ဧၢ, ဒ်နကလုၢ်တီမးလီၤ, နတဲယတချုးထံၣ်ဒံး မ့ၣ်ၡံအၤန့ၣ်ဘၣ်မလဲၣ်, တၢ်သံကွၢ်ယၤတသ့ဘၣ်အဃိခဲအံၤယထံၣ်လံ, ယအးလီၤယသးလၢနစုပူၤလီၤ. နကပျီၣ်ထဲလဲၣ်, မ့ၢ်တၢ်တခါလၢပဘၣ်ဆိကမိၣ် တမ့ၢ်ဧါ. ကဲ မးသဲအဆၢဖးဒိၣ် 25 အဆၢဖိ 13 သိၣ်လိပှၤဒ်လဲၣ်. မၤသးဒ်န့ၣ် လံာ်စီဆှံဘၣ်မနုၤစးထီၣ်မၤသးဒ်န့ၣ်ဒီးလဲၣ်. တၢ်လၢမၤသးဒ်န့ၣ်ဒီးန့ၣ် အခီပညီမလဲၣ်. တၢ်လၢစးထီၣ်ဒီးစးထီၣ်အီၤလၢအဂ့ၢ်ဒ်အံၤဖိဒၣ်ဖိဒီး မၤလၢမၤသးဒ်န့ၣ်ဒီး, အခီပညီ နမၤန့ၢ်ကနသးဒ်အံၤအဃိန့ၣ် တညါပာ်သူၣ်ပာ်သး, မၤသူၣ်ပာ်သးက့ၤ, တဲမလဲၣ်, ဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. အဃိန့ၣ် တနံၤညါအံၤ စုကဝဲၤအိၣ်ဒၣ်တခါလီၤတၢ်မလဲၣ်, ဆိးသီတက့ၢ်. တၢ်လၢဆိးသီ, ပှၤမ့ၢ်သံန့ၣ် ဘၣ်မနုၤပှၤဆိးသီလဲၣ်န့ၣ်, အအံၤလုၢ်လၢ်တဂၤအံၤ ဟဲဝဲဒၣ်လၢပှၤတစူၢ်တနာ်တၢ်, တဲဝဲဒၣ်န့ၣ် ပှၤသံန့ၣ် သးမံညီမံခါဘၣ်န့ၣ် ဂဲၤဆၢထၢၣ်ဖိးဝံၤသ့. အဃိပှၤမ့ၢ်သံန့ၣ်ဘၣ်မလဲၣ်, သုဘၣ်အိၣ်လၢအကပၤတဂၤဂၤ မ့တမ့ၢ်ဖိးကဝံၤ. အဃိအယဆိကမိၣ်လၢပှၤမိၢ်လုၢ်ပၢ်လၢ်ဘၣ်ဘၣ်ဃး, မၤကလဲၤပာ်လီၤပှၤတဂၤ ပှၤအိၣ်တ့ၢ်လၢခံဂၤ အဘျီယသးက့ၤသရၣ်က့ၤဒံး, ခီၣ်ဂၤတဘျီ ယကလဲၤကိးဂၤပှၤတဂၤ, ပကဟဲခီၣ် ခဲကကဖိးကဝံၤန့ၣ်, တၢ်အံၤတုၤဆၢကတီၢ်ခဲအံၤ အိၣ်ဒံးဝဲဒၣ်အဖၢမုၢ်စ့ၢ်ကီးလီၤ. အခီပညီန့ၣ် တနံၤညါအံၤမ့ၢ် အံၤမ့ၢ်တၢ်တခါ နာ်က့သရၣ်ပနၢ်ဒုးဒ်အဝဲဒ်ကနၣ်, တၢ်လဲၤဆိးသီတၢ်ဂိၢ်တချုးနၤသးသးဘျီန့ၣ်, ဒီးလၢမဲာ်ညါအဲၣ်အခီခီဒိၣ်ဘၣ်ဒိၣ်တအိၣ်လၢ ပှၤဒုးလုၢ်ဝဲဒၣ် တၢ်သံပ့ၢ်ဝါသးဟံးထီၣ်လုၢ်ဘှဲဘှဲ, အန့ၣ်တခါ တခါကနၣ်ဒီး တၢ်တၢ်ဂိၢ်နီၢ်ကီၢ်ဒ် တၢ်တၢ်သံမးတၢ်တဂိၢ်လၢအသးန့ၣ်, သးဟံးထီၣ်သးလုၢ်တၢ်ဂိၢ်, အဃိန့ၣ် အမ့ၢ်တၢ်တခါ လၢပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးလီၤ. အဃိန့ၣ် တၢ်မၤမလဲၣ်တဲဒၣ် ဆိးသီ တၢ်လၢတၢ်ကတိၤဆိးသီန့ၣ်အိၣ်ဒၣ်ခံဖျၢၣ်လီၤ. နာ်က့လီၤ ပလုၢ်အီၤခံထံၣ်ဘၣ်မလဲၣ်, တတုၤထီၣ်ထီၣ်ဘးဘၣ်အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်အိၣ်ကတဲာ်ကတီၤပသး လၢတၢ်ဆိးသီလီၤ. ကဲ လံာ်ဧ့ၤဘြံၤ အဆၢဖးဒိၣ် 9 အဆၢဖိ 28 ကစၢ်ခရံာ်ကဟဲက့ၤခံဘျီမ့ၢ်တဘျီလဲၣ်. ခရံာ်ကဟဲက့ၤခံဘျီတဘျီ ခံဘျီမ့ၢ်တဘျီလီၤလဲၣ်. တဘျီလီၤ. ကဟဲက့ၤဒ်ကဟဲက့ၤခံဘျီတဘျီ, ဘၣ်ဆၣ်ကဟဲက့ၤလီၤ တဘျီလီၤ. ခဲဘၣ်ထဲသုတၢ်ကယၤ အိ ကဟဲက့ၤခံဘျီခံဘျီ အန့ၣ်ဒုးဘၣ်ခီလၢလီၢ်ခံဘျီ လီၢ်ခံတဘျီန့ၣ် တဘၣ်မုၢ်လၢ်ဒဲးလၢနီတဘျီလၢ်, နမ့ၢ်အိၣ်တ့ၢ်န့ၣ်သ့ၣ်ညါလၢနအိၣ်တ့ၢ်လံ. အဃိန့ၣ် လံာ်ဧ့ၤဘြံၤအဆၢဖးဒိၣ် 9 အဆၢဖးဒိၣ် 28 သိၣ်လိပှၤသ့ၣ်တဖၣ်ဒ်လဲၣ်, ပမ့ၢ်ထံၣ်ဒီး ပကဖးဒ်လံာ်စီဆှံနဲၣ်ပှၤအသိး, လၢပှၤသ့ၣ်တဖၣ် ကစၢ်အတၢ်ဟဲက့ၤန့ၣ် ပဘၣ်အိၣ်ကတဲာ်ကတီၤပသး, ဒီးပမၤစီဆှံပသးသ့ဝဲဒၣ်ဒ်လဲၣ်န့ၣ် လံာ်ဧ့ၤဘြံၤ 9:28 သိၣ်လိပှၤလီၤတံၢ်လီၤဆဲးလီၤ. တဲဝဲဒၣ်ဒ်လဲၣ်, တၢ်ပာ်ထီၣ်ခရံာ်တဘျီဒ်သိးအကစိာ်ပှၤအါဂၤအတၢ်ဒဲးဘးဒ်န့ၣ်အသိး, ဒီးတၢ်ဒဲးဘးတအိၣ်ဘၣ်ဒီး ကလီၣ်ဖျါထီၣ်အသးခံစုတစု လၢပှၤကွၢ်လၢ်အကျဲတဖၣ်အဂီၢ် လၢတၢ်အုၣ်က့ၤခီၣ်က့ၤလီၤ. ကစၢ်ခရံာ်ကဟဲက့ၤလီၤလၢပှၤကိးဂၤဒဲးအဂီၢ် မ့ၢ်အဃိန့ၣ်ကအိၣ်ဒၣ်ခံဖုလီၤ. ပှၤလၢအကွၢ်လၢ်အဂီၢ်ဒ်ဘၣ်မလဲၣ်, ကစၢ်ခရံာ်ဟဲက့ၤလံ, ဟ့ၣ် ကစၢ်ခရံာ်ဟဲက့ၤလံနီၤ, စ့ၢ်ဒီး ပဝဲသ့ၣ်တဖၣ်ပကိးသးဝံၣ်တၢ်သ့, ဘၣ်ဆၣ်ပှၤလၢအတကွၢ်လၢ်အဂီၢ်ဘၣ်မလဲၣ်, ဘၣ်ဆၣ်တၢ်စံၣ်ညီၣ်န့ၣ်လၢပှၤခဲလၢာ်အဂီၢ်လီၤ. အဃိန့ၣ် ပှၤလၢအကွၢ်လၢ်ခရံာ်အတၢ်ဟဲက့ၤသ့ၣ်တဖၣ်အဂီၢ်န့ၣ် ခရံာ်မ့ၢ်ဟဲက့ၤန့ၣ် တၢ်မနုၤအိၣ်လဲၣ်. ဖံတဲဝဲဒၣ်ရှဲရှဲလီၤမး, လၢတၢ်အုၣ်က့ၤခီၣ်က့ၤအီၤန့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပှၤလၢဟဲဒိတကျိာ်ပတြၢၤဒုးကအိၣ်အမျိုးမျိုးလီၤ. ပှၤတနီၤဒ်ပပံးဃာ်တြၢၤသ့, ဘၣ်ဆၣ်ယတဲန့ဆၢၣ်ပပံးဃာ်တြၢၤန့ၣ်ဧါ, ဟဲထီၣ်တုၤလၢနခးမူဖီခိၣ် နအိၣ်ဒီးတၢ်လီၢ်တအိၣ်, ဟဲစိာ်ဃုာ်ဒီးဂုၢ်သ့ၣ်တၢ်ဘီဒံး, တန့ၢ်ဘၣ်. ဒ်န့ၣ်အသိးတၢ်သံ တသရိာ်န့ၣ် နပံးဃာ်တြၢၤသ့ဧါ, တသ့ဘၣ်. ဒီးအဒိၣ်ကတၢၢ်တခါတနံၤအံၤ ပှၤလၢအတ့လီၤနၤ, လၢမ့ၢ်ကစၢ်ခရံာ်ကဟဲက့ၤန့ၣ် နပံးဃာ်တြၢၤသ့ဧါ, တသ့ဘၣ်. အဃိန့ၣ် တနံၤအံၤ ပှၤကဟဲက့ၤအဒိတကျိာ် နတြၢၤအိၣ်ဝဲဒၣ်သၢဖုန့ၣ်လီၤ. တနံၤအံၤ နကးတံာ်ဃာ်နတြၢၤ တန့ၢ်နီတဖုဘၣ်န့ၣ်လီၤ. အဃိန့ၣ် တၢ်အိၣ်မူဆူညါလၢပကလဲၤတနံၤဂီၢ်တနံၤဂီၢ် ပကလဲၤဝဲဒၣ် ဒ်လံာ်စီဆှံနဲၣ်ပှၤအသိး, ပဝဲသ့ၣ်တဖၣ် ပကလဲၤသကိးတၢ်လၢ ပမ့ၢ်ကွၢ်ဝဲဒၣ်ဖဲ လံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံသိၣ်လိပဝဲသ့ၣ်တဖၣ် ပကကွၢ်ဝဲဒၣ် လၢလံာ်စီဆှံပူၤန့ၣ် သိၣ်လိပဝဲသ့ၣ်တဖၣ် တနံၤညါအံၤ ပကလဲၤတၢ်တနံၤဂီၢ်တနံၤဂီၢ်န့ၣ် မ့ၢ်ဒၣ်တၢ်ဒိးပၢဒိးဆှၢက့ၤပသး လၢယွၤအသိဖိအသွံၣ်, ဒီးပဝဲသ့ၣ်တဖၣ် ပကလဲၤတၢ်လၢကစၢ်အကလုၢ်ကထါ လၢသိၣ်လိပှၤလၢအတၢ်ကပီၤအပူၤန့ၣ်လီၤ. ပကလဲၤတၢ်လၢတၢ်ကပီၤ. အဃိန့ၣ် ပကထံၣ်အ့းဖ့းစူးအဆၢဒိၣ် 5 ဘၣ်, မ့ၢ်ဘၣ် လဲၤတၢ်ဒ်တၢ်ကပီၤဖိန့ၣ်အိၣ်လၢဖဲလဲၣ်. အ့းဖ့းစူးအဆၢဒိၣ် 5 ထဲလဲၣ်. အ့းဖ့းစူးအဆၢဒိၣ် 5 အဆၢဖိ 7, 8, ကဲ ပဝဲသ့ၣ်တဖၣ် ပကကွၢ်ဝဲဒၣ် အ့းဖ့းစူးအဆၢဒိၣ် 5 ထဲလဲၣ်. မၤသးဒ်န့ၣ်ဒီး သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီန့ၣ် သုမ့ၢ်တၢ်ခံး, မ့မ့ၢ်ခဲနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. ပကဘၣ်လဲၤတၢ်လၢကစၢ်အပူၤ ဒ်ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကမၤအသးဒ်န့ၣ် လံာ်ထါစံးထီၣ်ပတြၢၤ 46, မ်ကပသရၣ်မုၣ်ခွံၣ်ဆၢစ့ၢ်ကီး အဝဲဒၣ်တဲပှၤလၢအိၣ်ဂၢၢ်သပၢၢ်. ကဲ ပကဖးထါစံးထီၣ်ပတြၢၤ 46 တၢ်ကမၤအသးသ့ၣ်တဖၣ် လၢပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကဲ ထါစံးထီၣ်ပတြၢၤ 46 ပမ့ၢ်ထံၣ်ဒီး ပကဖးဝဲဒၣ် ဒီးပကဟံးန့ၢ်စ့ၢ်ကီး လံာ်စီဆှံတၢ်မ့ၢ်တၢ် လၢတၢ်အိၣ်သးခဲလၢာ်အဂီၢ်န့ၣ်လီၤ. ကဲ ပကဖးကွၢ် 46 ဆၢဖိ 1, 2, 3 ဖးကွၢ်တဆီတဆီနီၤ. ကဲ ယွၤမ့ၢ် ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ် လၢဒ်လဲၣ်အဆၢကတီၢ်မးလဲၣ်, တၢ်မၤကိၢ်မၤဂီၤ, လၢတၢ်မၤကိၢ်မၤဂီၤ. ကဲ အဝဲပာ်ဖျါထီၣ်ဒ်လဲၣ်, မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ် ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၤရူၤ, ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးဆိးလၢအလပီဒိၣ်အဃိ, ကစၢၢ်န့ၣ်လပီအိၣ်သ့ဧါ. ဘၣ်ဆၣ်ကစၢၢ်တုၤလၢလပီပျၢ်ဘျီဘၣ်မနုၤလဲၣ်, ဆှဲးဆိးလီၤ. ကစၢၢ်တၢ်မၤဟူးဝးဒံးလီၤ. ဖဲတဲလဲၣ်, ပတပျံၤဘၣ်တၢ်ဘၣ်. 4 ဟဲလံ, ထံမိၢ်ပှၢ်အထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, တၢ်ထီၣ်ထီတဂၤအိၣ်အဆိးအလီၢ်စီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ. တဟူးတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤ. ပှၤကလုာ်တဖၣ်အသီၣ်ထီၣ်ရူၤရူၤ, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်ထီၣ်အကလုာ်, ဒီးဟီၣ်ခိၣ်ပှံာ်ဝဲလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ် မ့ၢ်ပတၢ်ပူၤဖျဲးလီၤ. ဖးကၠီၣ်လၢ 11, တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ် ဘၣ်မနုၤကွဲးခံဘျီယၤလဲၣ်. ဒ်သိးပကလီၤတံၢ်လီၤဆဲး ကဲဖးဖဲ 8 တဲလဲၣ်, ဟဲကွၢ်ယွၤအမၤတၢ်တဖၣ်, လၢအပာ်လီၤတၢ်အိၣ်သယုၢ်တဖၣ်လၢဟီၣ်ခိၣ်ချၢန့ၣ်တက့ၢ်. ဒုးအိၣ်ကတီၢ်တၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. မၤကၢ်ချံၣ်ဧိၤပျၢ်ဧိၤ, ဒီးဒီၣ်တဲာ်ကွံာ်ဘီဧိၤနးဧိၤ, ဒီးစူးကွံာ်လ့ၣ်ကဟၣ်လၢမ့ၣ်အူလီၤ. 10, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ဆိဒီးလၢခံကတၢၢ်န့ၣ် တၢ်ဟူးဝးခဲလၢာ်ခဲဆ့နာ်က့ တၢ်လၢကအိၣ်ဂၢၢ်တပၢၢ်န့ၣ်အိၣ်တ့ၢ်မတၤလီၤလဲၣ်. နၤဒီးယၤလီၤ. မ့ၢ်ဧါ. တမ့ၢ်, နၤဒီးယၤန့ၣ်တမ့ၢ်ယိယိဘၣ်, လၢအိၣ်လၢကစၢ်အပူၤသ့ၣ်တဖၣ်န့ၣ် အဝဲသ့ၣ်တဖၣ် မ့ၢ်ပှၤလၢကအိၣ်ဂၢၢ်လၢကစၢ်ယွၤအပူၤလီၤ. အဃိန့ၣ် ကစၢ်ဒ်ကဝးထံလိဒ်ကပဲပီဘၣ်ဆၣ်မတၤကအိၣ်ဂၢၢ်လဲၣ်. ကစၢ်ယွၤအဖိ လၢအအိၣ်လၢမတၤအပူၤလဲၣ်. ကစၢ်ယွၤအပူၤသ့ၣ်တဖၣ်လီၤ. အဃိန့ၣ် အခ့အဝါဝၤန့ၣ် ကစၢ်ကလိဘၣ်တဝးဒံး ပဝးလၢကစၢ် တနံၤညါ ပတၢ်ခါဘျးဘျး လၢန့ၣ်န့ၣ် တဲဒၣ်တၢ်ကဝံဝးပဲပီ အသပှံၢ်ကထီၣ် အသဘှဲကထီၣ် ဘၣ်ဆၣ်ပှၤကဂၢၢ်ကကျၢၤန့ၣ်မတၤလဲၣ်. ယွၤအဖိ လၢအအိၣ်လၢကစၢ်ယွၤအပူၤအဃိန့ၣ် တနံၤညါအံၤ တၢ်သးဒ့ဒီအလီၢ်တအိၣ်ဘၣ်. ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မတၤဟဲက့ၤခးခးသရဲၣ်, ပဝဲသ့ၣ်တဖၣ်ပူၤလၢမတၤအပူၤလဲၣ်. ကစၢ်ယွၤအပူၤအဃိန့ၣ် ပဝဲသ့ၣ်တဖၣ်ပအိၣ်ဂၢၢ်ဆိးကျၢၤလီၤ. တကတၢၢ်ဒံးဘၣ် မုၢ်ကတဲလဲၣ်, ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တနံၤညါမတၤမးတသ့ၣ်ညါ မြန်မာပြည် ဘၣ်. ပှၤမ့ၢ်တဲ Karen ပှၤဆိကမိၣ် Korea, ပှၤမ့ၢ်တဲ မြန်မာ န့ၣ် ပှၤတသ့ၣ်ညါ ဘၣ်ဆၣ်လၢနအိၣ်လၢကစၢ်ယွၤအပူၤအဃိန့ၣ် ဘၣ်မနုၤလဲၣ်, ပှၤမူခိၣ်ဖိလၢကြၢးန့ၢ်သါဝဲဒၣ်, ပှၤလၢန့ၢ်သါဃုာ်တၢ်ဒီးပှၤမူခိၣ်ဖိအကျါန့ၣ် ပဝဲပတပာ်, ပပာ်အဃိပတအိၣ်ထီၣ်ထီ, ပအိၣ်ထီၣ်ထီလၢကစၢ်ယွၤအပူၤန့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါ သိၣ်လိဝဲဒၣ်လီၤတံၢ်လီၤဆဲး လၢပကလဲၤတၢ် လၢမုၢ်တနံၤတနံၤအတၢ်လဲၤက့ၤန့ၣ် ပကအိၣ်လၢကစၢ်ယွၤအပူၤ, ဒီးအကတၢၢ်တဆၢလၢပကဖး ဖဲထံလုၢ်ဘၢတၢ် ပှၤသံခဲလၢာ်, ဒီးတၢ်ဘၣ်တ့ခဲလၢာ်သံ, ဖဲန့ၣ်ပှၤထူၣ်ဖျဲးလီၤမတၤတဂၤလဲၣ်. ဘၣ်မနုၤအဃိထူၣ်ဖျဲးလဲၣ်. အဝဲဒၣ်အိၣ်လၢကစၢ်ကလုၢ်ကထါအပူၤတမ့ၢ်, စီၤနိအၤဒိၣ်လၢကစၢ်ကလုၢ်ကထါအပူၤ, အိၣ်လၢကစၢ်ကလုၢ်ကထါအပူၤန့ၣ် တမ့ၢ်လီၤထဲ အဝဲဒၣ်အိၣ်လၢတၢ်ကီတၢ်ခဲဆၢ ကဲထူၣ်ဖျဲးလံ. ပှၤလၢအိၣ်လၢကစၢ်အပူၤန့ၣ် ထူၣ်ဖျဲးန့ၣ်မၤတၢ်မနုၤလဲၣ်. ကွၢ်ဖဲ 1 မိၤၡ့ အဆၢဒိၣ် 9 အဆၢဖိ 20, ပှၤလၢအိၣ်လၢကစၢ်အကလုၢ်ကထါအပူၤန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. 1 မိၤၡ့ အဆၢဒိၣ် 8 အဆၢဖိ 20, 9 တမ့ၢ်ဘၣ်, 8 အဆၢဖိ 20 တဲလဲၣ်. ဒီးစီၤနိအၤမၤတၢ်လုၢ်လီၢ်လၢယွၤအဂီၢ်, ဒီးဟံးန့ၢ်တၢ်လၢကယဲၢ်ဆၣ်ဖိကီၢ်ဖိအကဆှီ, ဒီးကယဲၢ်ထိၣ်ဖိလံၣ်ဖိအကဆှီတမံၤလၢ်လၢ်အကျါန့ၣ်, ဒီးလုၢ်တၢ်လုၢ်မ့ၣ်အူလၢတၢ်လုၢ်လီၢ်န့ၣ်အဖီခိၣ်လီၤ. စီၤနိအၤအိၣ်မူကဆှီအခါန့ၣ် ယသဘောကျ ဘၣ်ဆၣ်တၢ်လၢအကလုၢ်ထီၣ်ဝဲဒၣ်လၢကစၢ်ယွၤန့ၣ် ဘၣ်မနုၤအဃိလံာ်စီဆှံသူလၢ ဘၣ်ဟံးဆၣ်ဖိကီၢ်ဖိလၢအကဆှီလဲၣ်. ဘၣ်မနုၤအဃိလဲၣ်. ဆၣ်ဖိကီၢ်ဖိန့ၣ် တနံၤညါအံၤ ဒ်သိးစီၤကၤအံၤဒီးစီၤဧ့ဘ့လးလုၢ်ထီၣ်တၢ်န့ၣ် စီၤကၤအံၤန့ၣ် အဝဲဒၣ်လုၢ်ထီၣ်တၢ်, အဝဲဒၣ် တၢ်လၢအမၤန့ၢ်ခဲလၢာ်န့ၣ်မးလဲၣ် အိ ကစၢ်ယွၤအဂီၢ်စိၤ အဝဲဒၣ်ဟံးထီၣ် ဘၣ်ဆၣ်စီၤအပုၢ်ဒ့ခွါ စီၤဧ့ဘ့လး အဝဲဒၣ်န့ၣ် ဒီတနံၤဘူၣ်တၢ်န့ၣ် အိ တၢ်တခါအံၤဂ့ၤကတၢၢ်လီၤ. ယကွၢ်ပာ်လၢမတၤအဂီၢ်လဲၣ်, ကစၢ်ယွၤအဂီၢ်. အဃိသတးစီၤနိအၤစ့ၢ်ကီး ဖဲထံလုၢ်ဘၢတၢ်တဆှၢန့ၣ် ဆၣ်ဖိကီၢ်ဖိအိၣ်အါကံလီၤ. လၢအဝဲဒၣ်မ့ၢ်စံၣ်လီၤန့ၣ် ကမၤတၢ်မနုၤအဂီၢ်လဲၣ်. တၢ်လၢတၢ်လုၢ်န့ၣ်မ့ၢ်တၢ်မနုၤလဲၣ်, တၢ်စံးဘျုး. တၢ်လုၢ်န့ၣ်မ့ၢ်တၢ်ဘၣ်ကစၢ်ယွၤအသးအဃိတၢ်မနုၤလဲၣ်. တၢ်ဘၣ်ကစၢ်ယွၤအသးဒ်ယတမၤပီၢ်ပီၢ်, စီၤအဝဲဒၣ်ဃုလီၤဆီဃာ်ဝဲဒၣ်တၢ်မနုၤလဲၣ်. ဆၣ်ဖိကီၢ်ဖိလၢအကဆှီသ့ၣ်တဖၣ် လၢကလုၢ်ထီၣ်လၢကစၢ်ယွၤလီၤ. အဃိန့ၣ် ပှၤလၢအိၣ်လၢကစၢ်ယွၤအပူၤန့ၣ် အိၣ်လၢချံပူၤနာ်က့ဘၣ်မနုၤလဲၣ်, အသးဘူးတၢ်ဒီးကစၢ်ယွၤလီၤ. အိၣ်လၢထံပူၤနာ်က့ အသးဘူးဒီးကစၢ်, ထူၣ်ဖျဲးလၢထံလံနာ်က့ဘၣ်မနုၤလဲၣ်, မၤဘူၣ်သးဒီးကစၢ်ယွၤခီဖျိတၢ်မနုၤလဲၣ်, တၢ်လုၢ်လီၤ. အခီပညီတနံၤအံၤနအိၣ်ယံၤဒီးကစၢ်ယွၤသ့ဧါ. တသ့နီတခါဘၣ်. အဃိန့ၣ် တနံၤအံၤတၢ်အိၣ်မူလၢစီၤနိအၤစံၣ်လီၤဝဲဒၣ်လၢချံပူၤဝဲ ခဲပတစံၣ်လီၤလၢချံပူၤလံဧါ. ထံတလီၢ်လံဧါ. ထံလီၢ်လံမး, သ့ၣ်ညါဒီးထီၣ်ဒ်ထံသီလီၤဒံးဧါ. ထံလီၢ်လံစီၤ တနံၤအံၤတၢ်လၢပကဘၣ်မၤအဆိကတၢၢ်တၢ်မနုၤလဲၣ်. စံၣ်လီၤလၢချံပူၤဘျီဘၣ်မနုၤလဲၣ်. စံၣ်လီၤလၢချံပူၤဘၣ်မနုၤလဲၣ်. ပှၤတနီၤနီၤစံၣ်လီၤလၢချံပူၤလီၤန့ၣ် အလီၤလီၤလီၤ ယတၢ်စှီဖီၣ်တ့ၢ်တဘၣ်ဘၣ်ပာ်ဒံးပာ်ကပၤတၢ်, ဘၣ်ဆၣ်စီၤနိအၤစံၣ်လီၤလၢချံပူၤဘၣ်မနုၤလဲၣ်. အဝဲဒၣ်မၤတၢ်လုၢ်လီၢ်ဒီးရ့ဝဲဒၣ်တၢ်ကဆှီသ့ၣ်တဖၣ်လီၤတၢ်မနုၤလဲၣ်. လုၢ်တၢ်လုၢ်မ့ၣ်အူလၢတၢ်လုၢ်လီၢ်န့ၣ်အဖီခိၣ်လီၤ. စံၣ်လီၤတဘျီဃီလၢတၢ်လုၢ်လီၢ်, စံၣ်လီၤတဘျီဃီလၢတၢ်မနုၤလဲၣ်, တၢ်လုၢ်အဂီၢ်လီၤ. အဃိန့ၣ် 21 န့ၣ် ကစၢ်ယွၤကလုၢ်ကထါတဲလဲၣ်, ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်ထီဒါတၢ်မၤအၢဖိသၣ်ခွါဒီးလံၤလံၤဘၣ်ဆၣ်ဒီး, ယတဆူၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်, ဒီးယတကျီလၢၤဘၣ်ကယဲၢ်တၢ်သးဒ်ယမၤတ့ၢ်အသိးန့ၣ်ဘၣ်လီၤ. ကစၢ်ယွၤပီၢ်ယၢ်လီၤအသး တဘျီဃီလီၤ. အဃိန့ၣ် တနံၤညါအံၤ တၢ်ပလီၢ် ဒီးတၢ်ပနီၣ် အိၣ်ဝဲဒၣ်ခံခါလၢာ်ဖဲလီၤနီၤ. တၢ်ပလီၢ်န့ၣ် မ့ၢ်ဒၣ်တၢ်အဲၣ်ဒိးတလိၣ်နရဲၣ်သ့အဆ့မံၤ လၢတနံၤညါအံၤပမၤလိ, ဘၣ်ဆၣ်တၢ်ပနီၣ်လၢပဝဲသ့ၣ်တဖၣ်ပမၤအီၤသ့တၢ်မနုၤလဲၣ်, စံၣ်လီၤတဘျီဃီဒီးတၢ်မနုၤလဲၣ်, တၢ်လုၢ်လီၢ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အိၣ်မူလၢဆူညါန့ၣ် ဘၣ်လဲၤန့ၣ်တၢ်မနုၤလဲၣ်, ဒုးပံာ်နတၢ်ဘၣ်ထွဲဒီးကစၢ်ယွၤအတၢ်လုၢ်တဂ့ၤ. ကစၢ်ယွၤမံနၢဘၣ်အံၤ, ယဖိသ့ၣ်တဖၣ် အတၢ်ဘၣ်ထွဲဒီးယၤအိၣ်ဒံး, ယဖိသ့ၣ်တဖၣ်အတၢ်ဘၣ်ထွဲဒီးယၤအိၣ်ဒံး. အဃိန့ၣ် တနံၤညါအံၤ ဖဲပှၤဟဲမၤစၢၤတၢ်န့ၣ် သုထံၣ်ပှၤဟဲလၢတၢ်မနုၤလီၤလဲၣ်. အစဲးဖိအစဲးဖိလီၤတမ့ၢ်, ပှၤလၢပယီၤလဲၤလၢဖိကံကၠိလီၤ. ပှၤခရံာ်ဖိဟဲလၢတၢ်မနုၤလဲၣ်, ပှၤခရံာ်ဖိကၠိ အီ ဖဲန့ၣ်မၤလၢတၢ်လၢပှၤကညီန့ၣ် လဲၤလၢအစဲးအစဲးလီၤ. တနံၤအံၤနဲနစဲးအိၣ်ဒီးမတၤလဲၣ်, မူခိၣ်န့ၣ် ကစၢ်ယွၤစ့ၢ်ကီးကဟဲဃုဒၣ်အလၢအစဲးသးဒီးအီၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်ဒၣ်တၢ်ဒ်သ့ၣ်နီၣ်ဧါ, မ့ၢ်တၢ်ပနီၣ်, မ့ၢ်စ့ၢ်ကီးဒၣ် တၢ်လၢပကအိၣ်ကတဲာ်ကတီၤပသး, မ့ၢ်ပှၤလၢအစံၣ်လီၤလၢကဘီပူၤသ့ၣ်တဖၣ်ဃုာ်ဒီးတၢ်လုၢ် လၢပကလုၢ်ထီၣ်လၢကစၢ်ယွၤအဂီၢ် လၢကစၢ်ယွၤကနၢမူဘၣ်. တနံၤတနံၤပတၢ်အိၣ်မူန့ၣ်မ့ၢ်ဒၣ်တၢ်လုၢ်လီၤ လၢကစၢ်ယွၤကနၢမူဘၣ် ဒီးကစၢ်ယွၤကဆိၣ်ဂ့ၤ ဒီးအၢၣ်လီၤစ့ၢ်ကီးတၢ်လၢပဝဲသ့ၣ်တဖၣ် ဒီးပဝဲသ့ၣ်တဖၣ်ပမ့ၢ်စီၤနိအၤအဖိနီၤ, စီၤနိအၤအဖိ လၢကဘၣ်လုၢ်ထီၣ်တၢ်. အဃိန့ၣ် ပဝဲသ့ၣ်တဖၣ် ပတမ့ၢ်စီၤအၤဒၣ်အဖိဘၣ်, ပမ့ၢ်ဝဲဒၣ်အဖိလဲၣ်, စီၤနိအၤအဖိ လၢကဘၣ်လုၢ်ထီၣ်တၢ် လၢမ့ၢ်ဒၣ်တၢ်လုၢ် လၢဘၣ်ဃးဒီးကစၢ်ယွၤကိးမုၢ်နံၤဒဲးလၢပတၢ်အိၣ်မူန့ၣ်လီၤ. အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ခွါတဟါညါဒ် မ့ၢ်ဝဲဒၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤအကလုၢ်ကထါ လၢမ့ၢ်တၢ်လၢဟဲဒိတကျိာ်ပသြဲၤသ့ၣ်တဖၣ်လီၤ. ပကပာ်သူၣ်ပာ်သး ဒီးကတဲာ်ကတီၤပသးအဒိၣ်ကတၢၢ် လၢမ့ၢ်ဝဲဒၣ် ပကစၢ်အတၢ်ဟဲဒိတကျိာ်က့ၤ သြဲၤလၢတၢ်ဟဲက့ၤ 20 တစုလၢပဝဲသ့ၣ်တဖၣ် ပကကတဲာ်ကတီၤသးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ လၢအဝဲဒၣ်တၢ်ဘၣ်လိယုၢ်ပှၤလၢကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ဒီးပမ့ၢ်တၢ်လၢအမၤဂၢၢ်မၤကျၢၤက့ၤပသူၣ်ပသး လၢပကလဲၤတၢ်ဆူညါအဂီၢ် ဒီးပတၢ်အိၣ်ကတဲာ်ကတီၤပသးအိၣ်ထဲလဲၣ်ဘၣ်နီၤ. အဃိသတးန့ၣ် တဟါညါအံၤန့ၣ် မ့ၢ်တၢ်လၢဒုးသ့ၣ်နီၣ်ထီၣ်ပှၤ, ဒီးမ့ၢ်ဒၣ်တၢ်သးခုတခါလၢပဂီၢ်ဒိၣ်နီၢ်မး ဒီးပစံးဘျုးပသရၣ်ဒိၣ်ဒိၣ်နီၢ်မးလီၤ. ကစၢ်ယွၤကဆိၣ်ဂ့ၤအီၤ, အိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးကမၤဘၣ်ယွၤအတၢ်ဖံးတၢ်မၤ တုၤလၢတၢ်လၢတၢ်ပှဲၤတစု, ဒီးဟံၣ်ဖိဃီဖိ မ့ၢ်တၢ်ဆၢဂ့ၤဘၣ်စ့ၢ်ကီးအီၤန့ၣ်လီၤ. ဒီးပစံးဘျုးက့ၤ ဘၣ်စ့ၢ်ကီးယွၤအပှၤဂီၢ်မုၢ်လၢတဟါညါအံၤလီၤ. ဘူၣ်သကိးဘါသကိးယွၤကိးဂၤဒဲး လၢတၢ်သုးဘူးသးလၢကစၢ်ယွၤအခီၣ်ထံးမဲာ်ညါ, ဒီးစံးဘျုးဘၣ်က့ၤပှၤလၢမၤသကိးတၢ်ကိးဂၤဒဲးလၢမုၢ်တဟါညါအံၤစ့ၢ်ကီးန့ၣ်လီၤ. ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. ဒီးကတီၢ်နၣ်ရံၣ်ခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်လီၤ. တဟါညါပဃ့ကညးဘၣ်ပပူၤဒ့မုၢ်သရၣ်မုၣ်လၢၢ်ခူမူဧါ ကဆှၢပှၤလၢတၢ်ထုကဖၣ်မ့ၢ်နီၤ, ကဆှၢပှၤလၢတၢ်ထုကဖၣ် ဒ်သးမုၢ်စီဆှံထီၣ်ဘၣ်အသိး, အခဲအံၤလီၤလီၤဆဲးဒုး ပကသ့ၣ်နီၣ်ဘါထုကဖၣ် လၢပထံပကီၢ်ပဒီပုၢ်ဒီဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ် ထံတၢ်အိၣ်သးမ့ၢ်ဂ့ၤ, တၢ်ဒုးတၢ်ယၤတၢ်အိၣ်သးမ့ၢ်ဂ့ၤ, ဒီးအဝံၤဒ်သးမုၢ်စီဆှံထီၣ်ဘၣ်အသိးန့ၣ် အဝဲဒၣ်ကဘါထုကဖၣ်, ဒီးပကသ့ၣ်နီၣ်လိာ်ပသးလၢတၢ်ထုကဖၣ်လီၤ. တၢ်လၢပမၤအီၤသ့မ့ၢ်ဒၣ်တၢ်ထုကဖၣ်လီၤ. ပစုတတုၤခီၣ်တတုၤဘၣ်, ဘၣ်ဆၣ်တၢ်လၢအတုၤဒ်မ့ၢ်ဝဲဒၣ် တၢ်ဆၢဂ့ၤလိာ်ပသးလၢတၢ်ထုကဖၣ်, အဃိဒီးပပူၤဒ့မုၢ် အဝဲဒၣ်ကဘါထုကဖၣ်ဝဲဒၣ် ခဲကစ့ၢ်ကီးန့ၣ်လီၤ. ဒီးတၢ်အရ့ဒိၣ်ကတၢၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပကမ့ၢ်ပှၤသ့ၣ်တဖၣ်လၢအတူၢ်လိာ်ပတၢ်စူၢ်တၢ်နာ်ယိယိလၢကစၢ်ယွၤအပူၤ, ပသုတကဒံမုၢ်ကဒါချၢလၢတၢ်ဂ့ၢ်အကလုာ်ကလုာ်ဒီး ပသးသုတအိၣ်ဒၣ်ထဲလၢဟီၣ်ခိၣ်တဂ့ၤနီၤ, အဝဲအံၤမ့ၢ်တၢ်လၢကြၢးပာ်သူၣ်ပာ်သးစ့ၢ်ကီးအီၤန့ၣ်လီၤ. ခဲအံၤ ပကလဲၤဆူတၢ်ထုကဖၣ်, ပကသးဝံၣ်တၢ်ထုကဖၣ်ထဲတဆၢ, ဒီးပပူၤဒ့မုၢ်သရၣ်မုၣ်အဝဲဒၣ် ကဘါထုကဖၣ်, ဒီးပကဆီၣ်ထွဲလၢ ဒိကနၣ်စၢ်အီၤ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ ဘၣ်ဖျၢၣ်ကယဲၢ် ယသးလီၤတၢ် တၢ်ခုတၢ်ခံ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဃ့ဘါထုကဖၣ်သကိး. ပၢ်သးဘိစီဆှံယွၤကစၢ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်အဘျုးဖးဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤပှၤလီၤဘီလီၤမုၢ်လီၤ. ပဝဲဒၣ်နဖိမုၣ်ဖိခွါသ့ၣ်တဖၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢမုၢ်ဟါဒီးကတီၢ်နၣ်ရံၣ်အံၤ, ပှၤအါဒံအါဂၤအဲၣ်ဒိးဆၢန့ၢ်ဘၣ်ဝဲဒၣ်, အဲၣ်ဒိးဆၢနၢ်ဟူဘၣ်ကစၢ်ယွၤကလုၢ်ကထါ အတၢ်သိၣ်လိစီဆှံလီၤ. ဘၣ်ဆၣ်သနာ်က့န့ၣ်ဒီးတနၢ်ဟူဘၣ်ဝဲဘၣ်. မ့ၢ်တခီ ပဝဲဒၣ်နဖိမုၣ်ဖိခွါသ့ၣ်တဖၣ် ပဘၣ်ဆိၣ်ဂ့ၤလီၤဆီ ပမၤလိဘၣ်ဝဲဒၣ်ကစၢ်ယွၤကလုၢ်ကထါအံၤ လၢဟဲခီဖျိသးလၢပပၢ်သရၣ်ဒိၣ်အဃိန့ၣ်ဒီး ပသးခုဒီးစံးဘျုးဘၣ်ကစၢ်သးဘိယွၤအဘျုးဖးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤကစၢ်ဧၢ, မ်ကစၢ်သးဘိယွၤမံၤကဘၣ်တၢ်စံးထီၣ်ပတြၢၤဒီးကဘၣ်တၢ်ပာ်လၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, မုၢ်ဟါကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ယဲ, ယကဘၣ်ဃ့သ့ၣ်ကညးဒီးပာ်ဖျါထီၣ်ယဲဒၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, ဆိကတၢၢ်န့ၣ် နကပျၢ်ကွံာ်ဘၣ် ယတၢ်ဂံၢ်စၢ်ဘါစၢ် ယတၢ်သရူးကမၣ်အတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်ဘါစၢ် အတၢ်သရူးကမၣ်အတၢ်ဒဲးတူၢ်တၢ်ဒဲးဘးလၢအိၣ်တြီကွံာ်ကစၢ်အမဲာ်ညါသ့ၣ်တဖၣ်န့ၣ်တက့ၢ်. ပၢ်သးဘိယွၤဧၢ, ပဝဲဒၣ်နဖိမုၣ်ဖိခွါသ့ၣ်တဖၣ်လၢဟါဒီကတီၢ်နၣ်ရံၣ်အံၤ, ပတၢ်ဟဲမၤလိဝဲဒၣ်ကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါလၢသီၣ်ထီၣ်ခဲအံၤသ့ၣ်တဖၣ်, ပသုတပာ်တ့ၢ်ကွံာ်အီၤလၢတၢ်လီၢ်ဖဲအံၤတဂ့ၤ, မ့ၢ်တခီန့ၣ် ပကစိာ်မူအီၤလၢပတၢ်အိၣ်မူအပူၤ, ဒီးပကအိၣ်မူထွဲတိၢ်န့ၢ်အီၤ ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤဧၢ, ကစၢ်ယွၤကလုၢ်ကထါလၢဘၣ်တၢ်သိၣ်လိန့ၢ်ပှၤလၢပပၢ်သရၣ်ဒိၣ်စ့ၢ်ကီး, ကစၢ်ကဆိၣ်ဂ့ၤအီၤ, ကစၢ်က့ၤအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢနီၢ်ခိနီၢ်သးလၢပှဲၤန့ၣ်တက့ၢ်. မ့ၢ်စ့ၢ်ကီးပၢ်သရၣ်ဒိၣ်တဂၤလၢ အိၣ်ဒီးတၢ်ဖးကစၢ်ကလုၢ်ကထါအါ, ဒီးအိၣ်ဘ့ၣ်စ့ၢ်ကီးပၢ်သရၣ်ဒိၣ်တဂၤလၢပာ်စီဆှံထီၣ်သးအါအဃိ ကစၢ်ဧၢ, လၢနတၢ်သးခုကစီၣ်တၢ်ဖံးတၢ်မၤအပူၤ နကသူဒံးအီၤ ဒီးနကဟ့ၣ်ကူၣ်သ့စ့ၢ်ကီးဒံးအီၤအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒီးကမၤဘၣ်ဒံးနတၢ်သးခုကစီၣ် ခါဆူမဲာ်ညါအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီး ကစၢ်အဲၣ်အီၤဒီးကစၢ်ဟ့ၣ်န့ၢ်သါအီၤဖိမုၣ်ဖိခွါဖိခံဂၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဖိမုၣ်ဖိခွါဖိခံဂၤစ့ၢ်ကီး ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဒ်မ့ၢ်ဖိသၣ်ဆံးသ့ၣ်တဖၣ်အသိး တသ့ၣ်ညါဆံးစ့ၣ်ဆံးထွဲဒံးဘၣ်အဃိန့ၣ်ဒီး ပၢ်ဧၢ, လၢအတၢ်ဒိၣ်ထီၣ်တနံၤဒီးတနံၤ လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢတၢ်ဂဲၤခိၣ်လိာ်ကွဲအပူၤမ့ၢ်ဂ့ၤ, ကစၢ်ကအိၣ်ဒီးအီၤလဲၤဃုာ်တၢ်ဒီးအီၤ, ကစၢ်ကပာ်ထီၣ်မဲာ်လၢလိၤ, ဒ်န့ၣ်အသိး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်နုာ်လီၤနၢ်လိၤ, တၢ်ဒိကနၣ်မိၢ်ပၢ်ကလုၢ်, ကအိၣ်ဒီးတၢ်ယူးယီၣ်ပာ်ကဲ, မုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ်အဂ့ၤကတၢၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမၤသရၣ်မုၣ်နီၢ်ကစၢ်ဒၣ်ဝဲလီၤ. အဝဲဒ်မ့ၢ်ဟံၣ်ခိၣ်မူတဂၤအသိး ကဘၣ်သံၣ်ခွဲးကတီၤဟံၣ်ဃီ, ဒ်န့ၣ်အသိး ကဘၣ်အံးထွဲကွၢ်ထွဲစ့ၢ်ကီးဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ကမ့ၢ်မိၢ်တဂၤလၢ အဲၣ်နၤပျံၤနၤပာ်ဒိၣ်နၤလၢတၢ်အိၣ်မူပူၤ, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, အဝဲသ့ၣ်ဟံၣ်ဖိဃီဖိအိၣ်စ့ၢ်ကီးဒီးမိၢ်ပၢ်ခံဂၤ, မိၢ်ပၢ်ခံဂၤစ့ၢ်ကီး ဒီးဖံလၢကီၢ်ဟီကတၢၢ်စ့ၢ်ကီးန့ၣ်လီၤ. ပၢ်သးဘိဆိၣ်ဂ့ၤဆိၣ်ဝါအီၤလၢမုၢ်ထူၣ်ပှၢ်ထီၣ်ကတီၢ် ကအိၣ်မူလဲၤခီဖျိဘၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ကအိၣ်မူလဲၤခီဖျိဘၣ်ဒံးလၢဖိသိလံၤကျါ ကကဲထီၣ်ဘၣ်ဒံးဝဲဒၣ်တၢ်ကဟုကညီၢ်ဖးဒိၣ်အဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်ဟံၣ်ဖိဃီဖိ ကမၤဘၣ်ဒံးကစၢ်တၢ်သးခုကစီၣ်တၢ်ဖံးတၢ်မၤတုၤလၢတၢ်လၢပှၤတၢ်ပှဲၤတစုအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သူၣ်က့ၣ်ဂ့ၤညါစ့ၢ်ကီးတၢ်လၢ ပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤအိၣ်လၢမူခိၣ်ဧၢ, ပသ့ၣ်ညါဘၣ်လၢဆၢကတီၢ်ခဲအံၤ ပဝဲဒၣ်နဖိမုၣ်ဖိခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်အလွဲၢ်သ့ၣ်တဖၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ်ဒီး ပဝဲနဖိမုၣ်ဖိခွါသ့ၣ်တဖၣ် လၢတၢ်လဲၤခီဖျိကွၢ်ဆၢၣ်မဲာ်ဒ်အံၤအဖီခိၣ် ပသုတမ့ၢ်ပှၤသ့ၣ်တဖၣ်လၢကဒူးကဒ့ၣ်တၢ် ဒီးပာ်ဒ့ၣ်ပာ်ကမၣ်တၢ်လၢပှၤအါဒံအါဂၤလိၤတဂ့ၤ, ဒီးအဒိၣ်ကတၢၢ် ပသုတကဒူးကဒ့ၣ်ဘၣ်ကစၢ်ယွၤတဂ့ၤအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပကလဲၤခီဖျိလၢကစၢ်ယွၤအဂံၢ်ဘါ, ဒီးပကသ့မ့ၢ်ဖိသ့ၣ်တဖၣ်လၢဒိးသန့ၤထီၣ်အသးဆူကစၢ်ယွၤအဂီၢ်ထံး, ဒီးပကမ့ၢ်ဖိသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ဒီးဟဲက့ၤဒီးသူၣ်ဃီၣ်က့ၤသးဆူကစၢ်ယွၤအဂီၢ်ထံးမဲာ်ညါအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ်, ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါဖဲအိၣ်တၢ်လီၢ်တပူၤလၢ်လၢ်, ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢတၢ်အိၣ်မူပူၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤ တနီၤနီၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါစ့ၢ်ကီးန့ၣ်လီၤ. တၢ်ဆူးတၢ်ဆါလၢအဝဲသ့ၣ်တဖၣ်ကွၢ်ဆၢၣ်မဲာ်ဘၣ်ဝဲသ့ၣ်တဖၣ်, ကစၢ်သးဘိယွၤဧၢ, ကသံၣ်ကသီလၢအီဖှူဝဲစွဲခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢပထံကျိမုၢ်ထီၣ်တခီ ပဒီပုၢ်ဝဲၢ်မိၢ်ပၢ်သရၣ်သမါ ကိးဒံနီၢ်ဂၤလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ် ကစၢ်သးဘိကလဲၤဃုာ်တၢ်ဒီးအီၤ, ကစၢ်သးဘိကပာ်ထီၣ်မဲာ်လၢလိၤဒီးကကဟုဘံၣ်ကယာ်ဘၢအီၤ, အဝဲသ့ၣ်တဖၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် သုတတုၤဝဲလၢတၢ်ဟးဂူာ်ဟးဂီၤနီတဂၤတဂ့ၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ထံလၢအထီၣ်ချ့သ့ၣ်တဖၣ်အံၤန့ၣ် ကလီၤကွံာ်ဝဲဒၣ်လၢအဆိအချ့အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ကစၢ်ကကဟုဘံၣ်ကယာ်ဘၢဘၣ်အဝဲသ့ၣ်တဖၣ်, ဒ်ကစၢ်လုၢ်အီၣ်လုၢ်အီထိၣ်ဖိလံၣ်ဖိလၢမူဖးဖီသ့ၣ်တဖၣ်အသိးန့ၣ်, ကစၢ်ကလုၢ်အီၣ်လုၢ်အီဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး အဝဲသ့ၣ်တဖၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ခီဖျိလၢထံသ့ၣ်တဖၣ်တကဆှီဒီးတဂ့ၤအဃိန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဘ့ၣ်သးစ့ၢ်ကီးန့ၣ်လီၤ. ပၢ်ဧၢ, နကက့ၤတီန့ၢ်အဝဲသ့ၣ်တဖၣ်ကသံၣ်ကသီအဂ့ၤကတၢၢ် ဒီးကသံၣ်ကသီလၢအဝဲသ့ၣ်တဖၣ်ဖှူဝဲတၢ်ခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢကစၢ်ယွၤအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ လၢပှၤဖှီၣ်ဖိယာ်ဖိ လၢ အိၣ်လၢကျဲခိၣ်ကျဲကပၤ ခီဖျိလၢ ပထံပကီၢ်တဘ့ၣ်အံၤ တၢ်မၤအသးဒ်အဃိ တၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်, ဒီးပှၤလၢတအီၣ်ဘၣ်အီဘၣ် အိၣ်လၢ ကျဲခိၣ်ကျဲကပၤ တၢ်ကပိာ်ကပၤလၢပခိၣ်ပဃၢၤကအိၣ်ဒံးဝဲဒၣ်အါမးန့ၣ်လီၤ. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးပှၤသ့ၣ်တဖၣ်န့ၣ် တၢ်မၤစၢၤလၢနကအိၣ်ဒီးအီၤ နကဟံးဘံၣ်ကယာ်ဘၢဘၣ်စ့ၢ်ကီးအဝဲသ့ၣ်တဖၣ်, နကလုၢ်အီၣ်လုၢ်အီဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါကိးဒံနီၢ်ဂၤဒဲးအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ကစၢ်ယွၤအိၣ်လၢမူခိၣ်ဧၢ, သးအိၣ်ဃ့သူၣ်ကံၢ်ကညးစ့ၢ်ကီးတၢ်လၢ ပှၤလၢ ယိၤဃီၤစုတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ခီဖျိလၢထံဒိၣ်နိယွၤဒီးပှၤအါဒံအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဃိန့ၣ်, ပသ့ၣ်ညါဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်ဟ့ၣ်မၤဘူၣ်မၤတီၢ်တၢ်, ဒီးယိၤဃီၤဝဲဒၣ်အစုတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပှၤလၢ ယိၤဃီၤစုတၢ်ဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ခီဖျိလၢဟ့ၣ်တၢ်အဃိ ကဘၣ်ဆိၣ်ဂ့ၤအါန့ၢ်ဒံးအန့ၣ်, ဒ်န့ၣ်အသိး ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ တၢ်ဖံးတၢ်မၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိး တၢ်ကရၢကရိတဖုဒီးတဖုစ့ၢ်ကီး ကစၢ်သးဘိယွၤဧၢ, အဝဲသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ လၢတၢ်ဖံးသကိးမၤသကိးတၢ်အပူၤစ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သူၣ်ကံၢ်ကညးစ့ၢ်ကီးတၢ်လၢပမိၢ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢတၢ်ဖံးတၢ်မၤတၢ်လီၢ်နီၢ်ခိသးသမူပူၤ ကစၢ်သးဘိယွၤကအံးထွဲကွၢ်ထွဲဘၣ်အဝဲသ့ၣ်တဖၣ်, တၢ်ဖံးအီၣ်မၤအီၣ်မ့ၢ်ဝဲဒၣ်တၢ်မၤသ့ၣ်ကဆီတၢ်ဖံးတၢ်မၤလီၤ. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးတၢ် အဝဲသ့ၣ်တဖၣ်အဂီၢ်လၢနမဲာ်ကလဲၤတၢ်ဒီးအဝဲသ့ၣ်တဖၣ်, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ လၢတၢ်ဖံးတၢ်မၤအပူၤ နကဒုးပူၤဖျဲးဒီးတၢ်ခိၣ်ဆူကနၣ်အ့ၣ် တၢ်မဲအ့ၣ်ပျ့ၤသွဲကလုာ်ကလုာ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဖိမုၣ်ဖိခွါခရံာ်ဖိဟံၣ်ဖိဃီဖိသ့ၣ်တဖၣ်အံၤ ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ဒီးကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်, ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ လၢပမိၢ်တၢ်အိၣ်ဖှိၣ်တဖုအံၤ, ပှၤလၢဖံးသကိးမၤသကိးတၢ်ကိးဒံနီၢ်ဂၤဒဲး, ပၢ်သးဘိယွၤကဆိၣ်ဂ့ၤဆိၣ်ဝါ, ခီဖျိလၢ ဖံးသကိးမၤသကိးတၢ်အဃိ ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ဒီးလၢတၢ်အိၣ်ဖှိၣ်တဖုအံၤ ပဖံးသကိးမၤသကိးတၢ်အဃိ တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး လၢပမိၢ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီး ဖိဒံဖိသၣ်လၢဖံးလိမၤဒိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိဒံဖိသၣ်ကိးဒံနီၢ်ဂၤဒဲး လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဂုာ်ကျဲးစၢး တၢ်ဖးလံာ်ဖးလဲၢ်, ဒီးလၢတၢ်ဖံးလိမၤဒိးအပူၤ တၢ်ဆၢကတီၢ်လၢလဲၤကွံာ်ဝဲသ့ၣ်တဖၣ် သုတသူကလီကွံာ်အီၤတဂ့ၤ, မ့ၢ်တခီန့ၣ် အဝဲသ့ၣ်တဖၣ်ကအိၣ်ဒီးတၢ်ဂုာ်ကျဲးစၢး, ဒီးကမ့ၢ်ပှၤသ့ၣ်တဖၣ်လၢ အဲၣ်ကစၢ်ပျံၤကစၢ် ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်ဒီးသ့ဒိကနၣ်မိၢ်ပၢ်သရၣ်သမါကလုာ် ကအိၣ်ဒီးတၢ်ယူးယီၣ်ပာ်ကဲ မုၢ်တနံၤဖိသ့ၣ်တဖၣ်အံၤ ကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ်အဂ့ၤကတၢၢ်, ဒီးကကဲဘျုးကဲဖှိၣ်လၢတၢ်အိၣ်ဖှိၣ် ဒီးထံကီၢ်ဒီးပှၤကလုာ်အဂီၢ်အဒိၣ်ကတၢၢ်လၢကစၢ်သးဘိယွၤစုဒုၣ်စုတီၤအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး သးအိၣ်ဃ့သူၣ်ကံၢ်ကညးစ့ၢ်ကီးတၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢသူၣ်ဘီၣ်သးစၢ်တနီၤလၢတၢ်ဖံးလိမၤဒိးအပူၤ, တနီၤလၢတၢ်သိၣ်လိနဲၣ်ယွၤအပူၤ, တနီၤလၢတၢ်ဟးထီၣ်ဆူပှၤထံဂၤကီၢ်ဂၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သူၣ်ဘီၣ်သးစၢ်လၢဖံးလိမၤဒိးတၢ်သ့ၣ်တဖၣ်, ကစၢ်သးဘိကလဲၤဃုာ်တၢ်ဒီးအဝဲသ့ၣ်တဖၣ် လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဂုာ်ကျဲးစၢး, ဒ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိး, ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲးန့ၢ်လွဲန့ၢ်ကလုာ်ကလုာ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးသူၣ်ဘီၣ်သးစၢ်လၢ သိၣ်လိနဲၣ်ယွၤတၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်အဲၣ်ခီဖျိသးလၢကစၢ်, ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သူၣ်ဘီၣ်သးစၢ်လၢဟးထီၣ်ဆူထံကီၢ်အံၤအပူၤဒီး ဟးဖံးအါမၤတၢ်လၢပှၤထံပှၤကီၢ်မ့ၢ်ဂ့ၤ, ဒီးဟးဖံးလိမၤဒိးတၢ်လၢပှၤထံပှၤကီၢ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအဝဲသ့ၣ်တဖၣ်လၢအတၢ်အိၣ်မူပူၤ, အတၢ်ဖံးလိမၤဒိးအပူၤ, တၢ်ဖံးတၢ်မၤအပူၤ, သုတမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလီၤအသးတဂ့ၤ, မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤလဲၤတၢ်လၢမဲာ်ညါ, ကပာ်ကစၢ်ယွၤလၢနီၣ်ဂံၢ်တၢ လၢတၢ်ဟးအိၣ်လၢပှၤထံပှၤကီၢ်ပူၤအဂီၢ်, ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢတၢ်အိၣ်မူပူၤ, ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. သူၣ်ဘီၣ်သးစၢ်လၢဟးဖံးအါမၤတၢ်, အတၢ်ဘၣ်ထွဲလိာ်အသးဒီး တံၤသကိး ကမ့ၢ်တၢ်ဘၣ်ထွဲလၢအဂ့ၤဝဲ, ဒီးတၢ်မဲာ်သၢဘ့ၣ်လၢကဟဲဘၣ်ဝဲသ့ၣ်တဖၣ် ကစၢ်ကဒုးပူၤဖျဲးဘၣ်ဝဲသ့ၣ်တဖၣ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လၢပမိၢ်တၢ်အိၣ်ဖှိၣ်အံၤအပူၤ သရၣ်သရၣ်မုၣ်လၢအိၣ်ဒီးတၢ်သိၣ်လိနဲၣ်ယုၤ လၢတီၤဘျီကၠိမ့ၢ်ဂ့ၤ, လၢခးတၢ်ဝဲၤကျိၤမ့ၢ်ဂ့ၤ, ဒီးလၢပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဝဲၤကျိၤတကျိၤဒီးကျိၤ သရၣ်သမါကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤ, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိအသးလၢကစၢ်ယွၤ, တၢ်ဖံးတၢ်မၤလၢကတိၤရဲၣ်ကျဲၤကဖံးမၤဝဲတမံၤလၢ်လၢ် ကစၢ်ကလဲၤဆူတၢ်လီၤဝဲသ့ၣ်တဖၣ်အမဲာ်ညါ, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ပကိးလီၤပသးလၢပှၤခရံာ်ဖိလီၤ. ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါခရံာ်ဖိအတၢ်မ့ၢ်တၢ်, ပကအိၣ်မူကဲထီၣ်ဒိဂ့ၤတဲာ်ဘၣ်, ပကကဲထီၣ်တၢ်ကပီၤအဂ့ၤကတၢၢ်လၢပခိၣ်ပဃၢၤအဂီၢ်, ပသုတကဲထီၣ်ပှၤသ့ၣ်တဖၣ်လၢ ကဲထီၣ်တၢ်လီၤဃံၤလၢပှၤလၢပဃၢၤအမဲာ်ညါတဂ့ၤ, မ့ၢ်တခီန့ၣ် ပကမ့ၢ်တၢ်ကပီၤအဂ့ၤကတၢၢ်, ဒီးပှၤလၢတစူၢ်က့ၤနာ်က့ၤနၤသ့ၣ်တဖၣ်အမဲာ်ညါဒၣ်လဲာ်, အဝဲသ့ၣ်တဖၣ်ကထံၣ်ပှၤလၢအဂ့ၤ, ဒီးကမ့ၢ်က့ၤပှၤတၢ်တမံၤဃီဒီးပှၤအဂီၢ်, ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်လၢပတၢ်ဟဲအိၣ်ဝဲဒၣ်လၢ ပကၠိကရၢၢ်တဖျၢၣ်အံၤအပူၤ, ပသ့ၣ်ညါဘၣ်လၢပှၤလၢဖီဒီးတ့အီၣ်ပှၤ ပမိၢ်ကၠိခိၣ်သ့ၣ်တဖၣ် ဃုာ်ဒီးဖိလံၤပျဲၢ်ဘီၣ်လၢ ဖံးသကိးမၤသကိးတၢ်ဒီးဖီအီၣ်တ့အီၣ်တၢ်ကိးဒံနီၢ်ဂၤဒဲးစ့ၢ်ကီး, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ, ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ, အဝဲသ့ၣ်တဖၣ်တနံၤဒီးတနံၤ ကဘၣ်ကွၢ်ဝဲဒၣ်မ့ၣ်အူ ကဘၣ်ဖီအီၣ်တ့အီၣ်တၢ် မ့ၢ်တၢ်လၢနးဝဲဒၣ်ဒိၣ်မး, ဘၣ်ဆၣ်သနာ်က့န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဲၣ်ပှၤလၢဃၢၤ အဲၣ်တၢ်သးခုကစီၣ်, ဒီးဟ့ၣ်လီၤတ့ၢ်လံအသးအသိး, ကစၢ်ဧၢ, နကဆိၣ်ဂ့ၤလီၤအဝဲသ့ၣ်တဖၣ်အတၢ်အိၣ်မူပူၤကိးဒံနီၢ်ဂၤဒဲး, အတၢ်တိာ်တၢ်မုၢ်လၢ်ကစၢ်သးဘိကမၤလၢပှဲၤန့ၢ်အီၤ, ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိနီၢ်သးခံမံၤခံတြၢလၢာ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲဒၣ်နဖိမုၣ်ဖိခွါလၢခီဖျိလၢထံကီၢ်တၢ်ဒုးတၢ်ယၤအဃိ, ပတၢ်ဟဲကူၣ်ဒုလၢပကၠိကရၢၢ်ပူၤမ့ၢ်ဂ့ၤ လၢတၢ်ချၢမ့ၢ်ဂ့ၤ ပၢ်ဧၢ, နကဆိၣ်ဂ့ၤပှၤ ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ, ပကမ့ၢ်နဖိသ့ၣ်တဖၣ်လၢအဲၣ်နၤပျံၤနၤ ပာ်ဒိၣ်နၤလၢ ပာ်ဒိၣ်နၤဒီးပာ်နၤလၢနီၣ်ဂံၢ်တၢအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ဧၢ, နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်ဝဲဒၣ်အါမးန့ၣ်လီၤ. တနီၤကအိၣ်လၢဟံၣ်လၢဃီ, တနီၤကအိၣ်လၢတၢ်ဆါဟံၣ်, ပၢ်သးဘိယွၤဧၢ, နကဆိၣ်ဂ့ၤဘၣ်နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢလီၢ်မူခိၣ်သ့ၣ်တဖၣ်အံၤ, နကအိၣ်ဒီးအီၤ, နကလဲၤဃုာ်တၢ်ဒီးအီၤ, ကသံၣ်ကသီ, မ့မ့ၢ်ပှၤကညီမၤလၢအစုဘၣ်ဆၣ်သနာ်က့, ကမ့ၢ်တၢ်ဟဲခီဖျိအသးလၢကစၢ်ယွၤ, ဒီးတၢ်ဆူးတၢ်ဆါလၢအဝဲသ့ၣ်တဖၣ်လဲၤခီဖျိကွၢ်ဆၢၣ်မဲာ်ဝဲသ့ၣ်တဖၣ်အံၤ, ကဘျုးက့ၤဘျါက့ၤဝဲဒၣ်လၢကစၢ်မံၤကစၢ်လၤကပီၤ သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်ဆူးတၢ်ဆါလၢအဝဲသ့ၣ်တဖၣ်လဲၤခီဖျိကွၢ်ဆၢၣ်မဲာ်ဝဲလၢအတၢ်ဘျုးက့ၤဘျါက့ၤအပူၤ, သုတမ့ၢ်ပှၤသ့ၣ်တဖၣ်လၢလဲၤကပာ်က့ၤပာ်က့ၤကစၢ်တဂ့ၤ, မ့ၢ်တခီကဟဲက့ၤဆူကစၢ်ယွၤအဂီၢ်ထံး, ကဲထီၣ်က့ၤတၢ်အုၣ်သးနီၢ်နီၢ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, ပဝဲဒၣ်နဖိမုၣ်ဖိခွါလၢပဟဲဒီးဆၢနၢ်ဟူဘၣ်ဝဲဒၣ်ကစၢ်ယွၤကလုၢ်ကထါလၢဟါဒီကတီၢ်နၣ်ရံၣ်အံၤ, လၢသရိာ်ပူၤမ့ၢ်ဂ့ၤ, လၢဆဲးကျိးမနုၤတီၤမ့ၢ်ဂ့ၤ, ပဝဲဒၣ်နဖိမုၣ်ဖိခွါကိးဒံနီၢ်ဂၤဒဲး, နကဆိၣ်ဂ့ၤဒံးပှၤ, နကဟ့ၣ်ပှၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ကစၢ်ယွၤကလုၢ်ကထါလၢသီထီၣ်သ့ၣ်တဖၣ်အံၤ ပသုတဒုးလဲၤပူၤကွံာ်အီၤ ဒ်ထံလဲၤပူၤကွံာ်လၢာ်အသိးတဂ့ၤအဂီၢ် ပၢ်ဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, မုၢ်ဟါကတီၢ်နၣ်ရံၣ်အံၤ, ပဃ့ထီၣ်ကိးထီၣ်နၤတၢ်ကအိၣ်ဝဲအါမးလီၤ. ပယၢၤထီၣ်ကိးထီၣ်တလၢာ်ဘၣ်. ကစၢ်အိၣ်လၢလီၢ်ထီၣ်ထီ ကစၢ်ထံၣ်သ့ၣ်ညါခဲလၢာ်လီၤ. ကစၢ်ကမၤလၢပှဲၤဘၣ်ပတၢ်ဃ့သကွံာ်ကညးလၢမုၢ်ဟါကတီၢ်နၣ်ရံၣ်အံၤတက့ၢ်. ကစၢ်ဧၢ, ပဃ့ထီၣ်ကိးထီၣ်နၤ ပကလုၢ်သီၣ်ထီၣ်ဒံးပှၤတီပှၤလိၤလီၤ. ပတလၢတပှဲၤဘၣ်. နကပျၢ်ကွံာ်ပတၢ်ဂံၢ်စၢ်ပတၢ်သရူးကမၣ်ခဲလၢာ်ဒီး နကတူၢ်လိာ်ဒိကနၣ်ပတၢ်ဃ့သကွံာ်ကညးတက့ၢ်. ဃ့တၢ်လၢကစၢ်တမ့ၢ်လၢပမံၤဒီးပတၢ်တီတၢ်လိၤပတၢ်ဂ့ၤတၢ်ဝါဘၣ်. ထဲဒၣ်လၢနဖိသးဘိယ့ၣ်ၡူးခရံာ်အမံၤလီၤ ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢယွၤဒုးလၢဒုးပှဲၤဒၣ် ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤဒီးဒိးပၢဒိးဆှၢသးလၢအတၢ်အၢၣ်လီၤတီ, လၢတသုးကွံာ်သးနီတဘျီဘၣ်ဒီးဂၢၢ်ကျၢၤဝဲဒၣ်ဒီး ကလၢထီၣ်ပှဲၤထီၣ်ဝဲဒၣ်အဂီၢ် ကစၢ်ဖိမုၣ်ဖိခွါ, လၢတၢ်ညါအံၤဟံးန့ၢ်ကစၢ်ဖိမုၣ်ဖိခွါဒီးဒုးမူဝဲဒၣ်လၢအပူၤဒီးအတၢ်အိၣ်မူဆူညါလၢကခါထီၣ်ခိၣ်ကိးဂၤဒဲးအလိၤ, ကလီၤဘၣ်စ့ၢ်ကီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, လီၤဘၣ်စ့ၢ်ကီးလၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, တနီၤဒုးထံတက့ၢ်လီၤဒံးဘၣ်, ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံကျိတၢ်က့ၢ်လီၤဒီတဘိ, ထံဒိၣ်ခိၣ်ယွၤဒူသဝီသ့ၣ်တဖၣ်ကိးဒံနီၢ်ဂၤဒဲး ပှၤကိးဂၤဒဲးအလိၤ, ပှၤလၢသုးကျဲၤကတဲာ်ကတီၤတၢ်သ့ၣ်တဖၣ်, ဒီးပှၤလၢအမၤစၢၤတၢ်မၤဘူၣ်မၤတီၢ်ဘါထုကဖၣ်ဟ့ၣ်လီၤဂံၢ်ဟ့ၣ်လီၤဘါ, ဒီးပှၤလၢအိၣ်လၢကစၢ်မဲာ်ညါတၢ်လၢမၤလိသကိးကစၢ်ကလုၢ်ကထါ, လၢသရိာ်စိမိပူၤ လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဒီးပှၤမၤသကိးတၢ်ကိးဒံနီၢ်ဂၤဒဲးအလိၤအံၤန့ၣ်, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်.